ထဲပနိၣ်ဖံ တၢ်ကတိၤ ထဲတၢ်သ့ၣ်ညါ တမ့ၢ်လၢပှဲၤ ပှၤလၢပဃၢၤ လၢလိၣ်ဘၣ်ပတၢ်မၤစၢၤ ဃံလီၤတၢ်အဲၣ် ပာ်ဖျါတၢ်အဲၣ် ဃံလီၤတၢ်အဲၣ် ကိးမုၢ်နံၤ တၢ်စုကဝဲၤ အဂ့ၤကတၢၢ် ပာ်ဖျါတၢ်အဲၣ် လၢတၢ်အဲၣ်မုၢ်လၢနပူၤ လၢနဟံၣ်ပူၤ ဆူပှၤကိးဂၤ မ့ၢ်ယၤတၢ်အဲၣ်ပတဖၣ် တဂၤတဂၤ မ့ၢ်ယၤလံၤကပီၤလၢပလဲ မ့ၢ်ယၤဆူဟံၣ်ဃာ် တၢ်အိၣ်မူသကဲးပဝး လၢနတၢ်အိၣ်မူ မ့ၢ်ပှၤဂၤထံၣ်ယၤတၢ်အဲၣ် လၢနပူၤ မ့ၢ်ပှၤဂၤထံၣ်နတၢ်အဲၣ် လၢနတၢ်စံးတၢ်ကတိၤ တၢ်ဖံးတၢ်မၤ ဒ်ကီးလဲၣ်တၢ်အဲၣ် ဆူပှၤလၢနဃၢၤ ထဲပနိၣ်ဖံ တၢ်ကတိၤ ထဲတၢ်သ့ၣ်ညါ တမ့ၢ်လၢပှဲၤ ပှၤလၢပဃၢၤ လၢလိၣ်ဘၣ်ပတၢ်မၤစၢၤ ဃံလီၤတၢ်အဲၣ် ပာ်ဖျါတၢ်အဲၣ် မ့ၢ်ယွၤတၢ်အဲၣ်ပတဖၣ် တဂၤတဂၤ မ့ၢ်ယွၤလံၤကပီၤလၢပလဲ မ့ၢ်ယၤဆူဟံၣ်ဃာ် တၢ်အိၣ်မူသကဲးပဝး လၢနတၢ်အိၣ်မူ တၢ်ဘျုးလီၤ. ပစံးဘျုးကစၢ်ယွၤအဒိၣ်မးလၢဟ့ၣ်ပှၤတၢ်ခွဲးတၢ်ယာ်, ဒီးပတၢ်ရဲၣ်တၢ်ကျဲၤ ပတၢ်ဘူၣ်တၢ်ဘါလဲၤအသးတဟါဘၣ်တဟါလၢအဂ့ၢ်အဝီအဃိ ပစံးဘျုးအီၤဒိၣ်မးန့ၣ်လီၤ. အခဲအံၤမ့ၢ်လၢတၢ်ဆၢကတီၢ်ဘၣ်လံအဃိ ပဝဲကိးဒံနီၢ်ဂၤဒဲး ပကစးထီၣ်သကိးတၢ်ဘူၣ်တၢ်ဘါဒီး အဆိန့ၣ် ယကဖးထီၣ်လံာ်စီဆှံတဆၢ ဒီးပကကွဲမုာ်ကစၢ်ယွၤလၢတၢ်ထုကဖၣ်န့ၣ်လီၤ. ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးန့ၢ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤစ့ၢ်ကီးပဝဲသ့ၣ်တဖၣ် တကတီၢ်ဘၣ်တကတီၢ် ပအိၣ်ဒီးတၢ်ဘူၣ်ထီၣ်ဘါထီၣ်နၤ တဟါဘၣ်တဟါ ခီဖျိလၢတၢ်ရဲၣ်တၢ်ကျဲၤတမံၤဘၣ်တမံၤ, ကစၢ်ဆိၣ်ဂ့ၤပှၤလၢတၢ်ခဲလၢာ်အပူၤအဃိ တၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, နကကွၢ်ကပၤန့ၢ်စ့ၢ်ကီးပဝဲသ့ၣ်တဖၣ် ပတၢ်ဂံၢ်စၢ်လၢအိၣ်ဒီးပှၤ, ဒီးလၢတဟါညါအံၤ ပတၢ်ဘူၣ်ထီၣ်ဘါထီၣ်ကစၢ်သ့ၣ်တဖၣ်အံၤ တၢ်ခဲလၢာ်ကလဲၤဒံးအသးလၢအဂ့ၢ်ဝီဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးစဲးဖီကဟၣ်လၢကဘၣ်တၢ်သူအီၤသ့ၣ်တဖၣ်, ကစၢ်ကဆိၣ်ဂ့ၤန့ၢ်ပှၤ လဲၤခီၣ်နဲၣ်ဆၢၣ်ခဲလၢာ်ကလဲၤအသးလၢအဂ့ၢ်ဝီ, ဒီးပှၤလၢပဒီပုၢ်ဒီဝဲၢ်လၢဘါယွၤလၢကလံၤကျါသ့ၣ်တဖၣ် တဂၤဘၣ်တဂၤကနၢ်ဟူဘၣ်ဝဲဒၣ် ရှဲရှဲလဲလဲကန့ၢ်ကသ့အဂီၢ်န့ၣ် ဆိၣ်ဂ့ၤဘၣ်စ့ၢ်ကီးပလဲၤခီၣ်နဲၣ်ဆၢၣ်သ့ၣ်တဖၣ်, ဒီးဆိၣ်ဂ့ၤဘၣ်စ့ၢ်ကီး ပပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်, ဒီးပဒီပုၢ်ဒီဝဲၢ်ပသရၣ်သမါသ့ၣ်တဖၣ်လၢ ဒ့တၢ်သ့ၣ်တဖၣ်မ့ၢ်ဂ့ၤ, ဒီးပုၢ်ဒ့မုၣ်လၢ ဒိတၢ်ဂီၤသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤပှၤ, ဒီးကစၢ်ကဆိၣ်ဂ့ၤစ့ၢ်ကီးတၢ် ကစၢ်ကလုၢ်ကထါလၢကသီၣ်ထီၣ်ခဲလၢာ်စ့ၢ်ကီး, ကမ့ၢ်စ့ၢ်ကီးတၢ်ဟဲခီဖျိသးလၢကစၢ်အဂီၢ်န့ၣ် မၤစၢၤဘၣ်ပှၤန့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး ပဒီပုၢ်ဒီဝဲၢ်လၢပာ်ဖှိၣ်ထီၣ်အသး လၢသရိာ်စိမိၤပူၤမ့ၢ်ဂ့ၤ, လၢဟံၣ်လၢဃီခီဖျိလၢကလံၤကျါသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤအီၤန့ၣ်တက့ၢ်. ပၢပှၤအိၣ်ဒီးပှၤ လၢပတၢ်ဘူၣ်ထီၣ်ဘါထီၣ်ဒီတကတီၢ်ညါအံၤတက့ၢ်. ခဲလၢာ်လၢခရံာ်ကစၢ်မံၤပဃ့နၤ, ဒီးပဒိးအးလီၤစ့ၢ်ကီးတၢ်ခဲလၢာ်ဆူနၤန့ၣ်လီၤ ပၢ်ယွၤဧၢ, အၤမ့ၣ်. အခဲအံၤန့ၣ် ပကလဲၤဆိလၢတၢ်သးဝံၣ်စံးထီၣ်ပတြၢၤကစၢ်ယွၤ, ဒီးပဟ့ၣ်လီၤက့ၤတၢ်ဆၢကတီၢ်လၢပပုၢ်ဒ့ခွါသရၣ်စဲရၣ်အစုပူၤန့ၣ်လီၤ. ဟါလၢအဂ့ၤကိးဂၤဒဲး, အိၣ်ဆိ ပအဲၣ်ဒိးကွဲမုာ်ဘၣ် ပညါသရၣ်မုၣ်ဆၣ်လါမုၣ်, ဒီးပနီၢ်သရၣ်မုၣ်ဖီကဘိၣ်ဝါ, ပဝဲဒီပုၢ်ဝဲၢ်သၢဂၤ, ဒီဖိမိၢ်သၢဂၤ, ပကမၤသကိးတၢ်လၢတဟါညါအံၤန့ၣ်လီၤ. ပကဂဲၤဆၢထၢၣ်သကိးကိးဒံနီၢ်ဂၤဒဲး, လၢပကသးဝံၣ်စံးထီၣ်ပတြၢၤသကိးကစၢ်ယွၤ လၢသးဒီဖျၢၣ်ညါန့ၣ်လီၤ. ဟိမးလဲၤဆံးမွါ, ဒ်မးလဲၤဆံးမွါ, န့ၢ်အတကးဆံးမွါဘၣ်. ဟိမးလဲၤဆံးမွါ, ဒ်မးလဲၤဆံးမွါ, န့ၢ်အတကးဆံးမွါဘၣ်. လါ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  ပကမၤသကိးခဲလၢာ်, ကောင်းလေးလၢကီၢ်ဆံးမွါ, ကောင်းလေးလၢကီၢ်ဆံးမွါလိုက်ပါလား, ကောင်းလေးလၢကီၢ်ဆံးမွါလိုက်ပါလား, လဲၤဒီးန့ၢ်ဖျါစ့ၣ်ထါရယၤ, မြဖျါ ရားရှင်ကို ချီးမွမ်းပါ။ ပခုံးလေးလှုပ်ကာ် ခုံးလေးလှုပ်ကာ် ချီးမွမ်းလိုက်ပါလား။ ခုံးလေးလှုပ်ကာ် ချီးမွမ်းလိုက်ပါလား။ လယ်တော်နှင့် ဖန်ဆင်းထားတဲ့အရာများ ဘုရားရှင်ကို ချီးမွမ်းပါ။ ခါးလေးလှုပ်ကာ် ခါးလေးလှုပ်ကာ် ချီးမွမ်းလိုက်ပါလား။ ခါးလေးလှုပ်ကာ် ချီးမွမ်းလိုက်ပါလား။ လယ်တော်နှင့် ဖန်ဆင်းထားတဲ့အရာများ ဘုရားရှင်ကို ချီးမွမ်းပါ။ ဒူးလေးလှုပ်ကာ် ဒူးလေးလှုပ်ကာ် ချီးမွမ်းလိုက်ပါလား။ ဒူးလေးလှုပ်ကာ် ချီးမွမ်းလိုက်ပါလား။ လယ်တော်နှင့် ဖန်ဆင်းထားတဲ့အရာများ ဘုရားရှင်ကို ချီးမွမ်းပါ။ ခြေထောက်လေးလှုပ်ကာ် ခြေထောက်လေးလှုပ်ကာ် ချီးမွမ်းလိုက်ပါလား။ ခြေထောက်လေးလှုပ်ကာ် ချီးမွမ်းလိုက်ပါလား။ လယ်တော်နှင့် ဖန်ဆင်းထားတဲ့အရာများ ဘုရားရှင်ကို ချီးမွမ်းပါ။ ကိုယ်လုံးလေးလှုပ်ကာ် ချီးမွမ်းလိုက်ပါ။ ကိုယ်လုံးလေးလှုပ်ကာ် ချီးမွမ်းလိုက်ပါလား။ ကိုယ်လုံးလေးလှုပ်ကာ် ချီးမွမ်းလိုက်ပါလား။ လယ်တော်နှင့် ဖန်ဆင်းထားတဲ့အရာများ ဘုရားရှင်ကို ချီးမွမ်းပါ။ ခေါင်းလေးလှုပ်ကာ် ချီးမွမ်းလိုက်ပါလား။ ခေါင်းလေးလှုပ်ကာ် ချီးမွမ်းလိုက်ပါလား။ လယ်တော်နှင့် ဖန်ဆင်းထားတဲ့အရာများ ဘုရားရှင်ကို ချီးမွမ်းပါ။ ပခုံးလေး ခုံးလေးလှုပ်ကာ် ချီးမွမ်းလိုက်ပါလား။ ခုံးလေးလှုပ်ကာ် ချီးမွမ်းလိုက်ပါလား။ လယ်တော်နှင့် ဖန်ဆင်းထားတဲ့အရာများ ဘုရားရှင်ကို ချီးမွမ်းပါ။ ခါးလေးလှုပ်ကာ် ခါးလေးလှုပ်ကာ် ချီးမွမ်းလိုက်ပါလား။ ခါးလေးလှုပ်ကာ် ချီးမွမ်းလိုက်ပါလား။ လယ်တော်နှင့် ဖန်ဆင်းထားတဲ့အရာများ ဘုရားရှင်ကို ချီးမွမ်းပါ။ ဒူးလေး ဒူးလေးလှုပ်ကာ် ချီးမွမ်းလိုက်ပါလား။ ဒူးလေးလှုပ်ကာ် ချီးမွမ်းလိုက်ပါလား။ လယ်တော်နှင့် ဖန်ဆင်းထားတဲ့အရာများ ဘုရားရှင်ကို ချီးမွမ်းပါ။ ခြေထောက်လေးလှုပ်ကာ် ခြေထောက်လေးလှုပ်ကာ် ချီးမွမ်းလိုက်ပါလား။ ခြေထောက်လေးလှုပ်ကာ် ချီးမွမ်းလိုက်ပါလား။ လယ်တော်နှင့် ဖန်ဆင်းထားတဲ့အရာများ ဘုရားရှင်ကို ချီးမွမ်းပါ။ ကိုယ်လုံးလေးလှုပ်ကာ် ကိုယ်လုံးလေးလှုပ်ကာ် ချီးမွမ်းလိုက်ပါလား။ ကိုယ်လုံးလေးလှုပ်ကာ် ချီးမွမ်းလိုက်ပါလား။ လယ်တော်နှင့် ဖန်ဆင်းထားတဲ့အရာများ ဘုရားရှင်ကို ချီးမွမ်းပါ။ ဟိုမှာလည်း ချီးမွမ်း၊ ဒီမှာလည်း ချီးမွမ်း။ ဟိုမှာလည်း ချီးမွမ်း၊ ဒီမှာလည်း ချီးမွမ်း၊ နေရာတကာ ချီးမွမ်းပါ။ ဟိုမှာလည်း ချီးမွမ်း၊ ဒီမှာလည်း ချီးမွမ်း၊ နေရာတကာ ချီးမွမ်းပါ။ လာ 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 ပကသးဝံၣ်သကိး ကဒီးတၢ်သးဝံၣ်သီတယုၢ်, သူၣ်ထီၣ်က့ၤတၢ်အဲၣ်လၢနဟံၣ်ပူၤ, သူၣ်တီၢ်က့ၤတၢ်အဲၣ်လၢနသးပူၤန့ၣ်လီၤ. ဟီၣ်ခိၣ်အံၤအိၣ်ပှဲၤဒီးတၢ်ခံး, တၢ်သူၣ်ဟ့သးကါသ့ၣ်တဖၣ် အိၣ်ပှဲၤလၢပှၤကိးဂၤဒဲးအပူၤ. ဟီၣ်ခိၣ်အံၤအိၣ်ပှဲၤဒီးတၢ်အၢ, တၢ်အမုာ်အိၣ်ဝဲတသ့ဘၣ်, လီၤဒိဝဲလီၤတၢ်အဲၣ်. က့ၤ တၢ်အဲၣ်လၢနသးပူၤ လၢနဟံၣ်ပူၤလၢယဟံၣ်ပူၤ တၢ်အဲၣ်မ့ၢ်အိၣ် ဟီၣ်ခိၣ်အံၤကဃ့လၤသံဒိၣ်တဲ တသ့လၢၤဘၣ်. ဟီၣ်ခိၣ်အံၤအိၣ်ပှဲၤဒီးတၢ်ခံး, တၢ်သူၣ်ဝံသးကါသ့ၣ်တဖၣ်အိၣ်ပှဲၤ လၢပှၤကိးဂၤဒဲးအပူၤ, ဟီၣ်ခိၣ်အံၤအိၣ်ပှဲၤဒီးတၢ်အၢ, တၢ်မုာ်အိၣ်ဝဲတသ့ဘၣ်လီၤဒိ, ပှဲၤဒီးတၢ်အဲၣ် သူၣ်ထီၣ်က့ၤ တၢ်အဲၣ်လၢနဟံၣ်ပူၤ, သူၣ်ထီၣ်က့ၤ တၢ်အဲၣ်လၢနသးပူၤ, လၢနဟံၣ်ပူၤလၢယဟံၣ်ပူၤ တၢ်အဲၣ်မ့ၢ်အိၣ်, ဟီၣ်ခိၣ်အံၤကဃ့လၤသံဒိၣ်တဲ တသ့လၢၤဘၣ်. သူၣ်ထီၣ်က့ၤ တၢ်အဲၣ်လၢနဟံၣ်ပူၤ, သူၣ်ထီၣ်က့ၤ တၢ်အဲၣ်လၢနသးပူၤ, လၢနသးပူၤလၢယသးပူၤ တၢ်အဲၣ်မ့ၢ်အိၣ်, ဟီၣ်ခိၣ်အံၤကဃ့လၤသံဒိၣ်တဲ တသ့လၢၤဘၣ်. လၢနသးပူၤလၢယသးပူၤ, လၢနသးပူၤလၢယသးပူၤ တၢ်အဲၣ်မ့ၢ်အိၣ်, ဟီၣ်ခိၣ်အံၤကဃ့လၤသံဒိၣ်တဲ တသ့လၢၤဘၣ်. တၢ်ဘျုးဒိၣ်မးန့ၣ်လီၤ. ပဆ့ၣ်နီၤသ့န့ၣ်လီၤ. ပစံးဘျုးဘၣ်စ့ၢ်ကီး ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤသကိးကစၢ်ယွၤကိးဒံနီၢ်ဂၤဒဲးန့ၣ်လီၤ. ပစံးဘျုးဘၣ် ပပုၢ်ဒ့ခွါဒီးပနီၢ်သရၣ်မုၣ်မ့ၢ်ဂ့ၤ, ပပုၢ်ဒ့မုၣ်သရၣ်မုၣ်မ့ၢ်ဂ့ၤ, အဝဲသၢဂၤလီၤအဲၣ်လီၤကွံကူလူၤကၤလၤ, ဒီးဆှၢပှၤလၢတၢ်သူၣ်ဝံၣ်သးဆၢအဃိ ပစံးဘျုးအီၤဒိၣ်မးန့ၣ်လီၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်မူၡံအါအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးခီဖျိလၢ တချုးလၢပလဲၤဒံးလၢတၢ်သိၣ်လိဒံးဘၣ်န့ၣ်ဒီး ပအိၣ်စ့ၢ်ကီးဒီး social game လၢတဟါအံၤ ပကဂဲၤလိာ်ကွဲတၢ်ဖှံလိာ်သကိးသကိးပသးအဃိသတးန့ၣ်ဒီး ဆၢကတီၢ်ခဲအံၤ ပကွဲမုာ်ဘၣ်ဝဲဒၣ် ကရူၢ် ကိးကရူၢ်ဒဲးပေါ့နော်, ကရူၢ်တၢ ကရူၢ်ခံ ကရူၢ်သၢ ကရူၢ်လွံၢ် ကရူၢ်ယဲၢ်ပေါ့နော်. ပှၤ ယဆိကမိၣ်ဒုး ပှၤဃုထၢဃာ်အဃိသတးန့ၣ်ဒီး ဝံသးစူၤ ပကဟဲထီၣ်သကိးလၢတၢ်ဖီခိၣ် တကရူၢ်ဘၣ်တကရူၢ် တကရူၢ်န့ၣ် မိၢ်ပၢ် ဖိသၣ်စၢ် ဒီးဖိသၣ်, ဆိုတော့ လွံၢ်ဂၤ မ့တမ့ၢ်ယဲၢ်ဂၤန့ၣ်နီၤ. တကရူၢ်, ကရူၢ်တၢ, ကရူၢ်ခံ, ကရူၢ်သၢ, ကရူၢ်လွံၢ်, ကရူၢ်ယဲၢ်. ယဆိကမိၣ် ပှၤတ့ဃာ်မးနီၤ, ခိၣ်နၢ်ဒုးတ့ဃာ်မး. ဟဲထီၣ်စ့ၢ်ကီး, အိၣ်လီၤ ပကဂဲၤလိာ်ကွဲတစိၢ်ဖိလီၤ, တစိၢ်ဖိစ့ၢ်ကဘၣ်မးအမံးနံး 20 နီၤ, ပကဂဲၤလိာ်ကွဲလီၤအမံးနံး 20 ဒီး ပကလဲၤက့ၤလၢတၢ်သိၣ်လိ လၢပပၢ်သရၣ်ဆိအဝဲကဟ့ၣ်ပှၤတၢ်သိၣ်လိစ့ၢ်ကီးန့ၣ်လီၤ. မ့ၢ်ဟဲထီၣ် အိၣ်လီၤ ပမၤတၢ်ဖှံလိာ်သကိးပသးလီၤ. မ့ၢ် ကရူၢ်လွံၢ်ဟဲထီၣ်အံၤနီၤ, ကရူၢ်ယဲၢ်, ကၠိကရၢၢ်, ပပုၢ်သရၣ်စါဒီး အမုၢ်အဖါတံၢ်အမိၢ်အပၢ် အဖိအလံၤတဖၣ် ဟဲထီၣ် ဟဲထီၣ်. ကွဲးစၢ်န့ၣ် ကရူၢ်မတၤ, ကရူၢ်ခံ, ကရူၢ်ခံဟဲထီၣ်, အိၣ်လီၤပမၤသးဖှံလိာ်သကိးပသးလီၤ. ထီၣ်စ့ၢ်ကီး အိၣ်လီၤပဂဲၤလိာ်ကွဲအပျီၣ်လီၤ. သုမၤန့ၢ်ဆူၣ်ဒ်တသီၣ်လီၤ. သုမၤန့ၢ်ဆူၣ်ဒ်တသီၣ်လီၤ. ဟဲထီၣ်လၢတၢ်ဖီခိၣ်လၢပှၤ, မ့ၢ် ပှၤလၢအိၣ်လၢတၢ်ဖီလာ်ဒီးန့ၣ် ဒဲဆူဟ့ၣ်ဂံၢ်ဘါ. မ့ၢ် အဝဲအိၣ်ထဲလီၤပှၤစ့ၢ်နီၤလၢကဂဲၤလိာ်ကွဲလီၤ. မ့ၢ်အိၣ်နံၤတဖုတဖုဖိနီၤ, တကရူၢ်ဖိတကရူၢ်ဖိ အန့ၣ်ဆိ ပခွဲးဘၣ်တစဲးဖိနီၤ. ဘၣ်ဆၣ် ပကလဲၤတၢ်လိာ်ကွဲဒုးကအိၣ်လီၤခံခါသၢခါလီၤပနီၤ. လၢအဆိဒုဒီး ပကမၤဆိသွေးပူၤလေ့ကျင့်ခန်း အဝဲန့ၣ်ကရူၢ်လွံၢ် အဝဲကရူၢ်ယဲၢ်, အဝဲန့ၣ်ကရူၢ်ယဲၢ်, အိၣ်ထဲလီၤကရူၢ်ယဲၢ်လီၤ. သရၣ်စဲးစံးဒီးအပှၤဟံၣ်ဖိန့ၣ်ကရူၢ်ခံ, ကရူၢ်သၢတအိၣ်ဘၣ်. တအီန့ၣ် ပှၤက့ၤထုးအီၤလၢကရူၢ်လွံၢ်, ကရူၢ်သၢဟဲထီၣ်န့ၣ် ကိးကိးအါကူၣ်, ကိးကိးအါကူၣ်, ဟဲထီၣ်, သရၣ်ထံၣ်တၢ်ဂ့ၤသ့ၣ် ဟဲထီၣ် အိၣ်လီၤသုဝဲလီၤ, အိၣ်လီၤပှၤဂဲၤလိာ်ကွဲအပျီၣ်သရၣ်စ့သ့ၣ် မၤပမၤပှဲၤသကိးနီၤ. တမ့ၢ်လၢကရူၢ်အဖီခိၣ်ဒ်အံၤဒ်နုၤလၢၤဘၣ်ဘၣ်နီၤ, အိၣ်လီၤလၢပကဂဲၤလိာ်ကွဲ ပကမၤပျီၣ်သကိးပသး မ့ၢ်ကရူၢ်တၢ, မ့ၢ်ပမၤပှဲၤအီၤ ပမၤပှဲၤသကိးလီၤ. ပတကွၢ်က့ၤလၢကရူၢ်အဖီခိၣ်လၢၤဘၣ်မ့ၢ်နီၤ, ပကမၤပှဲၤ အိၣ်လီၤပဂဲၤလိာ်ကွဲပျီၣ်သကိး. မ့ၢ် မ့ၢ်အန့ၣ်ဆိ တၢ်လိာ်ကွဲအခီၣ်ထံးတခါဘၣ်နီၤ, န့ၣ် သွေးပူၤလေ့ကျင့်ခန်းအီၤန့ၣ် ယမၤပျၢ်သုတဘၣ်ဘၣ်, တၢ်လၢယဂီၢ်ကီတစဲးအဃိသတး ကဟ့ၣ်လီၤတၢ်ဆၢကတီၢ်လၢပသရၣ်ဟ့ၣ်သါအစုပူၤ. ကဲ, တဟါညါအံၤဒုး ပကဂဲၤကလံၤသကိး လၢတၢ်ဂဲၤကလံၤဖိ, ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်ကဂဲၤကလံၤ, ဒီးတနံၤညါအံၤ တၢ်ဂဲၤကလံၤစ့ၢ်ကီးန့ၣ် ကဘၣ်အိၣ်ဒီးတၢ်ဃူတၢ်ဖိးမးဒီး အန့ၣ်ပကွၢ်အီၤကဂ့ၤန့ၣ်လီၤ. ဒ်န့ၣ်အသိး ဟံၣ်ဖိဃီဖိဒူၣ်ဖိထၢဖိတဒူၣ်စ့ၢ်ကီးန့ၣ် ကဘၣ်အိၣ်ဒီးတၢ်ဃူတၢ်ဖိး တၢ်နၢ်ပၢၢ်လိာ်သး အန့ၣ်မးဒီးကမ့ၢ် ခရံာ်ဖိဟံၣ်မူၣ်ဃီပၢၤ လၢပှၤအါဂၤကွၢ်ဒီးသးခုဒီးသူၣ်မံသးမုာ်န့ၣ်လီၤ. အဒိၣ်ကတၢၢ် ကစၢ်ယွၤဝဲဒၣ်ကကွၢ်လီၤဝဲဒီး ကသူၣ်မံသးမုာ်လၢအဖိမုၣ်ဖိခွါသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး အခဲအံၤန့ၣ် ပကမၤဒၣ် တၢ်ဂဲၤလိာ်ကွဲလၢပကမၤကိၢ်ဒီးပသွံၣ်ဖိတစဲး, ပကွဲမုာ်ပပုၢ်သရၣ်စဲလၢကဟဲမၤစၢၤပှၤ, ဒီးတၢ်ဂဲၤကလံၤအီၤန့ၣ် ယိယိဖိလီၤ. ယိယိသးသးဖိလီၤ. အိၣ်ဒၣ် ပကဂဲၤကလံၤအပျီၣ်လီၤ. အန့ၣ် အိၣ်ဝဲဒၣ်ဒီး တၢ်အသးဖိသၢခါနီၤ, သရၣ်မုၣ်အဲၣ်ဖီလၢတၢတခါန့ၣ်တၢ်မနုၤလဲၣ်, တကီၢ်သးနီၤ, အတၢ်မနုၤလဲၣ်, တကီၢ်သး, ခံခါတခါန့ၣ် ကျီၢ်နၢသး, ကျီၢ်နၢသး, သၢခါတခါန့ၣ် တကွံသး, ညီညီဖိယိယိလၢ စးစါဟဲဖဲတဘျီ, စးစါဟဲဖဲတဘျီဖိ, ကဲ, ကမၤဒ်နီၤ, ဒ်နီၤ, ဒီးတၢ်ဂ့ၢ်တခါန့ၣ် ပကဃုထဲဒၣ်ထဲဖိသၣ်စၢ်သ့ၣ်တဖၣ်လၢအဆိနီၤ, တကရူၢ်တဂၤနီၤ, ဖိသၣ်စၢ် ကဲအဒိနီၤ, အတံၤမ့ၢ်အတံၤမ့ၢ်အီၤန့ၣ် ကဆီၣ်ထွဲန့ၢ်ပှၤလၢတၢ်ဒ့, ကဲ သရၣ်စဲလၢ အစုစ့ၣ်တခီန့ၣ်အိၣ်ဒီး တကီၢ်သးနီၤ, လၢအခၢၣ်သးန့ၣ်အိၣ်ဒီး ကျီၢ်နၢသး, လၢအကပၤန့ၣ်အိၣ်ဒီး တကွံသး, ယမ့ၢ်ကိးဒီး တကွံသးတကွံသးန့ၣ် သရၣ်စဲကဘၣ်မၤဒ်နီၤ, တကွံသးတကွံသး တကွံသး, ယမ့ၢ်ကိးဒီးကျီၢ်နၢသးန့ၣ် ကဘၣ်မၤဒၣ် ကျီၢ်နၢသး ကျီၢ်နၢသးနီၤ, ကျီၢ်နၢသး ကျီၢ်နၢသး, ယမ့ၢ်ကိးဒီးလၢတကီၢ်သးန့ၣ် တကီၢ်သး တဘၣ်မ့ၢ်ဒ်ဘၣ်နီၤ, တခီလီၤ, တကီၢ်သး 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 တခီလီၤနီၤ. စရီ ပကပြၢနီၤ, ပကမၤယၢၢ်ဖူလၢခဲကတဘျီဃီလီၤနီၤ. အခဲပကကွၢ်စၢၤကွၢ်သရၣ်စဲအဒိဖိတစဲးဖိနီၤ. ကဲ, စးမဲ, one, two, three, go. ကျီၢ်နၢသး ကျီၢ်နၢသး ကျီၢ်နၢသး, ကျီၢ်နၢသးန့ၣ် ကျီၢ်နၢသးန့ၣ် ယိပဒ့ၣ်သံနီၤ, ယိပဒ့ၣ်သံန့ၣ် ကျီၢ်နၢသး, တကီၢ်သးန့ၣ် ခရံသံ, ဒီးလၢန့ၣ်ခီန့ၣ် တကွံသး. ကဲစး, one, two, three, go. တကီၢ်သး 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 တကီၢ်သး, ကျီၢ်နၢသး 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 ကျီၢ်နၢသး, တကွံသး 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 တကွံသး, ကျီၢ်နၢသး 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 ကျီၢ်နၢသးနီၤ. န့ၣ်နီၤ, န့ၣ်နီၤ. ကဲ, စရီန့ၣ်လီၤ. တကရူၢ်တဂၤနီၤ, တကရူၢ်တဂၤဝံသးစူၤ သးစၢ်နီၤ, လၢသးစၢ်အတီၢ်လီၤ, ပကမၤလၢသးစၢ်. သးစၢ်ဂ့ၤ ပှၤလၢအဲၣ်ဒိးဂဲၤစ့ၢ်ကီးဂဲၤသ့လီၤနီၤ. လၢတၢ်ဂဲၤကလံၤတဘျီအံၤန့ၣ် ပဃ့ကညးဘၣ်လၢပဒီပုၢ်ဝဲၢ်မုၣ်သရၣ်မုၣ်အဲၣ်ဖီထူ အဝဲဒၣ်ကကွၢ်ဃာ်ဝဲနီၤ. ကရူၢ်ဖဲလဲၣ်တဖှဲးလဲၣ်, နမ့ၢ်တသ့ၣ်ညါကရူၢ်နာ်က့ နကွၢ်ဖဲလဲၣ်တဂၤန့ၣ် အဂ့ၤကတၢၢ်လဲၣ်နီၤ, ခဲကနကက့ၤတဲပၠးက့ၤပဝဲသ့ၣ်တဖၣ်နီၤ. ယကကိးဒီးလၢတၢ်ကပၤဖဲန့ၣ်လီၤနီၤ. ကဲ, ပကဆၢထီၣ်သကိး. အိၣ်လၢတၢ် အပိာ်မုၣ်ဖိလၢသ့နီၤ, အပိာ်မုၣ်ဖိလၢသ့အီၤလီၤ. တၢ်တခါဒုးအိၣ်ဒၣ် ပမၤကိၢ်ဒီးပသွံၣ်တစဲးဖိလီၤ. ကကမး တၢ်ဂဲၤကလံၤ, တၢ်ဂဲၤကလံၤဒီး တၢ်ဂဲၤလိာ်ကွဲ လၢပသရၣ်မုၣ်ၡံယါ အဝဲဒၣ်ကတီၤခိၣ်ရိၣ်မဲန့ၢ်ပှၤလၢဒူၣ်ဖိထၢဖိတဒူၣ်ဘၣ်တဒူၣ်န့ၣ်လီၤ. တံၤမ့ၢ်အီၤန့ၣ် ကဒ့န့ၢ်ပှၤ တုၢ်တုၢ်ထၣ် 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 တုၢ်တုၢ်ထၣ်နီၤ. ကဲ ကဲ, ယဲၢ်ဖုပှဲၤယၤ, ကဲ, ready နီၤ, န့ၢ်ဧါ မၤတၢ်မဲာ်ညါတစဲးဧါ, န့ၢ်ဧါ န့ၢ်နီၤ, ကဲ, ကဲ ပကဒဲစုဟ့ၣ်ဂံၢ်ဘါလၢစိနီၤ, ကဲ, လၢအမဲာ်ညါတီတီတခါန့ၣ် ကျီၢ်နၢသးနီၤ, လၢစုစ့ၣ်တခီပၤန့ၣ် မ့ၢ်ဝဲဒၣ်တကီသး, ဒီးလၢစုထွဲတကပၤန့ၣ် မ့ၢ်ဝဲဒၣ် တကွံသးန့ၣ်လီၤ. စုစ့ၣ်တခီပၤန့ၣ်တကီသးနီၤ, စုထွဲန့ၣ်တကွံသးနီၤ, ကဲ, ready, one, two, three, go. ကျီၢ်နၢသး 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 ဒဲစုမး, ကျီၢ်နၢသး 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 ကျီၢ်နၢသး, တကွံသး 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 တကွံသး, တကီသး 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 တကီသး, ကျီၢ်နၢသး ကျီၢ်နၢသး, တကွံသး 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 တကွံသး, တကွံသးလၢဘၣ်ခီ, တကွံသး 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 တကွံသး, တကီသး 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 တကီသး, ကျီၢ်နၢသး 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 ကျီၢ်နၢသး. Okay, န့ၣ်လီၤ. စရီအစၢ်နီၤ န့ၢ်ဧါ, န့ၢ်နီၤ. ကဲ, စရီ ပကသူလၢတၢ်မဲာ်ညါတစဲးဖိနီၤ, သုကးတၢ်မၤသးသ့တဂ့ၤကဲၣ်ဆိးဘၣ်နီၤ, ကဘၣ် မ့မ့ၢ်လၢတကီသးန့ၣ် သုဘၣ်မၤတၢ်ဒ်ဒီး တကီသး တကီသးနီၤ, တကီသး တကီသး တကီသးဒ်လီၤနီၤ, မ့မ့ၢ်လၢသွံၣ်သးန့ၣ် တသွံၣ်သး တသွံၣ်သး တသွံၣ်သးဒ်လီၤနီၤ, တမ့ၢ်ဒ်အံၤဘၣ်နီၤ, တကီလီၤနီၤ, မ့မ့ၢ်လၢ တကီသးန့ၣ် တကီသး တကီသး တကီလီၤ ကဲ, အခဲအံၤန့ၣ် ပသရၣ်မုၣ်အဲၣ်ဖီထူအဝဲဒၣ်ကကွၢ်ဝဲလီၤတံၢ်လီၤဆဲး, ပကကးအသီတဘျီဒီးဝံၤလီၤ, ဒီးပကဟံးန့ၢ်က့ၤတၢ်အဆၢလၢပသရၣ်မုၣ်အဝဲဒၣ်ကစံၣ်ညီၣ်ဝဲဒၣ်န့ၣ်လီၤ. ကဲ, ပကမၤချ့ချ့ဖိတစဲးနီၤ. ကဲ, one, two, three, go. တကွံသး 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 တကီသး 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 ကျီၢ်နၢသး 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 တကီသး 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 တကွံသး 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 ကျီၢ်နၢသး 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 တကီသး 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 န့ၣ်လီၤ. ကဲ တၢ်ဘျုးလီၤ. တၢ်ဘျုး တၢ်ဘျုး လၢဘ့ၣ်လီၤလၢ သုကိၢ်ဒီးတစဲးဖိဧါ, ကိၢ်ဒီးနီၤ, ဆိုတော့ သရၣ်မုၣ်နကွၢ်အဆင်ပြေနီၤ, ကဲ နကွၢ်လၢအကျါ ပှၤအကးဂ့ၤကတၢၢ် ပှၤလၢအဂဲၤကလံၤအဂ့ၤကတၢၢ်ဒီးအဘၣ်လီၤဘၣ်စးကတၢၢ်ဖဲလဲၣ်တဂၤလဲၣ်. ထံၣ်တၢ်ဂ့ၤနီၤ, မ့ၢ် ကဲ ပှၤမၤန့ၢ်အဂ့ၤကတၢၢ်နီၤ, အဂ့ၤကတၢၢ်န့ၣ် မ့ၢ်ဝဲဒၣ် ပုၢ်ဒ့ခွါထံၣ်တၢ်ဂ့ၤလၢကရူၢ်သၢန့ၣ်လီၤ. ပကတဲစု ပကလဲၤလီၤချ့ချ့ဖိလီၤနီၤ. လၢခံတခါ တၢ်လိာ်ကွဲအသီတခါန့ၣ်နီၤ, လၢဟံၣ်မ့ၢ်နီၤ, လၢဟံၣ်န့ၣ်နီၤ, ပထံၣ်ဒ်အမ့ၢ်တၢ်လၢမိၢ်မ့တမ့ၢ်ပၢ်, ပှၤခံဂၤအံၤမ့ၢ်နီၤ, ပှၤခံဂၤအံၤန့ၣ်မ့ၢ်ပှၤလၢအကါဒိၣ်လၢပဟံၣ်ပူၤဃီပူၤဘၣ်, အဒိန့ၣ် ပမိၢ်မ့ၢ်ဟးစိာ်ပပၢ်န့ၣ် မ့ၢ်ပှၤလၢအကါဒိၣ်လၢဘၣ်ကွၢ်ထွဲတ့ၢ်ပဝဲဟံၣ်ဖိဃီဖိဘၣ်, ဒ်န့ၣ်စ့ၢ်မ့ၢ်ဘၣ်နီၤ. အဃိသတးန့ၣ်ဒီး အခဲအံၤန့ၣ် တကရူၢ်ဘၣ်တကရူၢ်န့ၣ် ပဃုထၢထီၣ်မိၢ်တဂၤပၢ်တဂၤဘၣ်နီၤ, မ့တမ့ၢ်အတွဲန့ၣ် ပြဿနာတအိၣ်ဘၣ်, မိၢ်တဂၤပၢ်တဂၤမ့ၢ်ဟဲထီၣ်လၢတၢ်မဲာ်ညါနီၤ. မ့ၢ်မိၢ်တဂၤပၢ်တဂၤ, တလိၣ်အတွဲတလိၣ်နီၢ်ဒီမါဘၣ်, အိၣ်လီၤမိၢ်တဂၤပၢ်တဂၤစိာ်ဝံၤလီၤ. မ့ၢ်ဟဲန့ၣ်လီၤ, ပကမၤပှဲၤသကိး, မ့ၢ်ပမၤပှဲၤသကိး, မ့ၢ်န့ၣ်လီၤ, ခံဂၤ, ခံလွံၢ်ဃုဃိး, 10 ကဘၣ်မ့ၢ် 10 နီၤ. တၢ်ဂီၤဖိအိၣ်ခံဒုနီၤ. ခံဒုန့ၣ် အဝဲ အမဲန့ၣ် ပဘၣ်စံၣ်အီၤမ့ၢ်နီၤ, ဖဲပကၠဲးန့ၣ် ပစံၣ်သ့. စီၤတၢ်အမဲဝဲန့ၣ်န့ၣ် မ့ၢ်အ့ၣ်ဘၣ်ပှၤန့ၣ် ပှၤဝဲန့ၣ်ဘၣ်အိၣ်တီၢ်. ပှၤလၢတၢ်အမဲမ့ၢ်တအ့ၣ်ဘၣ်အီၤဒုဒီး က့ၤထီၣ်က့ၤလၢအလီၢ်သ့မ့ၢ်နီၤ. စီၤပှၤလၢအဘၣ်အိၣ်တီၢ်ဝဲန့ၣ်ဒုဒီး ဖဲပမၢအီၤဒု ကဘၣ်မၤဒ်ဝဲအဃိသတး နၢ်ပၢၢ်နီၤ. အဆင်ပြေနီၤ. ဖဲအံၤအိၣ်ခံဒု ပကဟဲစံၣ်, ပကဟဲစံၣ်, နာ်က့ဒီး အဝဲမ့ၢ်အ့ၣ်တဘျီဃီ နထူၣ်နစုတန့ၢ်လၢၤဘၣ်နီၤ. မ့ၢ်အ့ၣ်နၤတဘျီဃီစိၤ နဘၣ်အိၣ်တ့ၢ်ဘ့တၢ်ဖးလၢ်လီၤ. ပှၤလၢအစံၣ်ဒီး မ့ၢ်တအ့ၣ်ဘၣ်အစုဒုဒီး ထီၣ်က့ၤလၢတၢ်ဖီခိၣ်သ့န့ၣ်နီၤ. ပကစးထီၣ်နီၤ. စးထီၣ်စံၣ်လံ, ဟဲသ့လံ, မ့ၢ်စးထီၣ်လၢအတံၤ, မ့ၢ် တဘ့ၣ်, မ့ၢ် န့ၣ်လံ, အဒ်သိးကဲအသီခံ လီၤဝဲ လီၤဝဲ, နဘၣ်စံၣ်တၢ်အမဲလီၤလၢတၢ်ဖီလာ် တန့ၢ်ဒံးဘၣ် နဘၣ်ထါစံၣ်ဒံး. အန့ၣ်ဆိ သရၣ်မုၣ်စိၤအဝဲ ပကတဲလဲၣ် အတၢ်အ့ၣ်အစုလံဘၣ်နီၤ, စီၤအဝဲဘၣ်အိၣ်တီၢ်လၢတၢ်ဖီလာ်, ကဲအတံၤနီၤ. န့ၣ်တဒု, မ့ၢ်, ကဲ အညါ, အညါ, တနံၤဒံးဘၣ်, ကဲ မ့ၢ်, ညါဒၣ်, မ့ၢ်, ဖျဲးဖျဲး အန့ၣ်စိပှၤအိၣ်တီ 200 လီၤနီၤ, ကဲ မ့ၢ်အိၣ်တ့ၢ် 200 အဃိသတးန့ၣ် ပကမၢအီၤ ပကမၢအီၤတၢ်မနုၤလဲၣ်န့ၣ် အဝဲသ့ၣ်ဘၣ်အီၣ်ဝဲဒၣ်သံပယိၣ်သံအီၤ, ကဘၣ်အီၣ်သံပယိၣ်သံတက့ၢ်တၢ်အလၢာ်ဘၣ်ဆၣ်န့ၣ် အမဲာ်န့ၣ်တဘၣ်တကံၢ်ဘၣ်, ကဘၣ်နံၤကမှံနီၤ, အီၣ်ဝဲသံပယိၣ်သံန့ၣ် အမဲာ်ဖိန့ၣ်ကဘၣ်နံၤကမှံ အိၣ်အ 200 စိၤသုကွၢ်ညီမးနီၤ, စီၤစံၣ်ညီၣ်ကွီၢ် 200 လၢအိၣ်လၢတၢ်ဖီလာ်သုဘၣ်ကွၢ်န့ၢ်ပှၤနီၤ ပသရၣ်မုၣ်ဖီကဘိၣ်ဒီးလၢပညါ အဝဲသ့ၣ်အီၣ်သံပယိၣ်သံန့ၣ် အမဲာ်ဖိန့ၣ် ကဘၣ်လဲၤလီၤနံၤကမှံဖိအန့ၣ်န့ၣ် ပကဟ့ၣ်လၢခိၣ်ဖးတၢန့ၣ်နီၤ, မ့ၢ် ready တၢ ခံ သၢ, ဘၣ်နံၤကမှံနီၤ. သုဘၣ်ကွၢ်နီၤ မတၤမၤန့ၢ်လဲၣ်. သုကဘၣ်ကတၢၢ်နီၤ ကက န့ၢ်လံဧါ, အဆင်ပြေဧါ. ကမ့ၢ်တဆံးအဃိသတးနီၤ, မတၤမၤန့ၢ်တၢလဲၣ်. အတၢ 200 လၢာ် မ့ၢ်တၢ်ဘျုးဒိၣ်မးနီၤ, ကဲမ့ၢ်ပက့ၤထီၣ်လၢတၢ်ဖီခိၣ် ပကလဲၤက့ၤလၢတၢ်လိာ်ကွဲအသီတခါ, တၢ်လိာ်ကွဲအသီတခါ, အဝဲအံၤစ့ၢ်ကီးန့ၣ် မ့ၢ်ဒၣ်တၢ်လၢပကတဲလဲၣ် ဖှံဖှံညီညီဖိ, အဃိသတးဒီးပဃ့ကညးဘၣ်လၢပဖိ ဖိသၣ်လၢအဆံးဖိနီၤ, ဖိသၣ်အဆံး ကဟဲထီၣ်ဝဲဒၣ် တကရူၢ်န့ၣ် 200 200 ဖိ, တကရူၢ်န့ၣ် 200 200 တလိၣ်လၢၤ တကရူၢ်န့ၣ် 200 200. သုပှဲၤထီၣ်ယၤ, ခံ, လွံၢ်, ဃု, ဃိး, မ့ၢ် 200. ခံသၢနီၤ, မ့ၢ်, ကဲ အန့ၣ်ဆိ, ပကအိၣ်ဘူးထီၣ်လၢတၢ်မဲာ်ညါတစဲး, ပကဘူးလၢတၢ်မဲာ်ညါတစဲး. အန့ၣ်, ယမ့ၢ်တဲခိၣ်ဆိ သုဘၣ်ဖီၣ်သုခိၣ်နီၤ, ခိၣ်, ဖံဘၣ်ခိၣ်, head shoulder ဘၣ်, ဘၣ်ဆၣ်ပတတဲလၢကိၤလၤဝါကျိာ်ဘၣ်, ပကတဲလၢပှၤကညီကျိာ်နီၤ, ခိၣ်, ဖံဘၣ်ခိၣ်, ခီၣ်လ့ၢ်ခိၣ်, ခီၣ်နၢၣ်ဘိ, ခီၣ်လ့ၢ်ခိၣ်န့ၣ်ဒူမး ခီၣ်နၢၣ်ဘိန့ၣ် လၢပခီၣ်အဘိဖိ ပခီၣ်မုၢ်စီနီၤ, ကဲသးဖီၣ်ကွၢ်ခိၣ်, ခိၣ်, ဖံဘၣ်ခိၣ်, ခီၣ်လ့ၢ်ခိၣ်, ခီၣ်နၢၣ်ဘိ, ခိၣ်, ဖံဘၣ်ခိၣ်, ခီၣ်လ့ၢ်ခိၣ်, ခီၣ်နၢၣ်ဘိ, အန့ၣ်ဆိအဆင်ပြေဧါ, ပြေနီၤ, ဖဲယကိးန့ၣ်သုဘၣ်မၤနီၤ, ဖဲယကိးန့ၣ်သုဘၣ်မၤ အရဲၣ်လီၤန့ၢ်ယၤလၢတၢ်မဲာ်ညါတခွးတခွး, လၢအဝဲသ့ၣ်အမဲာ်ညါတခါတခါတခါ, ခံဂၤ ခံဂၤအကၠါတဖျၢၣ် ခံဂၤအကၠါတဖျၢၣ်, မ့ၢ်, န့ၣ်, ခံ, ဃု, ဃိး, 10, ကအိၣ်ဒ်န့ၣ်နီၤ, ကဲန့ၣ်နီၤ, အန့ၣ်ဆိ ပကက့ၤမၤက့ၤ ပကက့ၤမၤစၢ်ကွၢ်အစၢနီၤ, ခိၣ်, ဖံဘၣ်ခိၣ်, ခီၣ်လ့ၢ်ခိၣ်, ခီၣ်နၢၣ်ဘိ, ခီၣ်နၢၣ်ဘိ, ခိၣ်, ဖံဘၣ်ခိၣ်, ခီၣ်လ့ၢ်ခိၣ်, ခီၣ်နၢၣ်ဘိ, သုတၢ်တဘၣ်ဘၣ်နီၤ. အဝဲန့ၣ် ယကကိးတဘျီဘျီန့ၣ် ယကကိးအီၤဃၢၤ, တဘျီဘျီန့ၣ် ကကိးအီၤချ့, မ့ၢ်ဝံၤန့ၣ်ဒီး ပှၤလၢ ယမ့ၢ်တဲဟံးလီခီစိၤ, ဟံးထံခွါစိၤ, သုဘၣ်ဟံးဒီးထံခွါဝဲန့ၣ်, သုဘၣ်ဂုာ်ထံခွါဝဲန့ၣ် တအါန့ၣ်နီၤ. သုဘၣ်ဂုာ်ထံခွါဝဲန့ၣ် တအါန့ၣ်နီၤ. ပှၤလၢအအိၣ်တ့ၢ်ဒီး ပှၤလၢအအိၣ်တ့ၢ်စကၤစ့ၣ်ဒုဒီး ကမၤန့ၢ်ဆူၣ်န့ၣ်နီၤ. နၢ်ပၢၢ် နၢ်ပၢၢ်, ယမ့ၢ်ကိးခိၣ်စိၤ သုဘၣ်ဖီၣ်လီၤခိၣ်လီၤ. ခိၣ်, ယဘၣ်ကိးန့ၢ်သုလၢပယီၤကျိာ်ဧါ. ခိၣ်နီၤ, ခိၣ်ဖံဘၣ်ခိၣ် ခီၣ်လ့ၣ်ခိၣ် ခီၣ်နၢၣ်ဘိ, ခိၣ်ဖံဘၣ်ခိၣ် ခီၣ်လ့ၣ်ခိၣ် ခီၣ်နၢၣ်ဘိ န့ၣ်နီၤ. စးနီၤ, ကဲပကဂဲၤ, တၢ ခံ သၢ, ခီၣ်နၢၣ်ဘိ ခိၣ်, ဖံဘၣ်ခိၣ်, ခီၣ်လ့ၣ်ခိၣ်, ခီၣ်နၢၣ်ဘိ, ခီၣ်နၢၣ်ဘိ, ခိၣ်, ဖံဘၣ်ခိၣ်, ခီၣ်လ့ၣ်ခိၣ်, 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 ခိၣ်, ဖံဘၣ်ခိၣ်, ခီၣ်လ့ၣ်ခိၣ်, ခီၣ်နၢၣ်ဘိ, ဟံးထံခွါ အနီၢ်နီၢ်န့ၣ် သုဘၣ်အိၣ်လၢ ဒ်အံၤစါမျိုး, ကဲ အန့ၣ်ဆိန့ၢ်လံဧါ, န့ၢ်လံနီၤ. အန့ၣ်ဆိ လၢဖဲအံၤန့ၣ် သုအိၣ်အဂၤ 10 ဘၣ်, လၢဖဲအံၤအိၣ်ယဲၢ်ဂၤ, လၢဖဲအံၤအိၣ်ယဲၢ်ဂၤ, ဆၢထၢၣ်ကွၢ်လီၤသုသး, သုမဲာ်ဒ်န့ၣ်, ဒ်န့ၣ် သုက့ၤလၢဖဲ, ဒ်န့ၣ်နီၤ. ခွဲးပိာ်, ခွဲးပိာ်, ဟံးက့ၤခွဲးတစဲး, ခံဂၤမးတခွးကဘၣ်မ့ၢ် ခံဂၤမးတခွး. န့ၣ်နီၤ. ကဲ အန့ၣ်ဆိပကစးနီၤ. တၢ ခံ သၢ, ခီၣ်နၢၣ်ဘိ, ခိၣ်, ဖံဘၣ်ခိၣ်, ခီၣ်နၢၣ်ခိၣ်, ခီၣ်လ့ၣ်ခိၣ်, ခီၣ်နၢၣ်ဘိ, ခိၣ်, ဖံဘၣ်ခိၣ်, ခီၣ်လ့ၣ်ခိၣ်, ခီၣ်နၢၣ်ဘိ, ဟံးထံခွါ. ပှၤလၢဟံးန့ၢ်န့ၣ် က့ၤထီၣ်သ့, ပှၤလၢဟံးတန့ၢ်န့ၣ် ဘၣ်အိၣ်တီၢ်ဒံး. ပာ်တ့ၢ်ခွါဒီးအိၣ်တီၢ်, အိၣ်တ့ၢ်ပှဲၤဂၤလဲၣ်, အိၣ်တ့ၢ်ပှဲၤဂၤ. ကဲယဲၢ်ဂၤ အန့ၣ်ဆိ ခွဲးပျဲသ့နီၤ, တခွါ, ခွါဘၣ်ပာ်တ့ၢ်လၢန့ၣ် အိၣ်လွံၢ်, အိၣ်ယဲၢ်ဂၤန့ၣ်, အိၣ်ယဲၢ်ဂၤန့ၣ် ဘၣ်ပာ်တ့ၢ်လွံၢ်ခွါ. အိၣ်စဲဘူးလီၤသးစဲး. မ့ၢ်, ကဲ ပကစးထီၣ်နီၤ. တၢ ခံ သၢ, ခီၣ်လ့ၣ်ခိၣ်, ခီၣ်နၢၣ်ဘိ, ခိၣ်, ဖံဘၣ်ခိၣ်, ခီၣ်လ့ၣ်ခိၣ်, ခီၣ်နၢၣ်ဘိ, ခီၣ်နၢၣ်ဘိ, ခီၣ်လ့ၣ်ခိၣ်, ဖံဘၣ်ခိၣ်, ခိၣ်, တဘၣ်လၢၤဘၣ်သုတၢ်. ကဲ က့ၤအသီတဘျီ, ခိၣ်, ခီၣ်နၢၣ်ဘိ, ဖံဘၣ်ခိၣ်, ခီၣ်လ့ၣ်ခိၣ်, ခီၣ်နၢၣ်ဘိ, ခိၣ်, ဖံဘၣ်ခိၣ်, ဟံးထံခွါ. အိၣ်တ့ၢ်ခံဂၤ. ကဲ ပာ်တ့ၢ်ထံခွါတဖျၢၣ်လီၤ, ပာ်တ့ၢ်ထံခွါတဖျၢၣ်လီၤ. ကဲ ဒ့ဒ့ဖိဟဲလၢဖဲ, ဒ့ဒ့ဖိဟဲလၢဖဲလၢမးမးခံဂၤ. ကဲ အိၣ်တ့ၢ်လီၤသုဝဲခံဂၤလီၤ, ကွၢ်လီၤသုသးသုမဲာ်. ကဲ တၢ ခံ သၢ, ခိၣ်, ဖံဘၣ်ခိၣ်, ခီၣ်လ့ၣ်ခိၣ်, ခီၣ်နၢၣ်ဘိ, ခီၣ်နၢၣ်ဘိ, ခိၣ်, ဖံဘၣ်ခိၣ်, ခီၣ်လ့ၣ်ခိၣ်, ခီၣ်နၢၣ်ဘိ, ဟံးထံခွါ. မ့ၢ် ကဲ က့ၤထီၣ်သ့လံနီၤ, တၢ်ဘျုး, ကဲ ဖိမုၣ်ဖိက့ၤထီၣ်, ဖိမုၣ်ဖိက့ၤထီၣ်လၢတၢ်ဖီခိၣ်. အိၣ်လီၤ ပဂဲၤလိာ်ကွဲန့ၢ်ဖိသၣ်အဂီၢ်တစဲးဖိနီၤ. ကဲ လၢခံတခါန့ၣ် ပကဂဲၤလိာ်ကွဲလၢဟံၣ်ဖိဃီဖိအကရူၢ်လၢ်လီၤ. ပကရူၢ်အိၣ် ပအိၣ်ပှဲၤဂၤလဲၣ်, တကရူၢ်န့ၣ် ပအိၣ်ပှဲၤဂၤလဲၣ်, ပကလိာ်ကွဲခဲလၢာ်ခဲဆ့လီၤ. အန့ၣ်ဆိသုအိၣ်ပှဲၤဂၤလဲၣ်, ကဲ ကရူၢ်တကရူၢ်ဘၣ်တကရူၢ်အိၣ်ပှဲၤဂၤ. အါလၢကရူၢ်ယဲၢ်ဧါ, မ့ၢ်ဧါ, ကရူၢ်တၢန့ၣ်အိၣ်ပှဲၤဂၤ, ကရူၢ်သၢ, ယဲၢ်ဂၤ, ကရူၢ်လွံၢ်, ကရူၢ်ခံ, ဃုဂၤ, ကရူၢ်ယဲၢ်န့ၣ်, အန့ၣ်ဆိ ကရူၢ်ယဲၢ်နာ်က့မၤလီၤဃုဂၤ, ပကမၤဃုဂၤ. ကရူၢ်တၢမ့တမ့ၢ် မၤပှဲၤက့ၤလၢဖဲအံၤတဂၤ, အဆင်ပြေနီၤ. အဝဲအံၤတၢ်လိာ်ကွဲအဝဲတခါန့ၣ် ဘၣ်ဃးလၢ ဟံၣ်ဖိဃီဖိအပူၤဘၣ်နီၤ, တၢ်တဘၣ်လိာ်ဘၣ်စးဒုးအိၣ်ဝဲ, ဘၣ်ဆၣ်သနာ်က့န့ၣ်ဒီး မိၢ်လၢမိၢ်လီၤ ပၢ်လၢပၢ်လီၤ ဖိလၢဖိလီၤ, ပဘၣ်လဲၤသကိးလၢတၢ်သးစူၤအပူၤ ဒီးပဘၣ်လဲၤသကိးဒၣ်လၢတၢ်နၢ်ပၢၢ်အပူၤဘၣ်နီၤ, ဒီးလၢ ခီဖျိလၢပလဲၤသကိးတၢ်လၢတၢ်ဃူတၢ်ဖိးအဃိသတးဒီး ပကမၤနၢၤတၢ်ဘၣ်နီၤ, တၢ်လိာ်ကွဲဖိမ့ၢ်ဒၣ်တၢ်ယိယိဖိလီၤ. အဝဲန့ၣ်န့ၣ်မ့ၢ်တၢ်မနုၤလဲၣ်န့ၣ် ပကတူၢ်ဝဲဒၣ်ထးအမဲာ်ခံ, ပကတူၢ်ဝဲဒၣ်ထးအမဲာ်ခံ. ဝံသးစူၤဟဲမၤစၢၤယၤတစဲး. တကရူၢ်န့ၣ် ပကဟ့ၣ်ထးတဘိလီၤနီၤ, တကရူၢ်န့ၣ် ပကဟ့ၣ်ထးတဘိလီၤ. အဒိန့ၣ် ဖိသၣ်ဖိ အဆဲးဝဲမ့ၢ်ဖျိဒီး ပကထုးက့ၤလၢအခံ ဒီးထးမၤက့ၤအသီတဂၤ, စီၤ ကရူၢ်ဃုဂၤဆိ ပကဘၣ်မၤတၢ်အဝံၤမးဒီး ပကမၤန့ၢ်ခိၣ်ဖးတၢန့ၣ်နီၤ, ဒ်န့ၣ်စ့ၢ်မ့ၢ် ကဲမး, ပကစးထီၣ် ပတၢ်ယဲၢ်နၣ်ရံၣ်ကဘၣ်န့ၣ်ပှၤခဲက ဟံးတကရူၢ်တဘိလီၤ, ထး မ့ၢ် တကရူၢ်တဘိ. တကရူၢ်န့ၣ် ထးတဘိလီၤ. ထးတဘိ, လုၢ်တဘိ. ထးတဘိ, လုၢ်တဘိ. တံညိၣ်ဒီးမျဲၢ်လံ. မတၤတမၤန့ၢ်ဘၣ်ဒ်လဲၣ်. န့ၢ်လံနီၤ. တစးထီၣ်ဒံးဘၣ်နီၤ. တစးဒံးဘၣ်နီၤ. မ့ၢ်ကီးတၢခံသၢမၤစးနီၤ. ကဲ, အစ့ၣ်လံနီၤ. တကရူၢ်တကရူၢ်ဖိန့ၣ်ကျဲၤလီၤသုသးဒီး ပကကိးတၢခံသၢစိၤစးထီၣ်တုၤနီၤ. တုၤမ့ၢ်ဝံၤဘီန့ၣ် မၤဟံးတုၤလၢအမဲာ်ခံဖျိနီၤ, ဝံၤဒီးထးဟ့ၣ်က့ၤမိၢ် မ့တမ့ၢ်ဖိ မ့တမ့ၢ်ပၢ်ဘၣ်နီၤ, တဂၤတဂၤဒ်န့ၣ်စ့ၢ်မ့ၢ် အပုၢ်တစဲးဒံးဘၣ်. ကဲ, စးအံၤနီၤ, တၢ ခံ သၢ, ကိ, ကရူၢ်သၢဖျိတဂၤအံၤနီၤ, ကရူၢ်သၢဖျိတဂၤအံၤ, ဒဲဆူ, ဒဲဆူဟ့ၣ်ဂံၢ်ဘါ အဖုနတၢ်အပူၤလၢတၢ်ဖီခိၣ် နဆဲးလၢတၢ်ဖီလာ်, ယူၤတၢ်အဖျိဝံၤဒီးဟ့ၣ်လီၤသးတဂၤတဂၤနီၤ, ယူၤတၢ်အဖျိမးဟ့ၣ်လီၤသးတဂၤတဂၤနီၤ, အဖုအဆံးပျဲ ကမ့ၢ် အဖုထးတဘိကမ့ၢ်အခံပံးဂၤကၤ တၢ်အဝံၣ်အိၣ်လၢတၢ်အကီနီၤ. ဟံၣ်ဖိဃီဖိန့ၣ်နီၤ ပဘၣ်လဲၤခီဖျိတၢ်ကွၢ်ဆၢၣ်မဲာ် တၢ်ကီတၢ်ခဲအါမံၤ, ဘၣ်ဆၣ် ပဘၣ်လဲၤခီဖျိအီၤတပတီၢ်ဖိတပတီၢ်ဖိဘၣ်နီၤ, လၢမိၢ်လၢပၢ်လၢဖိ, ဘၣ်ဆၣ်ပမ့ၢ်လဲၤခီဖျိလၢတၢ်ဃူတၢ်ဖိး ဒီးပမၤနၢၤတၢ်န့ၣ်လီၤ. ကရူၢ်ခံဒုးဆဲးနီၢ်ကီၢ်လီၤနီၤ. ကဲကရူၢ်ခံန့ၣ်တဂၤ ကဲမၤပှဲၤအသီတဂၤ. ကရူၢ်သၢဝံၤယၤ. ကလံၤအူဧါ, တၢ်ကီလီၤ. ကလံၤအူသးဆဲးထးတန့ၢ်, အမ့ၢ် အဝဲန့ၣ်ကရူၢ်, အပျံၤ, အပၢ်ဟဲစိာ်ပျံၤအသီ. အဝဲန့ၣ်ကရူၢ်ယဲၢ်, ကဲ, ကရူၢ်ယဲၢ်. ကရူၢ်ယဲၢ်ဖျိလံနီၤ, သရၣ်စါရဲဒီးအပှၤဟံၣ်ဖိမၤနၢၤတၢ်လီၤ. ကရူၢ်သၢ, ခံဖုတဖုန့ၣ် ကရူၢ်သၢ. ကရူၢ်ခံ, အဖုနဲနဖျိယၤ, အဖုတဖျိတအိၣ်ဘၣ်, မ့ၢ် ကရူၢ်လွံၢ်, မ့ၢ်, အအိၣ်ဒီးမတၤလဲၣ်, ကရူၢ်မတၤလဲၣ်, ကရူၢ်တၢ, ဆဲးအီၤ ဆဲး အီၤ မ့ၢ်န့ၣ်ယၤ, ယဆိကမိၣ်ပှၤသးပှၢ်အမဲာ်ယူၤ, ဖိသၣ်အမဲာ်ယူၤန့ၣ်ပှၤသးပှၢ်. ကဲ, တၢ်ဘျုး တၢ်ဘျုး န့ၣ်ယၤ, န့ၣ်နီၤ, မ့ၢ်ဧါ. ကဲ, အန့ၣ်ဆိ ပစံးဘျုးဘၣ်ပှၤလၢအလိာ်ကွဲတၢ်ဖိကိးဂၤဒဲး, အခဲပကအိၣ်တ့ၢ်လီၤထဲပှၤအတွဲလီၤ, ပကအိၣ်တ့ၢ်လီၤထဲမိၢ်ပၢ်အတွဲလီၤနီၤ, လၢခံတၢ်လိာ်ကွဲလၢခံကတၢၢ်တခါလီၤနီၤ. ပတၢ် 5 နၣ်ရံၣ်ဘူးကဘၣ်. မ့ၢ် ပှၤအဂၤက့ၤလီၤသ့လံ, ပကအိၣ်တ့ၢ်ထဲမိၢ်ပၢ်လၢအတွဲဘၣ်နီၤ, အတွဲအတွဲတတွဲတတွဲဖိ, မ့ၢ်အတွဲအစ့ အတွဲအစ့. သရၣ်စဲးစံး နက့ၤဘၣ်သ့နအတွဲအစ့အိၣ်ဝဲ, အတွဲလၢအစ့, အတွဲအနီၢ်ကီၢ်. လၢခံကတၢၢ်တခါလီၤ, အိၣ်လီၤပမၤသးဖှံလိာ်သကိးပသး. တဒွဲန့ၣ်တထီတထီ. တၢ်လိာ်ကွဲဝဲအံၤတခါဒုဒီးအိၣ်လီၤ, ဟံၣ်ဖိဃီဖိအပူၤဘၣ်နီၤ, ပဝဲနီၢ်ဒီမါဝၤသ့ၣ်တဖၣ် ပလဲၤခီဖျိတ့ၢ် တၢ်ကွၢ်ဆၢၣ်မဲာ်အါမး, ဘၣ်ဆၣ် ပလဲၤခီဖျိတ့ၢ်လံအီၤန့ၣ်ဘၣ်နီၤ, ဝံၤဒီးပနီၢ်ဒီမါဝၤကဒဲကဒဲဆိ ပသ့ၣ်ညါလိာ်သး ပတၢ်ဂံၢ်စၢ်ဘါစၢ် ပတၢ်ဂံၢ်ဆူၣ်ဘါဆူၣ်ဘၣ်နီၤ, အဝဲန့ၣ်စ့ၢ်ကီးန့ၣ် မ့ၢ်တၢ်တခါလၢ ပတကွဲး မကွဲးမဝဲဒၣ်ဘၣ်နီၤ, ဒ်သိး ယဝၤန့ၣ်အတၢ်ဂံၢ်ဆူၣ်ဘါဆူၣ်အိၣ်ဒံးလီၤ, ယမါန့ၣ်အတၢ်ဂံၢ်စၢ်ဘါစၢ်အိၣ်ဒံးလီၤဘၣ်နီၤ, တၢ်ဂ့ၢ်တနီၤနီၤဒ်န့ၣ် ဘၣ်သ့ၣ်သ့ၣ်ကဘၣ်ပှဲၤခံဂၤလၢာ်ဘၣ်နီၤ, ပကတဲဒၣ် ဆံဆဲၣ်မံၤဖိ, ဒီး အဒိဘၣ်နီၤ, အဒိန့ၣ် ယမ့ၢ်တဲပှၤလၢဘါတၢ်ဆူၣ်ဆိၣ် သုဒီမါဝၤခံဂၤဆိ သုသ့ၣ်ညါလီၤသုသးဘၣ်, မတၤန့ၣ်ဘါထုကဖၣ်ဆူၣ်လဲၣ်. စရီပှၤလၢအဘါထုကဖၣ်ဆူၣ်န့ၣ်ဘၣ်န့ၣ် ဘ့ၣ်လီၤဃာ် ဘ့ၣ်လီၤနံၤ sticker ဖိဘၣ် ကျးနံၤလၢအဘီပာ်ဖိအလိၤဖဲတဘ့ၣ်ဖိ, နၢ်ပၢၢ်ဧါ. ပှၤလၢအဘါထုကဖၣ်ဆူၣ် သုဒီမါဝၤခံဂၤအကဲ တံသူမဲဒီးအမါဆိ မတၤဘါထုကဖၣ်ဆူၣ်လဲၣ်. ဒ်န့ၣ်စါမ့ၢ်ဘၣ်နီၤ, ဒီးဘၣ်မနုၤဃိလဲၣ်န့ၣ် ပဒီမါဝၤအဆ့ဆ့ဆိ ပသ့ၣ်ညါလိာ်သး ပတၢ်ဂံၢ်စၢ်ဘါစၢ် ပတၢ်ဂံၢ်ဆူၣ်ဘါဆူၣ်ဘၣ်နီၤ, စီၤမတၤန့ၣ် ဘါထုကဖၣ်ဆူၣ်လဲၣ်, ယမါဘါထုကဖၣ်မ့ၢ်ဆူၣ်ဆိ ဘ့ၣ်လီၤ sticker ဘၣ်ကးလီၤလၢနမါဘီပာ်လိၤ, ယဝၤဘါထုကဖၣ်မ့ၢ်ဆူၣ်ဆိ ဘ့ၣ်လီၤ sticker န့ၣ် ဘၣ်ကးလီၤက့ၤလၢ နဝၤအဘီပာ်လိၤ ဒ်န့ၣ်စါမ့ၢ် နၢ်ပၢၢ်နီၤ, နၢ်ပၢၢ်ဧါ, နၢ်ပၢၢ်, ကဲ, အန့ၣ်ဆိကဲ ပကလဲၤနီၤ. တၢ်ဂ့ၢ်တၢတမံၤ, ပှၤလၢကလးတၢ်ဆူၣ်, ပှၤလၢကလးတၢ်ဆူၣ် ကျးလီၤလၢအဘီၣ်ပာ်ဖိ, ပှၤလၢကလးတၢ်ဆူၣ်, မကွဲးမဝဲဒၣ်, တၢ်ပမၤန့ၣ် ပသ့ၣ်ညါအဂ့ၢ်, ပဝါန့ၣ် ပသ့ၣ်ညါအဂ့ၢ်နီၤ, အတြီတအိၣ်ဘၣ်, ဝံၤဒီးခဲကနံၣ်န့ၣ် ပကက့ၤတဲက့ၤ, ကဲလၢခံတခါ, ပှၤလၢအမံဆူၣ် ပှၤလၢအမံဆူၣ်, မ့ၢ်တကျါန့ၣ် ကျးလၢအီကံလိၤ, ကျးလီၤလၢအီကံလိၤအန့ၣ်, ကဲအသီတခါ, ပှၤလၢအ့န့ဆူၣ်, ပှၤကလးတၢ်ဒီးပှၤအ့န့တဒ်သိးဘၣ်နီၤ, ပှၤလၢအ့န့ဆူၣ် ပှၤလၢအ့န့ဆူၣ်, ကဲ အသီတခါ, ပှၤလၢအသးဖျိးဆူၣ်, အတံညိၣ် အတံညိၣ်ဘၣ်တခုခါ န့ၣ်နီၤ, ကဲအသီတခါ, ပှၤလၢအ့ၣ်နီဆူၣ်, အန့ၣ် တၢ်သုနီၢ်ဒီမါန့ၣ် သုသ့ၣ်ညါလီၤသုသးသုဂ့ၢ်လီၤဒီး ပှၤလၢအ့ၣ်နီဆူၣ်, ကဲအသီတခါ, ပှၤလၢဖးလံာ်စီဆှံဆူၣ်, ပှၤလၢဖးလံာ်စီဆှံဆူၣ်, မ့ၢ်, န့ၣ်ဒီး ကဲအသီတမံၤ, ပှၤလၢအဟးဆူၣ်, ပှၤလၢအဟးဆူၣ်, ကဲ, ပှၤလၢဖီအီၣ်တၢ်ဘဲ, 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 ဝံၤဒီးလၢခံတခါဘၣ်နီၤ, လၢခံတခါအိၣ်လီၤအတၢ်လီၤနံၤဖိ, တၢ်လၢညါစိၤဆၢကတီၢ်ဒီး ခဲအံၤတစိၤဆၢကတီၢ်အဃိသတး ပသၢနုာ်န့ၢ်တၢ်လီၤနံၤစဲး, ပှၤလၢဃ့အဲၣ်ဆိနၤန့ၣ်မတၤလဲၣ်. ဘၣ်ဆၣ်ခဲအံၤန့ၣ် တၢ်အိၣ်မ့ၢ်မ့ၢ် ပှၤပိာ်မုၣ်ဃ့အဲၣ်ပှၤပိာ်ခွါအိၣ်အီၤလီၤမး, အဃိသတး သုဒီမါဝၤခံဂၤန့ၣ် မ့ၢ်မတၤဃ့အဲၣ်သုဆိလဲၣ်, ကးလီၤဖဲန့ၣ် န့ၣ်နီၤ, ကဲလၢခံတခါ, ပှၤလၢအဲၣ်တၢ်ကဆှီ, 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 ဒီးလၢခံတခါ, ပှၤလၢထီဘိဘၣ်အဆှီပ့လီၤ. နမ့ၢ်ဘၣ်ဂ့ၤ တဘၣ်ဂ့ၤ ယဘၣ်အဆှီပ့လီၤ. နတၢ်မ့ၢ်ကမၣ်နာ်က့ ဝဲယဘၣ်ဆှီလီၤ, ယတၢ်မ့ၢ်ကမၣ်နာ်က့ ယဘၣ်ဆှီလီၤ. ကဲ, လၢခံ, လၢခံကတၢၢ် န့ၣ်ဧါ. ကဲ လၢခံတခါ, အဝဲန့ၣ်အခီပညီဒုးလီၤဂာ်ဒ်သိးဖဲမုၢ်ကၢၢ်တခါလီၤဘၣ်နီၤ, လၢခံကတၢၢ်တခါန့ၣ်နီၤ, ပှၤလၢထီဘိဘၣ်ဆီၣ်တၢ်, ဘၣ်ဆီၣ်လီၤ, မ့ၢ်ကမၣ်နာ်က့ဆီၣ်လီၤ, မ့ၢ်တကမၣ်နာ်က့ဘၣ်ဆီၣ်လီၤ. မ့ၢ်, အဝဲအံၤန့ၣ်မ့ၢ်ဒၣ်တၢ်ဂ့ၢ်ဖိလၢပဒုးသ့ၣ်နီၣ်ထီၣ်က့ၤပသးဘၣ်နီၤ, အခဲအံၤဒုးဒီးပကကွၢ်လီၤက့ၤပမဲာ်, ဘျီဖဲမုၢ်ကၢၢ်လံာ်က့ဖိလၢပကျါတ့ၢ်ဒီးန့ၣ် ပကဘ့ၣ်လီၤအီၤတခါဘၣ်တခါ, ဘၣ်မနုၤဃိလဲၣ်န့ၣ်နီၤ, ပလဲၤတ့ၢ်တၢ်ဒ်နီၢ်ဒီမါဝၤအသိး တၢ်ဂံၢ်စၢ်ဘါစၢ်အိၣ်, တၢ်ဂံၢ်ဆူၣ်ဘါဆူၣ်အိၣ်, ဘၣ်ဆၣ်ပလဲၤတ့ၢ်အီၤန့ၣ် ပလဲၤတ့ၢ်အီၤသ့တုၤလၢဆၢကတီၢ်ခဲအံၤ, အဃိသတးကယဲၢ်မ့ၢ်တၢ်ဂံၢ်ဆူၣ်ဘါဆူၣ်မ့ၢ်ဂ့ၤ, တၢ်ဂံၢ်စၢ်ဘါစၢ်မ့ၢ်ဂ့ၤ, ခဲလၢာ်ခဲဆ့အံၤန့ၣ် တမ့ၢ်တၢ်အကါဒိၣ်လၢပဟံၣ်ဖိဃီဖိအပူၤဘၣ်နီၤ, မ့ၢ်တၢ်တခါလၢ ပဒုးသ့ၣ်နီၣ်ထီၣ်က့ၤသကိးပသး, ဒီးခါဆူမဲာ်ညါလၢခရံာ်ဖိဟံၣ်ဖိဃီဖိအနွံဒ်သိးအံၤစ့ၢ်ကီးန့ၣ် ပကမ့ၢ်ဒ်ခရံာ်ဖိဟံၣ်ဖိဃီဖိသ့ၣ်တဖၣ်လၢလဲၤတၢ်လၢတၢ်နၢ်ပၢၢ်, တၢ်အဲၣ်တၢ်ကွံ, တၢ်ဃူတၢ်ဖိးဃုာ်ဒီးဖိမုၣ်ဖိခွါလၢကစၢ်ယွၤဟ့ၣ်န့ၢ်သါပှၤန့ၣ်နီၤ, အဝဲမ့ၢ်တၢ်လိာ်ကွဲဖိလၢပဒုးသ့ၣ်နီၣ်လိာ်သကိးပသးန့ၣ်လီၤ. မ့ၢ်တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပမိၢ်ပပၢ်ကိးဂၤဒဲးန့ၣ်လီၤ. မ့ၢ်တၢ်ဘျုးဒိၣ်မးဒီး ပတၢ်လိာ်ကွဲဒုဒီးပကပာ်ကတီၢ်ဖဲအံၤလီၤ. ပတဂဲၤလိာ်ကွဲလၢၤဘၣ်. ပဟ့ၣ်လီၤက့ၤတၢ်ဆၢကတီၢ်လၢပှၤဘၣ်မူဘၣ်ဒါသ့ၣ်တဖၣ်အစုပူၤ. လၢတၢ်သိၣ်လိမ့ၢ်ဂ့ၤ, ဒီးလၢတၢ်ဂ့ၢ်တၢ်ကျိၤတခါဘၣ်တခါအဖီခိၣ်မ့ၢ်ဂ့ၤ, ပဟ့ၣ်လီၤက့ၤတၢ်ဆၢကတီၢ်န့ၣ်လီၤ. ပစံးဘျုးဘၣ်ပမိၢ်ပပၢ်, ဒီးပစံးဘျုးဘၣ်ပဖံပဖု, ပစံးဘျုးဘၣ်ပဖိ သူၣ်ဘီၣ်သးစၢ် ဖိဒံဖိသၣ် ဒီးပှၤလၢဂဲၤလိာ်သကိး ဒီးပှၤကိးဂၤဒဲးလၢဟးထီၣ်ဆၢကတီၢ်နၣ်ရံၣ်မ့ၢ်ဒၣ် တၢ်မၤသးဖှံလိာ်သကိးပသးလီၤ. ပမိၢ်ပပၢ်သ့ၣ်တဖၣ် သုမ့ၢ်က့ၤလၢဟံၣ်ဒီး တဘၣ်တဲလၢ တၢ်ဝဲန့ၣ်အခါနဘၣ်ဟဲကျးယၤဘၣ်မနုၤ တဘၣ်က့ၤအ့ၣ်လိာ်သးတဂ့ၤဘၣ်နီၤ. အိၣ်ဒၣ်လၢပမၤသးဖှံလိာ်သကိးပသး လၢဟံၣ်ပူၤဃီပူၤ တၢ်လဲၤခီဖျိတၢ်ဝဲသ့ၣ်မ့ၢ်ဒၣ်တၢ်လၢပဘၣ်လဲၤခီဖျိတ့ၢ်လီၤ. ပလဲၤခီဖျိတ့ၢ်လံန့ၢ်လံအဃိသတးဒီးတုၤခဲအံၤန့ၣ် ပတုၤဃီၤလၢတၢ်ဆၢကတီၢ်အံၤဘၣ်နီၤ. အဃိသတးဒီးပစံးဘျုးဘၣ် ပမိၢ်ပပၢ်ကိးဂၤဒဲး ဒီးပဆၢဂ့ၤဆၢဝါဘၣ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး လၢကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့လၢကစၢ်ယွၤအပူၤဒီးမၤန့ၢ်မၤနၢၤကွံာ်တၢ်ကီတၢ်ခဲခဲလၢာ်လၢယွၤအဂံၢ်ဘါန့ၣ် မ့ၢ်တၢ်ဆၢဂ့ၤဒီးတၢ်စံးဘျုးန့ၣ်လီၤ. တၢ်ဘျုး ပစံးဘျုးဘၣ် ပသရၣ်မုၣ်ဒီးဟံၣ်ဖိဃီဖိ ဒီးကရူၢ်ကီၢ်ကရူၢ်ဒဲးလၢမၤသကိးတၢ်အဃိန့ၣ်လီၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပတံၤသရၣ်ဒိၣ်စိအစုပူၤလၢလၢပှဲၤပှဲၤန့ၣ်လီၤ. ပစံးဘျုးဘၣ်ကစၢ်ယွၤလၢ ပအိၣ်မူဘၣ်ဒံး တကးဒံးဘၣ် ပအိၣ်ဒီးဟံၣ်ဃီသ့ၣ်တဖၣ် လၢအလီၤအဲၣ်လီၤကွံ, ဒီးတနံၤညါအံၤ ပထံၣ်ဘၣ်လၢသရၣ်မုၣ် မ့ၢ်ကိးသံ, သရၣ်မုၣ်ရၤန့ၣ် ဘၣ်ကိးလၢမ့ၢ်ကိးသံလီၤ. အဝဲမၤဟါကတဲဝဲဒၣ်လၢ သရၣ်ဟ့ၣ်သးဃ့အဲၣ်သးန့ၣ် တဲဝဲဒၣ်လၢမ့ၢ်ကိးသံဖျ့ၣ်ဝဲတဘၣ်ဒီး အဝဲဘၣ်အဲၣ်ဝဲလီၤ, ဒီးဘၣ်ဟဲအိၣ်လၢတီအူလီၤ. ပနၢ်ဟူဘၣ်တၢ်လဲၤခီဖျိလၢတၢ်တခါထူထူဆန်းဆန်းကစီဒီ လီၤဆီကစီဒီ, ဒီး ဘၣ်တဲဒ် အဝဲဖျ့ၣ်ဝဲတဘၣ်အဃိသတးဒီး ခဲဒီးမၢဝဲ ပှၤဖျ့ၣ်ကဒီးတဲတဘၣ်ဘၣ်. တမံၤဂ့ၤတမံၤဂ့ၤ မ့ၢ်တၢ်သူၣ်ဖှံသးညီလီၤ. ဘူၣ်ထီၣ်လၢ ပကထီၣ် Zoom နီၤ ပကဘါယွၤဒီး ပနၢ်ဟူဘၣ်တၢ်ကစီၣ်သ့ၣ်တဖၣ်လၢလွဲၢ်ကီၢ် ပှၤဃ့တၢ်မၤစၢၤလၢပှၤတနီၤနီၤ ငါအိၣ်ဟံၣ်တန့ၢ်, အဝဲတဲနသ့ၣ်ညါဟံၣ်ဖဲလဲၣ် ငါန့ၢ်ပှၤ အဝဲသ့ၣ်ဟးဃ့ၢ်ဆူန့ၣ်ဆ့, ဒီးလီၤဆီဒၣ်တၢ် မမတကိရၣ်အသကိး အဝဲမ့ၢ်ဝဲဒၣ် မၤကြၢးဖိဘၣ်ဆၣ် အဝဲဘၣ်ကီဘၣ်ခဲမနုၤညါ ဘၣ်ဃ့ၢ်, ပနၢ်ဟူဘၣ်တၢ်ကစီၣ်သ့ၣ်တဖၣ်န့ၣ်လၢ တမ့ၢ်လၢအမုာ်အလါဘၣ်. ဘၣ်ဆၣ်မ့မ့ၢ်ပဝဲတခီဒ်ကစၢ်ယွၤသူၣ်ဒၢဝးတြံၤပှၤဒီး ပန့ၢ်ဘၣ်အံၤတၢ်ခွဲးတၢ်ယာ်လၢ ပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢခရံာ်ဖိဟံၣ်ဖိဃီဖိအနွံအဃိသတးန့ၣ်လီၤ. တနံၤညါအံၤ ယဲယတၢ်ကစီၣ်နီၤ မ့ၢ်ဝဲဒၣ် ဟံၣ်လၢယထံၣ်မှံဒီးခဲအံၤ, တၢ်ဝဲမ့ၢ်ဒၣ်သရၣ်မုၣ်အ့စၣ်ဒံၣ်အတၢ်ဆှၢလီၤန့ၢ်ယၤ အခိၣ်တီလၢ်, ဟံၣ်လၢပထံၣ်မှံ လၢတချုးလၢပထီၣ်ပှၢ်, တချုးလၢပစီဟံၣ်စီဃီ ပဆိကမိၣ်ဝဲဒၣ်ဟံၣ်ဒ်တကလုာ်လီၤ. ဘၣ်ဆၣ်တုၤလၢ ပထီၣ်ပှၢ်ဒီးပအိၣ်ဒီးဟံၣ်ဃီဒ်တၢ်ကဲထီၣ်သးတကလုာ်အိၣ်စ့ၢ်ကီးလီၤ. ဘၣ်ဆၣ်အတၢ်တအိၣ်ဒၣ် မ့ၢ်ဒၣ်လၢကစၢ်ယွၤတၢ်ပာ်ဖှိၣ်ပှၤအဃိသတးဒီး ပဘၣ်စံးဘျုးကစၢ်ယွၤ, ဒီးပဘၣ်အၢၣ်လီၤစ့ၢ်ကီးကစၢ်ယွၤလီၤ. သကိးတဂၤအမံၤလၢစီၤဘၤလ့ၣ် အိၣ်ဝဲဒၣ်လၢသထူၣ်, ပှၤတဂၤအံၤန့ၣ် ဖဲအဖိသၣ်ခွါခါလီၤအဲၣ်လီၤကွံ, ဒီး မ့ၢ်ဘၣ်တဲဒီး အကျိၣ်စ့အိၣ်စ့ၢ်ကီးလီၤ. ဒီးအပၢ်မိၢ်ပၢ်သ့ၣ်တဖၣ်မ့ၢ်ပှၤမံၤဟူသၣ်ဖျါသ့ၣ်တဖၣ်, လၢတၢ်န့ၣ်အဃိသတးဒီး အဝဲ ပမ့ၢ်ဘၣ်တဲလၢပယီၤကျိာ် စၢ်ပှဲၤ, အဝဲမ့ၢ်ဝဲဒၣ်ပှၤတဂၤလၢပှၤအဲၣ်ဒိးသးလီ ပှၤအဲၣ်ဒိးအဲၣ်အီၤလီၤ. ဒီးအဝဲဒ်န့ၣ်အသိးလီၤ အဝဲနာ်က့ပာ်တၢ်အဲၣ်တီဆူၣ် တနံၤတခီန့ၣ် လဲၤပာ်တၢ်အဲၣ်တီလၢကၠိသရၣ်မုၣ်တဂၤတဂၤ, လဲၤပာ်ကၠိသရၣ်မုၣ်တဂၤတဘျီဒီး ကၠိသရၣ်မုၣ်တဂၤလဲၤထံၣ်လီၤအသး, တုၤလၢနပာ်တၢ်အဲၣ်တီဒီး နထံၣ်လီၤနသးတဘျီ နဘၣ်တဲတၢ်အဲၣ်တၢ်ကွံအဂ့ၢ်မနုၤမတၤ, ဘၣ်ဆၣ်အဝဲသရၣ်မုၣ်တဂၤအံၤ တဲတၢ်အဲၣ်တၢ်ကွံ ထံၣ်ဝဲအီၤတဲဝဲဒၣ်, ဟါ, နတဂၤနဟဲထံၣ်ယၤခဲအံၤနီၤ, နဆ့ကၤအစဲးသးဝဲန့ၣ် တလၢတပှဲၤဘၣ်, တကးဒံးဘၣ်, နခိၣ်အီၤဒီးနတခွံဘၣ်, နစုမဲာ်အီၤအိၣ်လၢ ဖးထီအံၤအိၣ်ဒီးအဃံးတၢ် အထဲအတၢ်အ့ၣ်လိာ်ဆိးက့ၤအီၤ ဒ်သိးဖိသၣ်တဂၤအသိးအဃိသတး အဝဲတူၢ်ဝဲတပှဲၤလီၤ. မၤဂၤဒီး ထးဆ့ထံၣ်သးလၢခံတဘျီ ဒ်န့ၣ်လီၤ. တဆိကမိၣ်ဝဲလၢဟံၣ်ဃီဆူမဲာ်ခါဆူညါအတၢ်မုၢ်လၢ်တတဲ တဲဒၣ်ထဲ ဒ်သိးအဖိသၣ်တဂၤ အဝဲသိၣ်ဝဲသီဝဲ တဲဝဲယံာ်လီၤ. ဘၤလ့ၣ်တဲဒၣ် ဟါ, သရၣ်မုၣ်တဂၤအံၤဒုး ယမ့ၢ် အိၣ်ဃုာ်ဒီးအီၤ, ယမ့ၢ်ဆီဃံးဒီးဆီဃီဒီးအီၤဒီး ယကကဲလီၤဒၣ်အပျဲၢ်ကိးမုၢ်နံၤလၢကဆိကမိၣ်တၢ်ဒ်သိးအပျဲၢ်ဒီး အဝဲကသိၣ်လိသီလိယၤ ယတူၢ်တပှဲၤဘၣ်. အဃိသတးအဝဲပာ်တ့ၢ်ဝဲ တမၤလၢၤဝဲ. လၢခံန့ၣ်ဒီး အဝဲမၤဂၤဒီး ကသံၣ်သရၣ်မုၣ်တဂၤ, ကသံၣ်သရၣ်မုၣ်တဂၤနာ်က့ ဒိၣ်တၢ်ဂ့ၤဂ့ၤလီၤ, ဃံဃံလၤလၤလီၤ ပှၤကညီမုၣ်လီၤ. အဝဲထံၣ်လိာ်သးဒီး လၢ ဖဲတချုးဖျီသးန့ၣ် ဆ့ထံၣ်လိာ်သး, ဆ့ထံၣ်လိာ်သးဘီန့ၣ် ပှၤကိးဂၤဒဲးန့ၣ်ဒ်ပှၤဆ့ထံၣ်လိာ်သး ပှၤအိၣ်ဒီး တၢ်အဲၣ်တၢ်ကွံအဂ့ၢ်အကျိၤ, ပှၤဖီၣ်လိာ်ပှၤစုမနုၤမတၤဒ်န့ၣ် အဝဲတမ့ၢ်နၤ, ဖဲအထံၣ်ဘီ နဟဲထံၣ်ယၤ ဘၣ်မနုၤနတဟဲထီလီၤ mask လဲၣ်, ခဲခါဆၢကတီၢ်ခဲအံၤ တၢ်ဆူးတၢ်ဆါအါမး ဘၣ်မနုၤနတထီလီၤ mask လဲၣ်, အဝဲဖုးဘၣ်သး, ဒီးအဝဲဖီၣ်ကွၢ်ဝဲအစုတဘီ ဟ့ နစုတခါကိၢ်သီ, တၢ်ကိၢ်ထီၣ်နၤ, နတကွၢ်နတၢ်အိၣ်ဆူၣ်အိၣ်ချ့ဘၣ် နၤတဂၤအံၤ, ဒီးအဝဲ ဟဲအ့ၣ်လိာ်အ့ၣ်လိာ်ဝဲဒ်သိးပှၤဆါတဂၤအဃိသတးဒီး အဝဲနာ်က့တူၢ်ဝဲတပှဲၤ, လီၢ်ခံန့ၣ်တဲဝဲဒ် သရၣ်မုၣ်တဂၤအံၤ ကသံၣ်သရၣ်မုၣ်တဂၤ ယမ့ၢ်အိၣ်ဃုာ်ဒီးအီၤ ယမ့ၢ်ဆီဟံၣ်ဆီဃီဒီးအီၤဒီး ကမ့ၢ်ဒၣ်ကဆိကမိၣ်သးဒ်သိးပှၤဆါလီၤ. ယတူၢ်တပှဲၤဘၣ် လၢတၢ်န့ၣ်အဃိသတးဒီး အဝဲပာ်တ့ၢ်ကဒီးဝဲ, လီၢ်ခံန့ၣ် လဲၤထံၣ်လိာ်အသးလၢသရၣ်မုၣ်တဂၤ, သရၣ်မုၣ်တဂၤအံၤလီၤ မ့ၢ်ပှၤစိာ်တၢ်သးခုကစီၣ်ဒ်သိးသရၣ်မုၣ်မူလ့လီၤ, ဃံဃံလၤလၤလီၤ, ဒီးကတိၤတၢ်ဒီးသ့စ့ၢ်ကီးလီၤ, ဒီးနကွၢ်ဒီးလီၤအဲၣ်လီၤကွံတကးဒံးဘၣ် အိၣ်ဒီးအသုးအသ့ၣ်, ဒီးမ့ၢ်စ့ၢ်ကီးပှၤမၤတၢ်သးခုကစီၣ်အဃိသတး အဝဲဘၣ်အသး, လၢတၢ်န့ၣ်အဃိသတး တၢ်အဲၣ်ဒိးဆ့ထံၣ်လိာ်အသးဒံး, ဘၣ်ဆၣ်သရၣ်မုၣ်တဂၤမ့ၢ်ပှၤစိာ်တၢ်သးခုကစီၣ်အဃိသတးဒီး အဝဲ တၢ်တဆ့ထံၣ်လိာ်သးဘၣ်, နမ့ၢ်အဲၣ်သးန့ၣ်ဒီး ဟဲဃ့လၢအမိၢ်ပၢ်ဒီး ပှၤလဲၤဃ့လၢအမိၢ်ပၢ်, သရၣ်သမါသ့ၣ်တဖၣ်မဲာ်ညါဒီး အဝဲသ့ၣ်ဖျီသးလီၤ. တုၤဖျီသးတဘျီ ယထံၣ်လီၤ ယတဲ ကဲဘၣ်လံ, မၤသးဒ်လဲၣ်, ခဲတဘျီအံၤ နမါန့ၣ်လၢ ဓမ္မဆရာမတဘျီ မၤသးဒ်လဲၣ်, အဆင်ပြေကစီဒီး အဝဲတဲတဘၣ်တဲတၢ်နီတမံၤတဂ့ၤ, ယလဲၤဟံးန့ၢ်ဘၣ် ပှၤစိာ်တၢ်သးခုကစီၣ် ဓမ္မဆရာအဃိသတး, ကိးမုၢ်နံၤန့ၣ် ယကဲဒၣ်ပှၤတၢ်ဒဲးဘးဖိလီၤ. မုၢ်ဝါထီၣ်ဒီး အဝဲကွၢ်ယမဲာ်ဒီးတဲ နတဘါယွၤ, နတဘါထုကဖၣ်, နတဖးလံာ်စီဆှံ, တဲယၤကိးမုၢ်နံၤ, မၤတကဲနၤ, စးထီၣ်လၢယထီၣ်ပှၢ်န့ၣ် ယကဲဒၣ်ပှၤတၢ်ဒဲးဘးဖိ, အပြစ်သားသက်သက်ပဲ, အဝဲတဲဝဲဒ်န့ၣ်ဒီး ပဘၣ်နံၤဘၣ်အီၤလီၤ. ဘၣ်တဲဒ် တၢ်လၢဟံၣ်ဃီလၢပထံၣ်မှံအီၤဒီး အိၣ်တကလုာ်ဒီး တုၤလၢပဆီဟံၣ်ဆီဃီဒီး ကဲထီၣ်ဝဲတကလုာ်အိၣ်သ့ကစီဒီ. လၢတၢ်န့ၣ်အဃိသတးဒီး တုၤပဖျီပသးန့ၣ် ပှၤတဲဒၣ် မ့ၢ်ဂ့ၤမ့ၢ်ဂ့ၤ, မ့ၢ်အၢမ့ၢ်ဂ့ၤ, ပယီၤတဲဒၣ် ကောင်းသည်ဖြစ်စေ ဆိုးသည်ဖြစ်စေ, ပကဘၣ်ပာ်ဖှိၣ်ပသးပတုၤလၢ မုၢ်နံၤခံကတၢၢ် till the end အဆုံးတိုင်အောင် တဲဝဲဒၣ်ဒ်န့ၣ်လီၤ. တၢ်လၢဟံၣ်န့ၣ် ကိလၤဝါကိးလၢ home, H O M E, home တဲဒၣ်, home န့ၣ် H တဖျၢၣ်န့ၣ် ပှၤတဲဒၣ်လၢ ကဘၣ်မ့ၢ်ဝဲဒၣ် heaven မူခိၣ်ဘီမုၢ်လီၤ. ဟံၣ်ဃီန့ၣ် ကဘၣ်လီၤဂာ်ဒ်သိးမူခိၣ်ဘီမုၢ်, ဘၣ်ဆၣ်တနီၤနီၤန့ၣ် တလီၤဂာ်လၢမူခိၣ်ဘီမုၢ်, လီၤဂာ်လၢလရာ် hell တဲဒၣ်, H E L L, hell တဲဒၣ်. လၢတၢ်န့ၣ်အဃိသတးဒီး ပထံၣ်ပဆိကမိၣ်လၢ ကကဲထီၣ်မူခိၣ်ဘီမုၢ်, မ့ၢ်တကဲထီၣ် ကဲထီၣ်လၢလရာ်လၢသ့အဂီၢ်လီၤ. ဘၣ်ဆၣ် မ့မ့ၢ် O တဖျၢၣ်ဒီး ပှၤတဲဒၣ် oasis တဲဒၣ်, O is for oasis. တၢ်လၢ oasis န့ၣ် ပှၤသ့ၣ်ညါကိးဂၤဒဲးလီၤ. တၢ်အိၣ်လၢတၢ်ကိၢ်ကျါလၢမဲာ်မုၢ်ခိၣ် နလဲၤတၢ်ပဲာ်ပၢ်နီၤ, တုၤနမ့ၢ်ထံၣ် oasis ဒီး အိၣ်လၢသ့ၣ်ကဒုဝၣ်ကဒုထံ ယွၤလီၤဘီဒီး ပှၤသူၣ်ဖှံသးညီလီၤ. ဒ်န့ၣ်အသိးလီၤ ပဟးလၢတၢ်ဟီၣ်ခိၣ်ဒီဘ့ၣ် ဟးဖံးဟးမၤတၢ် ဟးချုးတိၢ်ချုးစ့ လၢတၢ်ဖံးအီၣ်မၤအီၣ်အဂီၢ် တုၤဟဲက့ၤတုၤလၢဟံၣ် တဘျီဒီး ကဘၣ်ကဲထီၣ်ဒ်သိး oasis တဘျီ တၢ်မုာ်တၢ်ခုၣ်အလီၢ်, တၢ်သူၣ်ဖှံသးညီအလီၢ် ကဘၣ်မ့ၢ်ဒံး. ဘၣ်ဆၣ်တဘျီဘျီဒီး တကဲထီၣ်ဝဲဒ်သိး oasis ဘၣ်, ကဲထီၣ်လၢ oven တဲဒၣ် ကဲထီၣ်လၢဖၣ်ကပူၤ, ကဲထီၣ်ဒ်သိးပၢ်အိၣ် ဒ်သိးန့ၣ်လၢအိၣ်ကလီၤ, တမံၤဂ့ၤတမံၤဂ့ၤန့ၣ် ပဘၣ်တူၢ်လိာ်စ့ၢ်ကီးလီၤ. ဘၣ်မနုၤလဲၣ်န့ၣ် ပဝဲပှၤခရံာ်ဖိသ့ၣ်တဖၣ် တုၤလၢပဆီဟံၣ်ဆီဃီန့ၣ် ပဂုၤလီၤပခံတသ့ဘၣ်, backslide တန့ၢ်ဘၣ်, ဘၣ်လဲၤဆူညါလီၤ. M is for mission center. ဟံၣ်ဃီ ပှၤခရံာ်ဖိအဟံၣ်ဃီန့ၣ် ကဘၣ်မ့ၢ်ဝဲ mission center, ကဘၣ်မ့ၢ်ဝဲဒၣ်တၢ်သးခုကစီၣ်အပျီတခါ. ဘၣ်ဆၣ် တဘျီဘျီဒီး ပှၤဆိကမိၣ်လၢ mistake, ပှၤဆိကမိၣ်လၢတၢ်ကမၣ်လံနီၤ. ယဖျီတၢ်လၢပှၤတဂၤအံၤ ယထီၣ်ပှၢ်တဘျီညါကမၣ်, ပှၤကညီတၢ်ကတိၤအိၣ်ဝဲဒၣ် ထီၣ်ကမၣ်သ့ၣ်တဒၣ်. ဘၣ်ဆၣ် ပပာ်ပသးဒ်န့ၣ်တသ့ဘၣ်. တၢ်လၢပှၤကညီတဂၤဒီးတဂၤ ပာ်ဖှိၣ်လိာ်အသး ဆီဟံၣ်ဆီဃီန့ၣ် မ့ၢ်ဒၣ်ကစၢ်ယွၤအတၢ်ခွဲးတၢ်ယာ်. လၢတၢ်န့ၣ်အဃိသတးဒီး ပဘၣ်တူၢ်လိာ် ဒီးပဘၣ်ပာ်လုၢ်ပာ်ပှ့ၤစ့ၢ်ကီးလီၤ. အကတၢၢ်တဖျၢၣ် E တဒၣ်, တၢ်လၢ E န့ၣ် engine, တၢ်လၢ agent န့ၣ် ပသ့ၣ်ညါလီၤ စဲးဖီကဟၣ်လၢအိၣ်ဒီးအဂံၢ်အဘါသ့ၣ်တဖၣ်, တၢ်လၢဟံၣ်ဃီန့ၣ် ကဘၣ်အိၣ်ဒီးတၢ်ဂံၢ်တၢ်ဘါထီဘိလီၤ. ဘၣ်ဆၣ်တဘျီဘျီလၢ ပှၤဆိကမိၣ်လၢ eraser ပှၤဆိကမိၣ်လၢခဲဘျဲး ပှၤမၤဟးဂီၤက့ၤတၢ်, တမ့ၢ်ဘၣ်. လၢတၢ်န့ၣ်အဃိသတး ပထံၣ်မှံလၢ ပထံၣ်မှံလၢ HOME ကဘၣ်မ့ၢ်ဝဲဒၣ် heaven ကဘၣ်မ့ၢ်ဝဲဒၣ် oasis ကဘၣ်မ့ၢ်ဝဲဒၣ် mission center ကဘၣ်မ့ၢ်ဝဲဒၣ် agent လီၤ. တၢ်ဝဲန့ၣ် တုၤလၢ ပမ့ၢ်ထံၣ်ဘၣ်တၢ်ကီတၢ်ခဲမ့ၢ်ဂ့ၤ, ပတၢ်တခါအံၤ ပဆိကမိၣ်ဒီး မ့ၢ်တဘၣ်လီၢ်ဘၣ်စး, ဟံၣ်လၢပထံၣ်မှံဒီးခဲအံၤ မ့ၢ်တဒ်သိးဘၣ်ဆၣ် တွၢ်တအိၣ်ဘၣ်. ပဘၣ်တူၢ်လိာ်လီၤ. ဘၣ်မနုၤလဲၣ် မ့ၢ်ဒၣ်ကစၢ်ယွၤအတၢ်ပာ်ဖှိၣ်လီၤ. လံာ်ဧ့ၤဘြံၤအဆၢဒိၣ် 3 အဆၢဖိ 4, လံာ်ဧ့ၤဘြံၤအဆၢဒိၣ် 3 အဆၢဖိ 4 တၢ်မၤလိအခီၣ်ထံးတဘီတဲဝဲဒၣ်ဒ်အံၤလီၤ. အဂ့ၢ်ဒ်အံၤ, ကယဲၢ်ဟံၣ်ခဲလၢာ်န့ၣ် ပှၤဒုးကဲထီၣ်ဝဲတဂၤဂၤလီၤ. မ့မ့ၢ်ပှၤလၢအဒုးကဲထီၣ်တၢ်ခဲလၢာ်န့ၣ် မ့ၢ်ယွၤလီၤ. မ့ၢ်ကပထံၣ်ဘၣ်လၢသရၣ်မုၣ်အဝဲ လိာ်ကွဲစၢၤပှၤ ဒီး မ့ၢ်အဝဲဒီမါသ့ၣ်တဖၣ် မ့ၢ်တၢ်တဂၤလၢအဃ့အဲၣ်တၢ်လဲၣ်. အဝဲတဲဝဲဒၣ် ပထံၣ်ဘၣ်လၢအါတက့ၢ်ဒၣ်ပိာ်ခွါသ့ၣ်တဖၣ် ဃ့အဲၣ်ဝဲ အမါဒီး ကဲထီၣ်ဝဲဒၣ်ဟံၣ်ဃီလီၤ. လၢတၢ်န့ၣ်အဃိသတး ပှၤလၢအစးထီၣ်ဟံၣ်ဃီဒ်မ့ၢ်ဒၣ်ပိာ်ခွါသ့ၣ်တဖၣ် ပှၤတဂၤဂၤ, လံာ်စီဆှံတၢ်ပာ်ဖျါဒ်တဲဒၣ်လၢပှၤတဂၤဂၤ every house is built by someone တဲဒၣ် လၢ someone တစုံတယောက်သောသူ ပယီၤတဲဒ်န့ၣ် မ့မ့ၢ်လၢပပှၤကညီကျိာ်တဲဒၣ်လၢ ပှၤဒုးကဲထီၣ်ဝဲတဂၤဂၤ ကမ့ၢ်ဒၣ်ပိာ်ခွါလီၤ. စးထီၣ်ဒီး ဃ့အဲၣ်ဝဲ ဒီးလၢခံဒီးကဲထီၣ်က့ၤဝဲဒၣ်လၢ ကဲထီၣ်က့ၤဝဲဒၣ်လၢ ပှၤဒီတၢ်အဲၣ်တီ ဒီးသုးဖျီသး ကဲထီၣ်က့ၤဝဲဒၣ်ဒီးဒီမါ ဒီးဆူမဲာ်ညါန့ၣ် တၢ်ကဲထီၣ်သးအါထီၣ်သးလၢဖိလံၤသ့ၣ်တဖၣ် ဒီးတၢ်လီၤစၢၤလီၤသွဲၣ်သ့ၣ်တဖၣ် ဘၣ်ဆၣ်ဒီး တၢ်လၢတၢ်ခဲလၢာ်န့ၣ် မ့ၢ်ကဲထီၣ်ဝဲဒၣ်လၢယွၤတဲဒၣ် ကဲထီၣ်ဝဲဒၣ်လၢယွၤလီၤ. မ့မ့ၢ်ပှၤလၢအဒုးကဲထီၣ်တၢ်ခဲလၢာ် မ့ၢ်ဒၣ်ယွၤလီၤ. လံာ်စီဆှံအတၢ်ပာ်ဖျါ လၢတၢ်န့ၣ်အဃိသတး တမ့ၢ်ပကဘၣ်ပာ်သူၣ်ပာ်သးလၢပဝဲဒၣ်အံၤ လၢပဃိ လၢပမၤကဲ ဒီးပမၤသ့အဃိသတးဒီး ပဟံၣ်ပဃီကဲထီၣ်ဘၣ်. ဟံၣ်ဃီခဲလၢာ်န့ၣ် မ့ၢ်ဒၣ်ကစၢ်ယွၤအတၢ်ပာ်ဖှိၣ် ဒီးကစၢ်ယွၤအဒုးကဲထီၣ်အဃိသတးဒီး ပအိၣ်ဒီးပဟံၣ်ပဃီတကးဒံးဘၣ် ပအိၣ်ဒီးပဖိပလံၤသ့ၣ်တဖၣ် ဟံၣ်ဃီတနီၤနီၤ ဖိလံၤတအိၣ်ဘၣ်. ဘၣ်ဆၣ်ပထံၣ်ဘၣ်ဒ်သိးသရၣ်သးဒ် အဝဲအအိၣ်ဒီးအဖိအဂၤ 10 ညါ မ့ၢ်ဝဲဒၣ်ကစၢ်ယွၤအတၢ်ဟ့ၣ်လီၤ. ကစၢ်ယွၤအတၢ်ဒုးကဲထီၣ် ကဲထီၣ်ဝဲဒၣ် big family ဟံၣ်ဃီဖးဒိၣ်အဃိသတး ပဒၣ်ဘၣ်စံးထီၣ်ပတြၢၤကစၢ်ယွၤလီၤ. ပဘၣ်စံးထီၣ်ပတြၢၤကစၢ်ယွၤလၢ ပမၤန့ၢ်ဘၣ်တၢ်ခွဲးအယာ်လၢ ပသူၣ်ထီၣ်ဘၣ်ဟံၣ် အဃိသတးဒီး တနံၤညါအံၤ ပကပာ်လုၢ်ပာ်ပှ့ၤပဟံၣ်ပဃီလီၤ. တဘျီဘျီဒီး ပပှၤကညီတၢ်ကတိၤအိၣ်ဝဲဒၣ် ပဟးပတြၢၤပှၤမိၢ်အမံၤ, အကတၢၢ်ဒီးပဟဲက့ၤအီၣ်ဒၣ်ပမိၢ်ဖ့မဲာ်အမံၤလီၤ. ပှၤဂၤ ပှၤဟံၣ်ပှၤဃီ မ့ၢ်ဒ်လဲၣ်ဒ်လဲၣ်ဂ့ၤဘၣ်ဆၣ် အတၢ်တအိၣ်, ပတကွၢ်, ပကကွၢ်က့ၤဒၣ်ပဟံၣ်ပဃီ, ဘၣ်မနုၤလဲၣ် ပဟံၣ်ပဃီန့ၣ် တမ့ၢ်ဝဲဒၣ်ထဲပမါဘၣ်, မ့ၢ်ဝဲဒၣ်ကစၢ်ယွၤအခွဲးအယာ် ဟ့ၣ်ပှၤအဃိသတး ပကပာ်လုၢ်ပာ်ပှ့ၤ, ပမါအခၣ်မ့ၢ်ဝံၤဘၣ်ဆၣ် ပကအဲၣ်အီၤ, ပဝါခိၣ်မ့ၢ်ကျိဘၣ်ဆၣ် ပကအဲၣ်အီၤ, တၢ်ခဲလၢာ်န့ၣ်မ့ၢ်ဒၣ် ကစၢ်ယွၤအတၢ်ပာ်ဖှိၣ်ပှၤအဃိသတးဒီး ပဘၣ်အၢၣ်လီၤစ့ၢ်ကီးလီၤ. မ့မ့ၢ်ခံဘီတဘီန့ၣ် တဲဒၣ်ဖဲလံာ်မးသဲအဆၢဒိၣ် 7 အဆၢဖိ 25, လံာ်မးသဲအဆၢဒိၣ် 7 အဆၢဖိ 25 အတၢ်ပာ်ဖျါတၢ် ဒီးတၢ်ဟဲစူၤဒီးထံလုၢ်ဘၢတၢ်, ကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, သူၣ်အသးလၢလၢၢ်ခိၣ်အဂ့ၢ်လီၤ. လၢၢ်ခိၣ်အဂ့ၢ်လီၤ. ပထံၣ်ဘၣ်လၢကစၢ်ခရံာ်အတၢ်ဒိတၢ်တဲာ် ဟံၣ်အိၣ်ဝဲခံဖျၢၣ်, တဖျၢၣ်န့ၣ်ဟံၣ်သူၣ်လီၤအသးလၢမဲာ်ခိၣ်, တဖျၢၣ်န့ၣ်ဟံၣ်သူၣ်လီၤအသးလၢလၢၢ်ခိၣ်, foundation တဒ်လီၤအသး, တဒ်သိးလီၤအသး, မ့မ့ၢ်တၢ်ကွၢ်ဆၢၣ်မဲာ်လၢဒ်သိးသိးလီၤ. လၢဟံၣ်လၢအအိၣ်လၢမဲာ်ခိၣ်ဘၣ်ဆၣ် ထံၣ်ဘၣ်ဝဲတၢ်ဟဲစူၤ, ထံၣ်ဘၣ်ဝဲဒၣ်ထံလုၢ်ဘၢတၢ်, ထံၣ်ဘၣ်ဝဲစ့ၢ်ကီး ကလံၤအူတၢ်လီၤ. ဒ်န့ၣ်အသိးလီၤ ဟံၣ်လၢအသူၣ်လီၤအသးလၢလၢၢ်ခိၣ်ဘၣ်ဆၣ် ဘၣ်သဂၢၢ်ဒီးတၢ်ဟဲစူၤလီၤ. ဘၣ်သဂၢၢ်ဒီးထံလုၢ်ဘၢတၢ်လီၤ. ဘၣ်သဂၢၢ်စ့ၢ်ကီးဒီးကလံၤအူတၢ်လီၤ. တလီၤဆီဘၣ်. ဘၣ်ဆၣ် တုၤအဝဲသ့ၣ်ကွၢ်ဆၢၣ်မဲာ်ဘၣ်တၢ်သၢမံၤန့ၣ် ဟံၣ်လၢအအိၣ်လၢမဲာ်ခိၣ်န့ၣ်လီၤပှီၢ်လီၤ. ဟံၣ်လၢအအိၣ်လၢလၢၢ်ခိၣ်တလီၤပှီၢ်ဘၣ်. ဘၣ်မနုၤလဲၣ် အဂ့ၢ်ဒ်အံၤ, အဝဲသူၣ်လီၤအသးလၢလၢၢ်ခိၣ်အဃိသတးလီၤ. လၢတၢ်န့ၣ်အဃိသတး foundation တၢ်လၢအုတ်မြစ်တခါအံၤန့ၣ် တၢ်အခီၣ်ထံးန့ၣ်ကဘၣ်ဂ့ၤဝဲ, တၢ်အခီၣ်ထံးန့ၣ်ကဘၣ်ကျၢၤဝဲလီၤ. တၢ်အခီၣ်ထံးဒ်အိၣ်ဒၣ်ခံကလုာ်လီၤ. တကလုာ်ဒ်မ့ၢ်ဒၣ်တၢ်အဲၣ်တၢ်ကွံလီၤ. ခံတကလုာ်အမ့ၢ်ဒၣ်ကစၢ်ယွၤအကလုၢ်ကထါလီၤ. ပမ့ၢ်သူၣ်လီၤဝဲဒၣ် တ တၢ်အဲၣ်လၢလၢပှဲၤပှဲၤန့ၣ်ဒီး ပကထံၣ်ဘၣ်လၢ တၢ်ခဲလၢာ်န့ၣ်ကဘၣ်လီၢ်ဘၣ်စးလီၤ. ကလံၤမံးအူဘၣ်ဆၣ်တလီၤပှီၢ်ဘၣ်, ထံလုၢ်ဘၢဘၣ်ဆၣ်တလီၤပှီၢ်ဘၣ်, ကလံၤဒီးတၢ်ဟဲဆူၣ်ဘၣ်ဆၣ်တလီၤပှီၢ်ဘၣ်. ပမ့ၢ်တူၢ်လိာ်လၢကစၢ်ယွၤအကလုၢ်ကထါစ့ၢ်ကီး ကမ့ၢ်တၢ်တမံၤဃီ, ဒီးတၢ်မ့ၢ်ထံၣ်ဘၣ်တၢ်ဟဲဆူၣ်, မ့ၢ်ထံၣ်ဘၣ်ထံလုၢ်ဘၢတၢ်, မ့ၢ်ထံၣ်ဘၣ်ကလံၤအူ တလီၤပှီၢ်ဘၣ်. မ့ၢ်တၢ်အကါဒိၣ်တခါလၢပဘၣ်ပာ်သူၣ်ပာ်သး, လံာ်စီဆှံတဆၢအံၤမ့ၢ်ကစၢ်ခရံာ်အတၢ်ကတိၤနီၢ်နီၢ်အဃိသတး ပကတဲန့ၢ်လၢပသးကံၢ်ပူၤ ဒီးပကအိၣ်မူထွဲဝဲန့ၣ် မ့ၢ်တၢ်အကါဒိၣ်တခါလီၤ. တၢ်လၢဟံၣ်န့ၣ် မ့ၢ်ဝဲဒၣ် တၢ်အဒိတခါစ့ၢ်ကီးလီၤ. ဒီးထံၣ်ဘၣ်လၢ တုၤပဝဲပှၤတဂၤဒီးတဂၤ မ့ၢ်ပာ်ဖှိၣ်လိာ်အသး, ပမ့ၢ်အိၣ်ဒီးတၢ်တ့တၢ်ဖျီ, ပကဆီဟံၣ်ဆီဃီလီၤ, ပကထီၣ်ပှၢ်လီၤန့ၣ် သရၣ်သမါသ့ၣ်တဖၣ် အဝဲဟ့ၣ်ပှၤတၢ်အၢၣ်လီၤသၢမံၤ လၢပဘၣ်ပိာ်ထွဲအခံ ပဘၣ်တဲ I do လီၤ. ပကမၤကဆှီဒီး ပဘၣ်အၢၣ်လီၤ. အခီၣ်ထံးတမံၤန့ၣ် မ့ၢ်ဖဲ ဂ့ၤမ့ၢ်ဂ့ၤ အၢမ့ၢ်ဂ့ၤ ပကပာ်ဖှိၣ်လီၤပသး ဒီးပကလဲၤပတုာ်လၢမုၢ်နံၤခံကတၢၢ်, မ့မ့ၢ်ပယီၤတဲဒၣ် ကောင်းသည်ဖြစ်စေ ဆိုးသည်ဖြစ်စေ အဆုံးတိုင်အောင် ပေါင်းဖော်ပါမည်. ပအၢၣ်လီၤပသးဒ်န့ၣ်, ဘၣ်မနုၤလဲၣ် ပှၤတနီၤနီၤန့ၣ် လၢအဖိသၣ်ခွါခါဒုးဂ့ၤကဆှီဒီး တုၤလၢဆီဟံၣ်ဆီဃီမး အဝဲအၢထီၣ်ဂၤဒီး တနီၤနီၤလၢအသးစၢ်ခါအၢ ဘၣ်ဆၣ်တုၤလၢအိၣ်ဒီးအဟံၣ်ဃီဂ့ၤထီၣ်ဂၤဒီး လၢတၢ်န့ၣ်အဃိသတး ပှၤကညီန့ၣ် ဆီတလဲသးသ့, တဘျီဘျီဒီး ပထံၣ်ဘၣ်လၢပှၤလၢအဖိသၣ်ခွါလၢဂ့ၤဂီၢ်လီၤ, ပတုၤလၢဆီဟံၣ်ဆီဃီလၢဂ့ၤအိၣ်ကဆှီဒီး လၢမုၢ်လၢဘိဆၢကတီၢ်ဂ့ၤ ဒီးပတုၤလၢအကတၢၢ်လၢဂ့ၤအိၣ်ကဆှီဒီး ဘၣ်ဆၣ် တၢ်အၢၣ်လီၤဒုးအိၣ်ဝဲဒၣ် မ့ၢ်ဂ့ၤမ့ၢ်ဂ့ၤ မ့ၢ်အၢမ့ၢ်ဂ့ၤန့ၣ် ပဘၣ် မ့ၢ်ဂ့ၤမ့ၢ်ဂ့ၤ မ့ၢ်အၢမ့ၢ်ဂ့ၤန့ၣ် ပဘၣ်ပာ်ဖှိၣ်ထီၣ်ပသး ပတဘၣ်ထုးဖးလီၤပသးဘၣ်, ပဘၣ်ပတုၤလၢအကတၢၢ်လီၤ. မ့မ့ၢ်ခံဘီတဘီန့ၣ် တဲဝဲဒၣ်လၢ ဖဲပဘၣ်ဘီၣ်ဘၣ်ညီမ့ၢ်ဂ့ၤ ပဘၣ်ကီဘၣ်ခဲမ့ၢ်ဂ့ၤန့ၣ် ပတုၤလၢအကတၢၢ်လီၤ, ပတုၤလၢအကတၢၢ်လီၤ. ပဘၣ်ပာ်ဖှိၣ်လီၤသး တၢ်ဝဲန့ၣ် တုၤလၢပဆီဟံၣ်ဆီဃီ ပသူၣ်ပှၢ်ပဟံၣ်န့ၣ် တဘၣ်လီၤပှီၢ်ဘၣ်, ပတဘၣ်ပျဲလၢအလီၤပှီၢ်ဘၣ်. တဘျီဘျီဒီး လၢတၢ်မုာ်တၢ်ပဵၣ်အခါ, တဘျီဘျီလၢတၢ်နးတၢ်ဖှီၣ်အခါ ပဘၣ်ထံၣ်လီၤ. တဘျီဘျီဒီး ပအိၣ်လၢ တၢ်ခဲလၢာ်ဘၣ်လီၢ်ဘၣ်စးကဆှီဒီး တၢ်အီၣ်တၢ်အီမ့ၢ်ဂ့ၤ တၢ်အိၣ်တၢ်ဆိးမ့ၢ်ဂ့ၤန့ၣ် ပတကိးဘၣ်. ဘၣ်ဆၣ်တဘျီဘျီဒီး ပအိၣ်လၢတၢ်ကီတၢ်ခဲ ဟံၣ်ဃီ ဘၣ်ဃးဒီးကျိၣ်စ့မ့ၢ်ဂ့ၤ တၢ်အီၣ်တၢ်အီမ့ၢ်ဂ့ၤ တၢ်ဆီၣ်သနံးပှၤအကလုာ်အါအါခါန့ၣ် ပသးဟးဂီၤဒီးပအဲၣ်ဒိးပာ်တ့ၢ်တၢ်အိၣ်အီၤလီၤ. ပကွၢ်လၢလံာ်စီဆှံပူၤန့ၣ် ပထံၣ်ဘၣ်လၢ ပှၤတနီၤနီၤန့ၣ် အဝဲသ့ၣ် အိၣ်ဒီးတၢ်လီၤမုၢ်လီၤဖးအိၣ်စ့ၢ်ကီးလီၤ. ပှၤယူဒၤဖိသ့ၣ်တဖၣ်ဘၣ်ဆၣ် ဒီး ဘၣ်တဘျီန့ၣ် ယလဲၤဆူမိုးကောင်း, ယလဲၤဆူမိုးကောင်းမ့ၢ် ယထံၣ်ဘၣ်လၢဟံၣ်အိၣ်တဒူၣ်, ဟံၣ်တဒူၣ်အံၤန့ၣ် မ့ၢ်ဝဲဒၣ်ကခ့ၣ်အဟံၣ်လီၤ. အပၢ်တဂၤန့ၣ်အိၣ်တဆူၣ်ဘၣ်ကွၢ်, အမိၢ်တဂၤန့ၣ်ဒ် မ့ၢ်ဘၣ်တဲန့ၣ် ဘၣ်ချုးအီၤတၢ်ကီကီခဲခဲလီၤ. ပၢ်တဂၤအံၤန့ၣ် အိၣ်အံၤ 3 နံၣ်လံ အိၣ်လၢလီၢ်မံခိၣ်, ဟူးတသ့ဂဲၤတသ့ တၢ်ဆါအီၣ် မ့ၢ်တၢ်ညၣ်ဂိၢ်ဧါ မ့ၢ်မနုၤလၢပတဲတဘၣ်, ဟူးတကဲဂဲၤတကဲဘၣ်. ဒီးအမါတဂၤအံၤဘၣ်ချုးအီၤ ချုးအီၤ ကီကီခဲခဲ ဘၣ်လဲၤဟံးန့ၢ်ပှၤလၢၢ်ဖိတၢ်ဖိဒီးဟးဆါဝဲ, မ့ၢ်န့ၣ်ဒီးဟဲက့ၤစိာ်ဝဲ, ဃူဖိတၢ်ဖိဒီးအီၣ်ဘၣ်, ဟဲက့ၤစိာ်ကသံၣ်ဖီ ဒိးအဝါ, အိၣ် 3 နံၣ်လံ, ဖိသၢ ဖိအိၣ်လွံၢ်ဂၤ, အဖိလွံၢ်ဂၤန့ၣ် မ့ၢ်ဘၣ်တဲန့ၣ် အိၣ်ဒၣ်ဖိသၣ်လီၤ. အဒိၣ်တဂၤမးကအိၣ် 8 နံၣ် 9 နံၣ်လီၤ. အမိၢ်မံလဲၤဆါတၢ်ဒီးလဲၤပိာ်ဝဲအခံ, လဲၤစိာ်န့ၢ်ဝဲထံဖိတၢ်ဖိ, ဝံဆၢတီဆၢတၢ်, မ့မ့ၢ်လၢအဆံသၢဂၤန့ၣ် အဝဲတဂၤန့ၣ်ဆိးက့, အဝဲအဆံခံဂၤန့ၣ်ဒီး တမ့ၢ်ဒီးဒိၣ်ထီၣ်ဒံး မုၢ်မုၢ်နီၢ်နီၢ်ဘၣ်ဒီး မ့ၢ်တၢ်ကီတၢ်ခဲလီၤ. ဘၣ်တနံၤဒီး အဝဲကိးယၤတဲ အဖိ ဟဲဘါထုကဖၣ်တၢ်လၢပဟံၣ်ပဃီအဂီၢ်, အဝဲမ့ၢ်ထံၣ်သရၣ်သမါမၢဘါထုကဖၣ်တၢ်, တဲဝဲလၢပဘၣ်လဲၤ, ပလဲၤဒီးပဘါ တဒိးပှၤတၢ်နီတမံၤအီၤဘၣ်, ပအီၣ်လီၤ, ပဘါအသလိၣ်လီၤ, ပဘါယွၤဝံၤဒီး အဝဲတဲယၤဒ် လၢမဲာ်ထံမဲာ်နိ အခဲအံၤယဖိလွံၢ်ဂၤအံၤဘၣ်ကီဘၣ်ခဲမနုၤညါ, တအီၣ်ဘၣ်အီဘၣ်ဘၣ်, တမၤလိဘၣ်စ့ၢ်ကီးတၢ်, လၢတၢ်န့ၣ်အဃိသတး ပှၤမ့ၢ်မွေးစားအီၤတဂၤဂၤမ့ၢ်ထံၣ်န့ၣ်ဘၣ် တဲယၤတဘီ, ဘၣ်မနုၤလဲၣ် သံကွၢ် အဝဲတဲ ပအဲၣ်ဒိးဟ့ၣ်လီၤပဖိ, ထဲန့ၣ်ဘၣ်ပဖိန့ၣ် ကအီၣ်ဘၣ်အီဘၣ်တစဲးဖိ, ပဖိန့ၣ် ကမၤလိဘၣ်တၢ်, မ့ၢ်အိၣ်ဒီးပှၤဒ်တမ့ၢ်နီၤ တၢ်မုၢ်လၢ်တအိၣ်ဘၣ်, အဝဲတဲဝဲဒ်န့ၣ်, တုၤအဝဲတဲဝဲဒ်န့ၣ်တဘျီဒီး ယဲနာ်က့ယသ့ၣ်နီၣ်စ့ၢ်ကီး ယသကိးတဂၤ ထီၣ်ပှၢ်အိၣ်ဝဲအနံၣ် 10 လံ, ထီၣ်ပှၢ်အိၣ်ဝဲအနံၣ် 10 လံ, အဖိတအိၣ်, လၢတၢ်န့ၣ်အဃိသတး ယဆဲးကျိးဖိ ယတဲ ဟ့ၣ်နၤဧၢ နအဲၣ်ဒိးသးလီမွေးစားပှၤဖိဧါ, အဝဲတဲ ဟါ ပသးလီန့ၣ်နၤဧၢ ပသးလီပှၤ အိၣ်ဖျဲၣ် အိၣ်လၢမိုးကောင်းနၤဧၢ, ခဲအံၤဟဲတုၤလၢမိုးကောင်းသတး နမ့ၢ်သးလီန ပှၤဖိန့ၣ် ဟဲ ပှၤဖိအိၣ်ညါလွံၢ်ဂၤညါ, နမ့ၢ်ဟံးခဲလၢာ်လၢသ့ကစီဒီ, အဝဲတဲဟးလွံၢ်ဂၤဒီးခွါမၤတပ့ၤ ခွါကမၤတဂၤလီၤ. အမ့ၢ်မၤတဂၤဒီးဟဲနၤ, ယကွဲးအီၤဒီးအဝဲန့ၣ်ဟဲလီၤ, အဝဲဟဲလီၤလၢတၢ်သူၣ်ခုသးခုလီၤ. ဒီးတဲဝဲဒၣ် ပှၤဖိတဂၤ ယမ့ၢ်မၤန့ၢ် ဖိသၣ်တဂၤ ယကဟ့ၣ်နၤ bonus, ယကဟ့ၣ်နၤ မေတ္တာလက်ဆောင် motorcycle တခိၣ်ဒၣ်, ယနာ်ယသးခုစ့ၢ်ကီး တၢ်ကဟ့ၣ်ပှ့ၤန့ၢ်ယၤ, ယတဲ ဘၣ်ပှ့ၤန့ၢ်ယၤလၢအလီၢ်လံၤဖီဃးန့ၣ် နဘၣ်ပှ့ၤန့ၢ်အသီလီၤနီၤ, အသီလီၤ, ယကဟ့ၣ်နၤ, ဒီးလၢတၢ်သူၣ်ခုသးခု အဝဲန့ၣ်ဟဲ ယနာ်ယသးခုစ့ၢ်ကီးလီၤ. ဒီးတုၤလၢ အဝဲဟဲတုၤဒီး ပလဲၤကွၢ် ပလဲၤဆူပှၤဟံၣ်ဒီး ပတဲ ကဲ ခဲအံၤပှၤကမွံသးနဖိဟဲတုၤလံ, နကမၤဒ်လဲၣ်, နကဟ့ၣ်လၢလဲၣ်တဂၤလဲၣ်. အဝဲတဲ ကွၢ်ဖဲနသးလီတဂၤန့ၣ်ဒီးဟံးဘၣ်. လၢန့ၣ်တဂၤတဲ တမ့ၢ်ဝဲ, တမ့ၢ်လၢပသးလီတဂၤဂၤ ဖဲနဟ့ၣ်ပှၤတဂၤဒီးပကဟံးလီၤ. ကဲမ့ၢ်တဲဒ်န့ၣ် ခဲမုၢ်ဆ့ၣ်ဝီၤခိမးဟဲဟံး, ဒီးအဝဲသ့ၣ်ကတၢၣ်ပီၣ်တၢ်မး, ဒီးအဝဲန့ၣ်ပက့ၤမံ, ဒီးတၢ်ဒီနၤန့ၣ် ဒီမါဝၤဆံးန့ၣ် တၢၣ်ပီၣ်တၢ်တဘၣ်လီၢ်ဘၣ်စး အပၢ်တဂၤန့ၣ်တဲဒၣ် ဖိဒိၣ်တဂၤအံၤ အိၣ်လံ 8 နံၣ် 9 နံၣ်လံ, ပမ့ၢ်ဟ့ၣ်လီၤအဝဲတကြၢး, အမူဒါန့ၣ်သးဒိၣ်ဒၣ်, ဖိတဂၤအံၤဒိၣ်ထီၣ်အံၤမ့ၢ်န့ၣ် အခဲပှၤလၢအဟးဝံစၢၤယၤထံ ပှၤဟးပိာ်ယခံန့ၣ် အိၣ်ဒၣ်အဝဲလီၤ. ယဘၣ်အါကိးဘၣ်အီၤမနုၤညါလံ, လၢတၢ်န့ၣ်အဃိသတး ယမ့ၢ်ဟ့ၣ်လီၤအီၤန့ၣ် ယစုကၢ်ခီၣ်ကၢ်လီၤ. မ့ၢ်တဲ လၢတၢ်န့ၣ်အဃိသတး အဝဲဒ်ယတဟ့ၣ်, ယကဟ့ၣ်လၢဖိသၣ်မုၣ်ဖိခံဂၤတဂၤ, အဝဲဒၣ်ဆိးက့ဒ်သိးအပၢ်, လၢတၢ်န့ၣ်အဃိသတး ယကဟ့ၣ်လီၤအီၤလီၤ. တဘျီဒီး အပၢ်တဂၤန့ၣ် ဟါ တၢ်တဂၤအံၤဒုးတကဲထီၣ်, ဘၣ်မနုၤ ယဖိမုၣ်တဂၤအံၤန့ၣ် ဆိးက့ဒ်သိးယၤလီၤ. အဝဲနာ်က့ ယီဂၤသ့ၣ်, လၢတၢ်န့ၣ်အဃိသတး ပှၤမ့ၢ်က့ၤစိာ်ဒီး မ့ၢ်တုၤလၢပှၤဟံၣ်န့ၣ် ပှၤမ့ၢ်တကွၢ်အီၤမုၢ်မုၢ်နီၢ်နီၢ် ကသံလီၤ. ဒီးတကးဒံးဘၣ် မ့ၢ်လၢပှၤမၢအီၤ တမ့ၢ်ကသံဘၣ်အဃိသတးဒီး ပှၤကဒူးကဒ့ၣ်တၢ်လီၤ. လၢတၢ်န့ၣ်အဃိသတးဒီး လၢပတထံၣ်ပတသ့တၢ်လီၢ် မ့ၢ်ပှၤမ့ၢ်ဒိအီၤတီၢ်ဒီး ကဘၣ်ခိးဝဲလီၤ. လၢတၢ်န့ၣ်အဃိသတးဒီး အဝဲတဂၤဒ်ပတဟ့ၣ်ဘၣ်. ကဲမ့ၢ်တဟ့ၣ်နီၣ်ဂံၢ်သၢတဂၤ ပိာ်ခွါဖိ အိၣ် 5 နံၣ်လံ, 4 နံၣ် 5 နံၣ် ကဲပကဟ့ၣ်အဝဲလီၤ. အမိၢ်တဲ ပှၤတဂၤအံၤဒ်နသးကွၢ် လၢပဖိလွံၢ်ဂၤကျါ အဝဲမ့ၢ်ပှၤလၢအက့ၢ်အဂီၤဂ့ၤကတၢၢ်, အဝဲမ့ၢ်တမၤလိဘၣ်တၢ်ဘၣ်ဆၣ် လဲၤဆူ Sunday school ပှၤသိၣ်လိန့ၣ်န့ၣ် မၤဝဲန့ၣ် by heart လီၤ. လံာ်စီဆှံရူးဝဲန့ၣ် by heart စ့ၢ်ကီးလီၤ. တကးဒံးဘၣ် ပထံၣ်ဘၣ်လၢအဝဲန့ၣ်အိၣ်ဃုာ်ဒီး သူၣ်ဝံၣ်သးဆၢတၢ်သ့, ဘၣ်သ့ၣ်သ့ၣ်န့ၣ် အဝဲကကဲထီၣ်ပှၤဒိၣ်ပှၤထီတဂၤပတဲတဘၣ်. လၢလီၢ်ခံန့ၣ် လၢအဝဲဃိပဝဲန့ၣ်အံၤ ပဟံၣ်ဖိဃီဖိကမ့ၢ်တၢ်လၤကပီၤလီၤ. လၢတၢ်န့ၣ်အဃိသတး အဝဲဒ်ပတဟ့ၣ်ဘၣ်, မ့ၢ်ဝဲဒၣ်ပဟံၣ်အတၢ်မုၢ်လၢ်လီၤ. လၢတၢ်န့ၣ်အဃိသတး ပကဟ့ၣ်လၢအကတၢၢ်တဂၤလီၤ. အသဒါဖိတဂၤ, အဝဲဒ်ဆံးဒ်တသ့ၣ်ညါနၢ်ပၢၢ်နၤ နီတမံၤလၢပမ့ၢ်ဟ့ၣ်လီၤဒီးဝံၤလီၤ. အဝဲသ့ၣ်လၢဘၣ်သူၣ်ဘၣ်သး ဒီးမံလီၤ. ဘၣ်ဆၣ်မံတန့ၢ် ကအိၣ်တခီနၣ်ရံၣ်ဒီး အမိၢ်တဂၤန့ၣ် လၢမဲာ်ထံမဲာ်နိ ဂဲၤဆၢထၢၣ်တဲ ယဖိသဒါယဟံၣ်တကဲဘၣ်. ဘၣ်မနုၤအဃိသတးလဲၣ်. ယအိၣ်ဖျဲၣ်ယဖိတကဲလၢၤဘၣ်. ယဖိန့ၣ်လွံၢ်ဂၤန့ၣ် ခဲအံၤဒီး ဘူးထီၣ်လၢ ယဲန့ၣ်ယသးပှၢ်ထီၣ်အံၤအဃိသတး ဆူမဲာ်ညါပဖိတအိၣ်လၢၤဘၣ်. တၢ်ဝဲမ့ၢ်ဒၣ်အကတၢၢ်တဂၤအဃိသတးဒီး ဒ်သိးဒၣ်ယသူၣ်ယသးလီၤ. ပမ့ၢ်ဟ့ၣ်လီၤပှၤတဂၤဒ်သိးပှၤဟဲထူၣ်န့ၢ်ယသူၣ်ယသးအဃိသတးဒီး ယကဘၣ် ယအိၣ်တကဲဘၣ်အဃိသတး အဝဲဒ်ပတဟ့ၣ်ဒံးဘၣ်. မ့ၢ်တဲဒ်န့ၣ် မၤဂၤဒီးလၢ က့ၤထီၣ်လၢအဖီခိၣ် ဖိဝဲၢ်ကိတဟုတ်ဘၣ်, ဖိမုၣ်ဖိတဟုတ်ဘၣ်, ဒီးဖိခွါဖိတဟုတ်ဘၣ်, ဖိသဒါ အတၢ်န့ၣ်လဲၤသးဒၣ်ဒ် ဆိကမိၣ်ဆိကမိၣ်သးဒီး အၢၣ်လီၤဝဲ စံၣ်ညီၣ်ဝဲတသ့ ဆၢတဲာ်ဝဲတသ့ဒီး တုၤလၢမုၢ်ဝါထီၣ် တုၤလၢပလဲၤတဘျီ အဝဲတဲဒၣ်ဒ် ပယီၢ်ဘၣ်သုလီၤ, ပအါနၢ်ဘၣ်သုလီၤ. ဘၣ်မနုၤလဲၣ် ခဲအံၤပဟ့ၣ်တမ့ၢ်နီတဂၤလၢၤဘၣ်. ပဆိကမိၣ်ဒၣ်ဒီနၤညါ ကစၢ်ယွၤဟ့ၣ်ပှၤပဖိလွံၢ်ဂၤအံၤ ပကဘၣ်ဟ့ၣ်အီၤတဂၤန့ၣ် ပဟ့ၣ်တသ့လၢၤဘၣ်, ဟ့ၣ်တကဲဘၣ်. ပမ့ၢ်ဟ့ၣ်အီၤန့ၣ် ပကအိၣ်ဒီးတၢ်သူၣ်အုးသးအုးအဃိသတး ဝံသးစူၤပှၤလီၤ. ပတဟ့ၣ်လၢၤဘၣ်. ပမ့ၢ်ဖီၣ် ပမ့ၢ်လီၤဒိ ပမ့ၢ်ကသံဘၣ်ဆၣ် ပကသံတၢ်ဒ်သိးသိးလီၤ. အဝဲသ့ၣ်ဟီၣ်ယဲဒ်န့ၣ် ယဲယသကိးတဂၤနာ်က့ မ့ၢ်လၢပှၤလၢအသးကညီၤတၢ်သ့ဒီး ကဲမ့ၢ်တဲဒ်န့ၣ် ပမ့ၢ်တမၤန့ၢ်လၢအတွးတအိၣ် ကဲ အဝဲအံၤန့ၣ် စ့ဝဲအံၤန့ၣ် မၤဒ်သိး တၢ်ဆါတၢ်ပှ့ၤအဂီၢ်ဟ့ၣ်တ့ၢ်ဝဲ, စ့အဝဲအံၤလၢနဟံၣ်အဂီၢ် ဘီထီၣ်က့ၤနဟံၣ်, အဝဲအံၤလၢနဝၤကကူစါအသး ဟ့ၣ်တ့ၢ်ဝဲတအိၣ်လၢၤ. မ့မ့ၢ်ယဲယ motorcycle ဒ်တန့ၢ်ဘၣ်, ဘၣ်ပှၤဖိတန့ၢ်ဒီး ယကဃ့ cycle အီၤဒီး တန့ၢ်လၢၤဘၣ်ဒီး အဝဲတဟ့ၣ်ယၤ cycle က့ၤဆူဝ့ၢ်တကူၣ်ဒီး ယဲနာ်က့ယဘၣ်အိၣ်တ့ၢ် ဘၣ်ဆၣ်ပထံၣ်ဘၣ်လၢလီၢ်ခံန့ၣ် ဖိသၣ်သ့ၣ်တဖၣ်အနၢ်လိၤ, တုၤလၢအဝဲသ့ၣ်သ့ထီၣ်ဘၣ်ထီၣ် ဟဲဆူဝ့ၢ်တကူၣ် ဟဲနုာ်ဒီးဟးထီၣ်လၢ နက အဝဲသ့ၣ်ပှၤလၢအမၤစၢၤအဟံၣ် ကိးဝဲလၢမိၢ် ကိးဝဲလၢပၢ် ဟးဖိသၣ်လွံၢ်ဂၤလီၤန့ၣ် မၤလီၤအဲၣ်သးသ့မးလီၤ. ဒီးတမ့ၢ်အဝဲသ့ၣ်မ့ၢ်တမှံစါဘၣ်ပှၤဘၣ်ဆၣ် ပှၤလွံၢ်ဂၤလီၤန့ၣ် ဒ်သိးအဖိဒ်လီၤ ဟဲတုၤလၢဟံၣ်ဒီး ဖဲအဲၣ်ဒိးအီၣ် ဖဲအဲၣ်ဒိးမၤမၤခဲလၢာ် ဒီးအိၣ် ပကွၢ်ဒီးဃံဃံလၤလၤဒ်သိးဒၣ် မိသားစု ဒ်သိးဒၣ် ဟံၣ်ဖိဃီဖိတခါလီၤ. ပှၤလွံၢ်ဂၤအံၤန့ၣ် လီၤလီၤဆီဆီ ကဲထီၣ်ဒ်သိးအမိၢ်အိၣ်ခံဂၤပၢ် အမိၢ်ခံဂၤပၢ်ခံဂၤ ကဲထီၣ်သးဒ်န့ၣ် ပတုၤလၢခဲအံၤဒ် တၢ်ကီတၢ်ခဲအဆၢကတီၢ် ထံလုၢ်ဘၢတၢ်အဆၢကတီၢ်ပူၤလံနီၤ, တၢ်စူၤအဆၢကတီၢ် ကလံၤမုၢ်အူအဆၢကတီၢ်ပူၤလံဒီး အဝဲသ့ၣ်ဘၣ်လီၢ်ဘၣ်စးလံ. ပၢ်တဂၤအိၣ်ဒီးတၢ်အိၣ်ဆူၣ်အိၣ်ချ့လံနီၤ, မိၢ်တဂၤဘၣ်ဆၣ် မၤတၢ်ဘၣ်လီၢ်ဘၣ်စးလံ. ဖိခွါအဒိၣ်တဂၤက့ၤမၤစၢၤတၢ်လၢအမိၢ်ဒီး အိၣ်ဒီးတၢ်ဆၢတၢ်ပှ့ၤလီၤ. ဖိမုၣ်လၢအဆိးက့တဂၤန့ၣ် လဲၤထီၣ်လၢသူနာပြုတက္ကသိုလ်လီၤ. ဒီးမ့မ့ၢ်ပှၤလၢအဒိၣ်တၢ်ဂ့ၤတဂၤန့ၣ်လၢ ပထံၣ်ဘၣ်လၢ မၤက့ၤတၢ်သးခုကစီၣ် လၢအဝဲအသ့ၣ်အတၢ်အိၣ်ဖှိၣ်ဒီး တၢ်ခဲလၢာ်န့ၣ် ပမ့ၢ်တဲဒုးဘၣ်လီၢ်ဘၣ်စးခဲလၢာ်ခဲဆ့အဃိသတးဒီး ပထံၣ်ဘၣ်က့ၤတၢ်မၤလိ, ပမၤလိဘၣ်တၢ်လၢ တၢ်လၢဟံၣ်ဃီဒုးသဂၢၢ်ဘၣ်တၢ်လီၤကွၢ်, သဂၢၢ်ဘၣ်တၢ်လီၤ. ဘၣ်ဆၣ် ပဘၣ်ကွၢ်လီၤ, ပဘၣ်ကွၢ်ဆၢၣ်မဲာ်လီၤ, ပဂ့ၤလိာ်တသ့ဘၣ်. ဘၣ်ဆၣ်ပမ့ၢ်ဒါလီၤပဟံၣ်အခီၣ်ထံးလၢလၢၢ်ဖီခိၣ်, ပမ့ၢ်သူၣ်ထီၣ်လၢလၢၢ်ဖီခိၣ်, တၢ်အခီၣ်ထံးမ့ၢ်ဂၢၢ်ကျၢၤန့ၣ် ပတကူၣ်, တၢ်ခဲလၢာ်န့ၣ် လီၤပှီၢ်တသ့ဘၣ်. မ့မ့ၢ်သၢဘီတဘီလၢ တုၤပှၤအိၣ်ဒီးတၢ်ဖျီ တၢ်တ့တၢ်ဖျီန့ၣ် သရၣ်သမါတဲဒၣ် ဖဲနဆူၣ်ဆါအဆၢကတီၢ်မ့ၢ်ဂ့ၤ, ဖဲနအိၣ်ဆူၣ်အိၣ်ချ့အဆၢကတီၢ်မ့ၢ်ဂ့ၤ, ပကဘၣ်အိၣ်ဒီးတၢ်သးတီလီၤ. ပတုၤလၢမုၢ်နံၤခံကတၢၢ် ပဘၣ်ပာ်ဖှိၣ်ပသးလီၤ. ဆူၣ်ဆါမ့ၢ်ဂ့ၤ, အိၣ်ဆူၣ်အိၣ်ချ့မ့ၢ်ဂ့ၤလီၤ. လၢတၢ်န့ၣ်အဃိသတးဒီး တဘျီဘျီဒီး ပဆိကမိၣ်လၢ တၢ်ဆူးတၢ်ဆါအဃိသတးဒီး ဟံၣ်ဃီသ့ၣ်တဖၣ်လီၤပှီၢ်လီၤဟိအိၣ်လီၤ. ဟံၣ်ဃီသ့ၣ်တဖၣ် ဟးဂီၤအိၣ်ကစီဒီလီၤ. လၢလံာ်စီဆှံပူၤန့ၣ် နီၢ်စူၤစၢနၤ, အဝဲတဂၤအံၤမ့ၢ်ပှၤတဂၤလၢ အိၣ်ဒီးတၢ်ဆါ 12 နံၣ် ဘၣ်ဃးဒီးသွံၣ်တၢ်ဆါလီၤ. နီၢ်တခီအဝဲအိၣ်ဒီးအဟံၣ်ဃီလီၤ. အဝဲအဝၤန့ၣ် မ့ၢ်ပှၤတဂၤလၢမၤသ့အီၣ်ဘၣ်စ့ၢ်ကီးလီၤ. အိၣ်ဒီးကျိၣ်အိၣ်ဒီးစ့, တုၤလၢအဝဲသ့ၣ်ဆီဟံၣ်ဆီဃီန့ၣ် ပိာ်မုၣ်တဂၤန့ၣ် အိၣ်ဒီးသွံၣ်တၢ်ဆါ, အဝဲသ့ၣ်တဲဒၣ်လၢတကဆှီဘၣ်အဃိသတး ပိာ်ခွါတဂၤန့ၣ် အိၣ်ဒီးအီၤယံာ်ယံာ်တကဲ, လၢတၢ်န့ၣ်အဃိသတး ဃ့ဝဲ တၢ်လီၤဖးအလံာ် ဒီးလၢခံန့ၣ် ဘၣ်ဟ့ၣ်ဝဲလီၤ. ဘၣ်ဟ့ၣ်ဝဲဒီး ဒ်သိးပှၤယူဒၤဖိသ့ၣ်တဖၣ် အလုၢ်အလၢ်အိၣ်သကိး ပိာ်မုၣ်တဂၤအံၤ မ့ၢ်အိၣ်ဒီးတၢ်ဆူးတၢ်ဆါ မ့ၢ်အိၣ်ဒီး အဖိမံတအိၣ်န့ၣ် အဝဲသ့ၣ်ထုးဖးအသးသ့ ဟံးန့ၢ်ဝဲဒၣ်လံာ်တၢ်လီၤဖးဒီး အဝဲသ့ၣ်ဆီဟံၣ်ဆီဃီလီၢ်ခံလီၤ. ဒ်န့ၣ်အသိးလီၤ နီၢ်စူၤစၢနၤ အဝၤန့ၣ် အတၢ်ပာ်တ့ၢ်အီၤလၢ စ့အိၣ်တၢ်အိၣ်ဒီးတၢ်ပာ်တ့ၢ်န့ၢ်ကစီဒီ, ဒီးအဝဲဆီဟံၣ်ဆီဃီလၢအသီဒီးဟးထီၣ်ကွံာ်. ပှၤတဂၤအံၤ အိၣ်တ့ၢ်လၢတၢ်ဆူးတၢ်ဆါ, ကူစါအသး 12 နံၣ်, ကူစါအသး 12 နံၣ်, ဒီး 12 နံၣ်အတီၢ်ပူၤန့ၣ် စ့သ့ၣ်တဖၣ်လၢာ်, လီၢ်ခံန့ၣ် အဝဲနၢ်ဟူဝဲဒၣ်လၢပှၤနၤစရ့းဖိ ယ့ၣ်ၡူး အဝဲမၤဘျါပှၤသ့လီၤ. အဝဲဂုာ်လီၤလဲၤဝဲဆူအအိၣ် ဒီးလဲၤထီၣ်ဘၣ်ဝဲအဆ့နွံ, ဒီးကဲထီၣ်က့ၤတၢ်ခဲလၢာ်, အိၣ်ဆူၣ်အိၣ်ချ့ထီၣ်က့ၤ. ပထံၣ်ဘၣ်လၢတၢ်လီၤလးတခါအံၤ ကစၢ်ခရံာ်မၤတၢ်, ဒီးပထံၣ်ဘၣ်လၢ တၢ်မၤလိသ့ၣ်တဖၣ်အိၣ်စ့ၢ်ကီးလီၤ. အခီၣ်ထံးတမံၤလၢတၢ်လၢကစၢ်ခရံာ်န့ၣ် မၤဘျါတၢ်ဆူးတၢ်ဆါခဲလၢာ်သ့, ခံမံၤတမံၤအံၤမ့ၢ်ဝဲဒၣ်လၢ တၢ်နာ်န့ၣ်မ့ၢ်ဝဲတၢ်အကါဒိၣ်, နီၢ်စူၤစၢနၤ အဝဲနာ်ဝဲအဃိသတးဒီး လဲၤထီၣ်ဝဲဒီးအဝဲတၢ်ဆါဘျါ. မ့မ့ၢ်သၢဘီတဘီဒီး ပထံၣ်ဘၣ်လၢ တၢ်လၢပှၤယူဒၤဖိသ့ၣ်တဖၣ်န့ၣ် ပာ်တ့ၢ်အမါသ့, ထုးလီၤဖးအသးသ့, လၢတၢ်ဆူးတၢ်ဆါအဃိ, လၢတၢ်တမံၤမံၤအဃိ အဝဲသ့ၣ်ထုးဖးအသးသ့. ဘၣ်ဆၣ်မ့မ့ၢ်ပဝဲပှၤခရံာ်ဖိသ့ၣ်တဖၣ်ဒီး ပထုးဖးပသးတသ့ဘၣ်. တၢ်လၢ ယွၤပာ်ထီၣ်ဝဲဒၣ်တၢ်န့ၣ် ပာ်ဖှိၣ်တၢ်န့ၣ် ပှၤကညီသ့ၣ်တဖၣ်ထုးဖးဝဲတသ့ဘၣ်. လၢတၢ်န့ၣ်အဃိသတးဒီး ပကသ့ၣ်နီၣ်က့ၤ မုၢ်မဆါအံၤ ပကသ့ၣ်နီၣ်က့ၤ ပတၢ်အၢၣ်လီၤလၢပဖျီပသးအခါ, အခီၣ်ထံးတမံၤလၢ မ့ၢ်မ့ၢ်ဂ့ၤမ့ၢ်ဂ့ၤ, မ့ၢ်အၢမ့ၢ်ဂ့ၤ, မ့ၢ်ခံဘီတဘီဒ်တဲဝဲဒၣ်လၢတၢ်ဘီၣ်တၢ်ညိအဆၢကတီၢ်မ့ၢ်ဂ့ၤ, တၢ်ဖှီၣ်တၢ်နးအဆၢကတီၢ်မ့ၢ်ဂ့ၤ, သၢဘီတဘီလၢတၢ်ဆူးတၢ်ဆါအဆၢကတီၢ်မ့ၢ်ဂ့ၤ, လၢတၢ်အိၣ်ဆူၣ်အိၣ်ချ့အဆၢကတီၢ်မ့ၢ်ဂ့ၤ, ပကပာ်ဖှိၣ်ပသးပတုၤလၢ အကတၢၢ် till the end လီၤ. ကဲ သၢဘီတဘီဒ်မ့ၢ်ဝဲဒၣ် လံာ်တၢ်ကတိၤဒိလီၤ. တၢ်ကတိၤဒိအဆၢဒိၣ် 3 အဆၢဖိ 33 တၢ်ပာ်ဖျါတဲဒၣ်, ယွၤအတၢ်ဆိၣ်အၢအိၣ်ဝဲလၢပှၤတတီတလိၤအဟံၣ်ပူၤ, မ့မ့ၢ်ဆိၣ်ဂ့ၤပှၤတီပှၤလိၤအအိၣ်အဆိးအလီၢ်လီၤ. ယွၤအတၢ်ဆိၣ်အၢအိၣ်ဝဲလၢပှၤတတီတလိၤအဟံၣ်ပူၤ, တၢ်လၢပှၤတတီတလိၤအဟံၣ်ပူၤတခါဒီး ယွၤဆိၣ်အၢအီၤလီၤ. တၢ်လၢယွၤတၢ်ဆိၣ်အၢန့ၣ် လီၤပျံၤကစီဒီ, သိဒိၣ်ဒီးကမေရၤ, အဝဲ ဝ့ၢ်ခံဝ့ၢ်အံၤန့ၣ် လီၢ်ခံန့ၣ် ပထံၣ်ဘၣ်လၢ အိၣ်ဒီးယွၤတၢ်ဆိၣ်အၢ, ဘၣ်အဃိသတးဒီး ပတုၤလၢခဲအံၤ ပတထံၣ်ဘၣ်ဟးမုၢ်ဟါမၢ် ကဲထီၣ်ဝဲတၢ်ဟးဂီၤလဲလဲန့ၣ်လီၤ. ဒီးပထံၣ်ဘၣ်စ့ၢ်ကီး စီၤဒၤဝံး အဝဲအိၣ် အိၣ်ဒီးတၢ်တတီတလိၤအဆၢကတီၢ်တခါ, ဖဲန့ၣ်အခါမၤန့ၢ်ဝဲအဖိဖိ, ဘၣ်ဆၣ်အဖိန့ၣ် ဘၣ်တၢ်ဆိၣ်အၢဒီးအဖိန့ၣ် ဘၣ်သံဝဲလီၤ. အဝဲအိၣ်ဒီးတၢ်ဒုၣ်တၢ်အီၣ်, အိၣ်ဒီးတၢ်ဃ့ကညးတၢ်ထိၣ်လီၤပှီၢ်အသး ဘၣ်ဆၣ်ကစၢ်ယွၤတသးကညီၤလၢၤဘၣ်. လၢတၢ်န့ၣ်အဃိသတး ပဟံၣ်ဖိဃီမ့ၢ်အိၣ်ဒီးတၢ်တီတၢ်လိၤန့ၣ် ကစၢ်ယွၤတဆိၣ်အၢပှၤဘၣ်. ဘၣ်ဆၣ်ပမ့ၢ်တအိၣ်ဒီးတၢ်တီတၢ်လိၤန့ၣ် ကစၢ်ယွၤဆိၣ်အၢပှၤသ့လီၤ. မ့မ့ၢ်ဆိၣ်ဂ့ၤပှၤတီပှၤလိၤအအိၣ်ဆိးအလီၢ်လီၤ. လံာ်တၢ်ကတိၤဒိအဆၢဒိၣ် 3 အဆၢဖိ 33 ပာ်ဖျါဝဲဒၣ်. လၢတၢ်န့ၣ်အဃိသတး တၢ်တခါအံၤစ့ၢ်ကီးမ့ၢ်တၢ်အကါဒိၣ်, ယွၤဆိၣ်ဂ့ၤတၢ်, တၢ်လၢယွၤအတၢ်ဆိၣ်ဂ့ၤ တဒ်သိးပှၤကညီအတၢ်ဆိၣ်ဂ့ၤဘၣ်, မ့ၢ်တၢ်ဆိၣ်ဂ့ၤဖးဒိၣ်လီၤ. လၢတၢ်န့ၣ်အဃိသတးဒီး ပကအိၣ်ဒီးတၢ်တီတၢ်လိၤ, ပဟံၣ်န့ၣ်ကအိၣ်ဒီးတၢ်တီတၢ်, ဒ်သိးတၢ်တီတၢ်လိၤကအိၣ်အဂီၢ်န့ၣ် ပဘၣ်မၤတၢ်အိၣ်ခံခါလီၤ. အခီၣ်ထံးတခါဒီး ပကဘၣ်ဃုထၢဒၣ်ကစၢ်ယွၤလီၤ. မ့မ့ၢ်ခံခါတခါဒီး ပဘၣ်မၤအတၢ်မၤလီၤ. လံာ်ယိၤၡူအဆၢဒိၣ် 24 အဆၢဖိ 15, ဃုထၢလၢမုၢ်မဆါတနံၤအံၤ ပှၤလၢသုကမၤအတၢ်န့ၣ်တက့ၢ်. မ့မ့ၢ်ယဲဒၣ်အံၤဒီး ယပှၤဟံၣ်ဖိ ပကမၤယွၤအတၢ်လီၤ. အဝဲန့ၣ်လံာ်ယိၤၡူအဆၢဒိၣ် 24 အဆၢဖိ 15, ဒ်သိးဟံၣ်န့ၣ်ကအိၣ်ဒီးတၢ်တီတၢ်လိၤအဂီၢ် အခီၣ်ထံးန့ၣ် ပကဃုထၢကစၢ်ယွၤ, ဒီးခံမံၤတမံၤန့ၣ် ပကမၤယွၤအတၢ် မ့ၢ်ဝဲဒၣ်တၢ်ကါဒိၣ်တခီစ့ၢ်ကီးလီၤ. ပဃုထၢကစၢ်ယွၤ ပကမၤအတၢ်မၤဒ်လဲၣ်, မ့ၢ်ဝဲဒၣ် 3S, 3S လၢပဟံၣ်ဖိဃီန့ၣ် ကဘၣ်အိၣ်ဒီး first တၢန့ၣ် scripture ယွၤအကလုၢ်ကထါကဘၣ်အိၣ်, ခံန့ၣ် ကဘၣ်မ့ၢ်ဝဲဒၣ် supplication ကဘၣ်မ့ၢ်ဝဲတၢ်ဃ့ကညး, သၢန့ၣ် ကဘၣ်မ့ၢ်ဝဲ song ကအိၣ်ဒီးတၢ်သူၣ်ဝံၣ်သးဆၢ တၢ်သူၣ်ဝံၣ်သးဆၢတၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. လၢတၢ်န့ၣ်အဃိသတးဒီး မ့ၢ်တၢ်ကါဒိၣ်လီၤ. တနံၤညါအံၤပမၤလိတၢ်သၢဘီလီၤ. အခီၣ်ထံးတဘီန့ၣ် မ့ၢ်ဝဲဒၣ် ဖဲလံာ်ဧ့ၤဘြံၤအဆၢဒိၣ် 3 အဆၢဖိ 4, တဲဝဲဒၣ် အဂ့ၢ်ဒ်အံၤ, ကယဲၢ်ဟံၣ်ခဲလၢာ်န့ၣ် ပှၤဒုးကဲထီၣ်ဝဲတဂၤဂၤလီၤ. မ့မ့ၢ်ပှၤလၢအဒုးကဲထီၣ်တၢ်ခဲလၢာ်န့ၣ် မ့ၢ်ဒၣ်ယွၤလီၤ. ခံဘီတဘီန့ၣ် မ့ၢ်ဝဲဒၣ်ဖဲလံာ်မးသဲအဆၢဒိၣ် 7 အဆၢဖိ 25, ဒီးတၢ်ဟဲစူၤဒီးထံလုၢ်ဘၢတၢ်, ကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, သူၣ်အိၣ်သးလၢလၢၢ်ခိၣ်အဂ့ၢ်လီၤ. မ့မ့ၢ်အကတၢၢ်တဘီမ့ၢ်ဝဲဒၣ်ဖဲ လံာ်ကတိၤဒိအဆၢဒိၣ် 3 အဆၢဖိ 33, ယွၤအတၢ်ဆိၣ်အၢအိၣ်ဝဲလၢပှၤတတီတလိၤအဟံၣ်ပူၤ, မ့မ့ၢ်ဆိၣ်ဂ့ၤ ပှၤတီပှၤလိၤအအိၣ်အဆိးအလီၢ်လီၤ. တၢ်ဘျုးဒိၣ်မးလီၤ. လံာ်ယိၤၡူ 24 အဆၢဖိ 15 တဲဝဲဒၣ်လၢပကဘၣ်ဃုထၢကစၢ်ယွၤလီၤ. မ့မ့ၢ်ယဲဒၣ်အံၤဒီးယပှၤဟံၣ်ဖိ ပကမၤယွၤအတၢ်လီၤ. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤဘၣ်သုကိးဒံကိးဂၤဒဲးန့ၣ်တက့ၢ်. ပစံးဘျုးဘၣ် ပတံၤသရၣ်ဒိၣ်ဒိၣ်မး လၢဖဲလၢပဝဲသ့ၣ်ပလိၣ်ဘၣ်အီၤန့ၣ် အဝဲဟ့ၣ်ပှၤလၢတၢ်ဆၢကတီၢ် ဒီးဟ့ၣ်စ့ၢ်ကီးပှၤလၢကစၢ်ယွၤအကလုၢ်ကထါလၢလၢပှဲၤပှဲၤန့ၣ်လီၤ. အခဲအံၤပကနၢ်ဟူဘၣ်တၢ်သးဝံၣ်လၢပသရၣ်စၢ်စံးလိအခါ အိၣ်ဃုာ်ဒီးတၢ်ထၢဖှိၣ် အဆိန့ၣ် ပကလုၢ်ထီၣ်ဆိပတိၢ်မၤဘူၣ်. ပၢ်ယွၤဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤပှၤအဃိန့ၣ်လီၤ. တၢ်လၢအိၣ်ဒီးပှၤခဲလၢာ်မ့ၢ်နတၢ်ဟ့ၣ်ပှၤအဃိ ပစံးဘျုးကစၢ်, ဒီးကစၢ်ဆိၣ်ဂ့ၤစ့ၢ်ကီးပတၢ်အိၣ်မူ ပတၢ်လဲၤခီဖျိတနံၤဘၣ်တနံၤ တသီဘၣ်တသီ, ပလဲၤခီဖျိအီၤန့ၣ်လၢကစၢ်ယွၤအဂံၢ်အဘါအဃိ ပစံးဘျုးကစၢ်ယွၤဒိၣ်မးန့ၣ်လီၤ. လၢပတၢ်အိၣ်မူပူၤလၢတၢ်ဟ့ၣ်အါမံၤအကျါ ကစၢ်ဟ့ၣ်စ့ၢ်ကီးပှၤကျိၣ်ဖိစ့ဖိလၢပကသူအီၤလၢတၢ်လိၣ်သ့ၣ်တဖၣ်အဖီခိၣ်အဃိ ကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. အခဲအံၤ လၢပတၢ်ပာ်ဖှိၣ်ထီၣ်ပသးလၢတၢ်ဘူၣ်ထီၣ်ဘါထီၣ်ကစၢ်အဆၢကတီၢ်အံၤ, ပဝဲကိးဂၤပဟဲစိာ်စ့ၢ်ကီးဒီးတၢ်မၤဘူၣ်ဖိတဆံးတက့ၢ်အံၤအဃိ, ကစၢ်ကသူလၢ်အီၤဒီးကစၢ်ကသူဘၣ်စ့ၢ်ကီးလၢကစၢ်ဘီမုၢ်တၢ်ဒိၣ်ထီၣ်ထီထီၣ်ခါဆူမဲာ်ညါအဂီၢ်ကန့ၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ဒီးပနီၢ်ခိနီၢ်သးသ့ၣ်တဖၣ်စ့ၢ်ကီးအိၣ်လၢကစၢ်စုပူၤလီၤ. သ့စီမၤပျီက့ၤဒ်သိးပကကြၢးဒီးကစၢ်န့ၣ်တက့ၢ်. ကစၢ်ကဆိၣ်ဂ့ၤက့ၤတိၢ်မၤဘူၣ် ဒီးကစၢ်ကဆိၣ်ဂ့ၤက့ၤပှၤလၢဟ့ၣ်မၤဘူၣ်မၤတီၢ်ကိးဒံနီၢ်ဂၤဒဲး လၢတၢ်အါမံၤအဖီခိၣ်န့ၣ်တက့ၢ်. လၢခရံာ်ကစၢ်မံၤပှ့ၤနၤ ဒီးပဒိးအးလီၤစ့ၢ်ကီး ပတိၢ်မၤဘူၣ်ဖိအံၤလၢကစၢ်စုပူၤန့ၣ်လီၤ ပၢ်ယွၤဧၢ, အၤမ့ၣ်. တၢ်သးခုကစီၣ်ဂီၤ, မ့ၢ်နစိၤကမဲဂၤဖဲလၢ တၢ်လၢ်ဖိလၢအိၣ်ဒီးနၤ, သးသမူဝဲအါမး လၢတၢ်ခံးတၢ်နၤအကျါဖဲန့ၣ်, လိၣ်ဘၣ်ဝဲပတၢ်မၤစၢၤ တၢ်သးခုကစီၣ်ဂီၤ, တၢ်လီၢ်တၢ်လၢကမၤယဲဖဲလၢ တၢ်လၢ်ဖိလၢအိၣ်ဒီးယၤ, သးသမူဖိလၢအလီၤမၢ် လၢတၢ်ခံးတၢ်နၤအကျါဖဲန့ၣ်, ပကလဲၤဒီးဃုထံၣ်က့ၤ ဟ့ၣ်လီၤပစု လၢတၢ်သးဒူ ပကလဲၤသကိး ခီအကစၢ် ဃုထံၣ်န့ၢ်က့ၤသးသမူ ပာ်တ့ၢ်ကွံာ်လီၤမုၢ်စိပၢ် တၢ်လီၢ်တၢ်လၤ လၢအိၣ်ဝဲဒီးပှၤ လၢတၢ်အဲၣ်ဘၣ်က့ၤသးသမူတဖၣ် တုၤဖီတုၤယၤတၢ်ဒိၣ်ကွၢ်ဆၢၣ်မဲာ်တၢ်ဖီၣ် ပကမၤသပှၢ် လၢတၢ်သးခုကစီၣ်ဂီၤ, မ့ၢ်နစိကမီၤနဲဧါ ဖဲလၢ တၢ်လၢ်ဖိလၢအိၣ်ဒီးနၤ သးသမူအိၣ်ဒံးဝဲအါမး လၢတၢ်ခံးတၢ်နၤအကျါဖဲန့ၣ်, ပကလဲၤတၢ်မၤစၢၤ လၢတၢ်သးခုကစီၣ်ဂီၤ, တၢ်လီၢ်တၢ်လၢကမၤယဲဖဲလၢ တၢ်လၢ်ဖိလၢအိၣ်ဒီးယၤ သးသမူဖိလၢအလီၤမၢ် လၢတၢ်ခံးတၢ်နၤအကျါဖဲန့ၣ်, ပကလဲၤဒီးဃုထံၣ်က့ၤ ဟ့ၣ်လီၤပစု လၢတၢ်သးဒူ ပကလဲၤသကိး ခီကစၢ် ဃုထံၣ်န့ၢ်က့ၤသးသမူ ပာ်တ့ၢ်ကွံာ်လီၤမုၢ်စိပၢ် တၢ်လီၢ်တၢ်လၤ လၢအိၣ်ဝဲဒီးပှၤ လၢတၢ်အဲၣ်ဘၣ်က့ၤသးသမူတဖၣ် တုၤဖီတုၤယၤသးဒီးကွၢ်ဆၢၣ်မဲာ်တၢ်ဖီၣ် ပကမၤသပှၢ် ဟ့ၣ်လီၤပစု လၢတၢ်သးဒူ ပကလဲၤသကိး ခီကစၢ် ဃုထံၣ်န့ၢ်က့ၤသးသမူ ပာ်တ့ၢ်ကွံာ်လီၤမုၢ်စိပၢ် တၢ်လီၢ်တၢ်လၤ လၢအိၣ်ဝဲဒီးပှၤ လၢတၢ်အဲၣ်ဘၣ်က့ၤသးသမူတဖၣ် တုၤဖီတုၤယၤသးဒီးကွၢ်ဆၢၣ်မဲာ်တၢ်ဖီၣ် ပကမၤသပှၢ် ပစံးဘျုးဘၣ်ပသရၣ်ဒီးပသရၣ်မုၣ်လၢသးဝံၣ်စံးထီၣ်ပတြၢၤကစၢ်ယွၤအဃိန့ၣ်လီၤ. အခဲအံၤပကနၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ် တဟါညါအံၤ ပစံးဘျုးကစၢ်ယွၤဒိၣ်နီၢ်မး လၢပအိၣ်ဒီးဒူၣ်ဖိထၢဖိတၢ်ဂဲၤလိာ်ကွဲ ဒီးတၢ်ရ့လိာ်ဘၣ်ထွဲလီၤအါလိာ်သးဒီးပထံၣ်ဘၣ် ဒူၣ်ဖိထၢဖိသ့ၣ်တဖၣ် လီၤလီၤကွံမးလၢတဟါညါအံၤတၢ်မၤသကိးတၢ်အဃိန့ၣ်, ဒီးပစံးဘျုးစ့ၢ်ကီး ပတံၤသရၣ်ဒိၣ်စိ အဝဲဒ်မ့ၢ်ဝဲဒၣ် ပှၤတဂၤလၢဖဲပလိၣ်ဘၣ်အီၤတဘျီဂ့ၤတဘျီဂ့ၤန့ၣ် မ့ၢ်ပၢ်တဂၤ, မ့ၢ်ခိၣ်နၢ်တဂၤ, မ့ၢ်သရၣ်တဂၤ လၢထီဘိ အဝဲဒၣ်မၤချုးသး လၢပဝဲသ့ၣ်တဖၣ်ပဂီၢ်အဃိ ပစံးဘျုးဘၣ်အီၤဒိၣ်မးန့ၣ်လီၤ. ဒီးတဟါညါအံၤ သရၣ်မူလ့ လၢတီခိၣ်ရိၣ်မဲ ဒီးသရၣ်ဟ့ၣ်သါဃုာ်ဒီးပှၤလၢအမၤသကိးတၢ်ကိးဂၤဒဲးဒီး အဒိၣ်ကတၢၢ်ပဝဲဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. ဒီးပစံးဘျုးဘၣ်စ့ၢ်ကီး တဟါညါအံၤပှၤလၢအမၤသကိးတၢ်လၢတၢ်ဟ့ၣ်ခိၣ်ဖးသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ် ပသးခုပလဲၤသကိးတၢ်တသီတသီယကွၢ် တၢ်သိၣ်လိတသီဂ့ၤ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  ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပဝဲ ခရံာ်တၢ်အိၣ်ဖှိၣ်ဒီးဒူၣ်ဖိထၢဖိလၢဟဲဒီးဘူၣ်သကိးဘါသကိးယၤလၢသရိာ်စိမိၤပူၤတကးဘၣ် ယနာ်စ့ၢ်ကီးလၢပဒီပုၢ်ဝဲၢ်လၢဟံးန့ၢ်တၢ်ဂံၢ်တၢ်ဘါလၢ Zoom meeting ပူၤ Facebook Live Stream လၢ YouTube လၢလီၢ်ကိးတနၢၤဒီး ယနာ်လၢအဝဲသ့ၣ်ကဒိးန့ၢ်စ့ၢ်ကီး ကစၢ်အတၢ်ဆိၣ်ဂ့ၤဆိၣ်ဝါခီဖျိလၢခရံာ်ဖိဟံၣ်ဃီဖိ အလါအံၤအနွံစ့ၢ်ကီးန့ၣ်လီၤ. ခဲမုၢ်ဆ့ၣ်ဟါခီ, ဟါခီ 4 နၣ်ရံၣ် ပဝဲသ့ၣ်တဖၣ်ပကစးထီၣ်လၢ Praise and Worship ဒီးတကးဒံးဘၣ် ကလဲၤဝဲဒၣ် mini cantata ပကၠီဒုပကၠီကိးမုၢ်ဟါလီၤ. တဟါညါအံၤစ့ၢ်ကီးပကကၠီ, ဒီးမ့ၢ်စ့ၢ်ကီးတၢ်မၤလၤကပီၤက့ၤကစၢ်ယွၤ လၢတၢ်ဆၢကတီၢ်ဒ်အံၤ, လၢပှၤစံးထီၣ်ပတြၢၤကစၢ်ယွၤ ကီခဲခရံာ်တၢ်အိၣ်ဖှိၣ်တနီၤနီၤ ဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲဆၢကတီၢ်န့ၣ် ပဝဲသ့ၣ်တဖၣ်ပဂုာ်ကျဲးစၢး, ဒီးဒူၣ်ဖိထၢဖိသ့ၣ်တဖၣ်ဟဲ, ဒီးစံးထီၣ်ပတြၢၤသကိးကစၢ်ယွၤ, တၢ်သးဝံၣ်ယဲၢ်ယုၢ်ဃုယုၢ်ဃုယုၢ်နွံယုၢ်အံၤ ပကသးဝံၣ်အီၤတရဲၣ်ဃီ အိၣ်ဒီးတၢ်စံးတၢ်ကတိၤလၢအမ့ၢ်တၢ်စံၣ်တဲၤတဲလီၤသ့ၣ်တဖၣ်, အဃိန့ၣ် ပကွဲမုာ်ဘၣ်စ့ၢ်ကီး ဒူၣ်ဖိထၢဖိသ့ၣ်တဖၣ် လၢခဲမုၢ်ဆ့ၣ်ဟါခီလၢအမ့ၢ်ဝဲဒၣ် Christian Home Week လၢအမ့ၢ်ဝဲဒၣ် mini cantata အံၤစ့ၢ်ကီး ပဝဲသ့ၣ် ယွၤပှၤမုၣ်ကိးဂၤဒဲး ဒူၣ်ဖိထၢဖိကိးဒူၣ်ဒဲး ပကဟဲဒီးဘူၣ်သကိးဘါသကိးယွၤ, ဒီးခဲမုၢ်ဆ့ၣ်ဟါခီပှၤလၢကဟ့ၣ်ခီဟ့ၣ်နီၤပှၤ တၢ်သိၣ်လိ လၢမုၢ်ဃုနံၤအံၤန့ၣ် မ့ၢ်ဝဲဒၣ် ပကီၢ်နဲၣ်ရွဲၣ်လၢမ့ၢ်ဒၣ်သရၣ်ဒိၣ် Doctor ထံဖိနံၤန့ၣ်လီၤ. အဃိပကွဲမုာ်ဘၣ်စ့ၢ်ကီး ယွၤပှၤမုၣ်ကိးဂၤဒဲးဒီးမ့ၢ်တၢ်ဘိးဘၣ်သ့ၣ်ညါဆိန့ၣ်လီၤ. ခဲမုၢ်ဆ့ၣ်ဟါခီ ပှၤလၢအကပလီၢ်ဆ့ၣ်နီၤ လၢပဝဲသ့ၣ်တဖၣ်ပတၢ်ရဲၣ်တၢ်ကျဲၤဒ် မ့ၢ်ဒၣ်ပသရၣ်မုၣ်အဲၣ်ဒုးလီၤ. အဝဲတၢ်တဟါန့ၣ်စ့ၢ်ကီး အဝဲဒၣ်ကဟ့ၣ်စ့ၢ်ကီးဝဲဒၣ် ဆူၣ်လီၤအဃိန့ၣ် အဝဲဒၣ်ကတီကရိၣ်မဲဝဲဒၣ်လၢတၢ်ပလီၢ်ဆ့ၣ်နီၤစ့ၢ်ကီးန့ၣ်လီၤ. ပဝဲခရံာ်တၢ်အိၣ်ဖှိၣ်က့ၤ သုမ့ၢ်ကွၢ်သုကထံၣ်ဝဲဒၣ်မဲာ်သီနါသီသ့ၣ်တဖၣ်, အဃိတၢ်လၢခရံာ်တၢ်အိၣ်ဖှိၣ်န့ၣ်မ့ၢ်ဒၣ်တၢ်ထုးထီၣ်ဝဲဒၣ်ခိၣ်နၢ်သ့ၣ်တဖၣ်, ဒီးဒူၣ်ဖိထၢဖိသ့ၣ်တဖၣ် ပထံၣ်ဘၣ်တဟါညါပသးခုဒိၣ်မးစ့ၢ်ကီးန့ၣ်လီၤ. အိၣ်ဘှံးနံၤ ပအိၣ်စ့ၢ်ကီးဒီး မုၢ်ဆါခီတၢ်ဘူၣ်တၢ်ဘါလၢမ့ၢ်ခရံာ်ဖိဟံၣ်ဃီဖိအနွံန့ၣ် ပအိၣ်စ့ၢ်ကီးဒီးပကီၢ်နဲၣ်ရွဲၣ် လၢက့ၤခီဟ့ၣ်နီၤကစၢ်လၢဘၣ်ဆၣ်ပှၤလၢကဟံးန့ၢ်တၢ်ရဲၣ်တၢ်ကျဲၤ the whole program န့ၣ် မ့ၢ်ဒၣ်ပတံၤသရၣ်လဲၢ်သူဒီးသရၣ်မုၣ်နံထၣ်သ့ၣ်တဖၣ် လၢတီအူန့ၣ် ဒူၣ်ဖိထၢဖိလၢအအါကတၢၢ်အကျါန့ၣ် အဝဲသ့ၣ်ဒူၣ်ဖိထၢဖိပာ်, ယလဲၤဘါတဘျီန့ၣ် အဝဲသ့ၣ်ဂံၢ်ထီၣ်ဝဲဒၣ် အဒီပုၢ်ဝဲၢ်ဒီးအဘိအလံၤ အဖိအလံၤဒီးဘူးတံၢ်ဆူၣ်မ့ၢ်န့ၣ် အိၣ်အဂၤ 130, အဃိအဝဲသ့ၣ်မ့ၢ်ဖျီတၢ်တလိၣ်တမၤဒီးမနုၤစ့နီၤကွၢ်လီၤ မၤဝဲခဲလၢာ်ခဲဆ့အဃိန့ၣ် ခဲဒ်မ့ၢ်ထီၣ်ဘးဒံး ထီၣ်ဘးဒံးတဲတဘၣ် ဘၣ်ဆၣ်ဒ်လဲၣ်ဒ်လဲၣ်ဂ့ၤ တနွံညါအံၤ ပကထံၣ်ဘၣ်စ့ၢ်ကီးခရံာ်ဖိဟံၣ်ဃီဖိလၢအမ့ၢ်ဒၣ်သရၣ်မုၣ်နံထၣ် သရၣ်လဲၢ်သူသ့ၣ်တဖၣ်ကမၤသကိးတၢ် မ့မ့ၢ်လၢတၢ်ကစီၣ်ဒ်မ့ၢ်ဒၣ်ပကီၢ်နဲၣ်ရွဲၣ်လီၤ. အအံၤမ့ၢ်ဝဲဒၣ် တၢ်ဘိးဘၣ်သ့ၣ်ညါ ဒီးတၢ်ကွဲမုာ်စ့ၢ်ကီးန့ၣ်လီၤ. သးအိၣ်ဒုးသ့ၣ်ညါက့ၤ ပဝဲခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် ခဲမုၢ်ဆ့ၣ်တနံၤစ့ၢ်ကီး ဂိုဏ်းပေါင်းစုံခရစ်ယာန်မိတ်သဟာယ ကဟဲလီၤဘၣ်စ့ၢ်ကီးလၢပဝဲခရံာ်တၢ်အိၣ်ဖှိၣ်လီၤ. ကမ့ၢ်ဝဲဒၣ်လၢမုၢ်ဆါခီ 1 နၣ်ရံၣ်, အဃိန့ၣ် ပဝဲသ့ၣ်တဖၣ် ပဘၣ်ဟ့ၣ်ထီၣ်ဝဲဒၣ်တၢ်အိၣ်ဖှိၣ်တၢ်သးဝံၣ်တယုၢ်, ဖိသၣ်တၢ်ဒ့တယုၢ်, အဃိန့ၣ် ပဝဲသ့ၣ်တဖၣ် ပကဘၣ်မၤစၢၤသကိးလၢတၢ်ဘုၣ်အီၣ်ဖှီၣ်အီၣ်အဃိန့ၣ် ပကဟဲဒီးပာ်ဖှိၣ်သကိးပသးလၢခဲမုၢ်ဆ့ၣ် မုၢ်ဆါခီ 1 နၣ်ရံၣ်, ဂိုဏ်းပေါင်းစုံလၢမ့ၢ်ဒၣ်ခရစ်ယာန်အိမ်ထောင် အဝဲသ့ၣ်ကဟဲမၤဝဲဒၣ်လၢခရံာ်တၢ်အိၣ်ဖှိၣ်ဖဲန့ၣ်လီၤ. အဃိန့ၣ် ပကွဲမုာ်ဘၣ်စ့ၢ်ကီး ယွၤအပှၤဂီၢ်မုၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်ဘူၣ်တၢ်ဘါအံၤစ့ၢ်ကီးန့ၣ်လီၤ. တဟါညါအံၤ ပစံးဘျုးယွၤအပှၤမုၣ်ကိးဂၤဒဲး, ဒီးဒ်ပဘိးဘၣ်သ့ၣ်ညါ ကိးမုၢ်ဟါအသိးလီၤ. တၢ်ဘူၣ်တၢ်ဘါမ့ၢ်ဝံၤဒ်န့ၣ် တၢ်ရ့လိာ်မုာ်လိာ်, တၢ်အီၣ်တၢ်အီလၢမ့ၢ်ဒၣ်ဟံၣ်ဖိဃီဖိ လၢတၢ်သးတဖျၢၣ်ဃီ တၢ်အီၣ်တၢ်အီကတဲာ်ကတီၤသးန့ၣ်လီၤ. မ်ပသုတက့ၢ် မ့ၢ်တခီပကဟံးန့ၢ်သကိးတၢ်အီၣ်တၢ်အီသ့ၣ်တဖၣ်ကိးဂၤဒဲး ဒီးပာ်လီၤသးလၢဒီပုၢ်ဝဲၢ်လၢသးတဖျၢၣ်ဃီ လၢပဝဲလၢဟဲဘူၣ်ဟဲဘါယၤသ့ၣ်တဖၣ်န့ၣ်လီၤ. ဒီးပကွဲမုာ်စ့ၢ်ကီး ပဒီပုၢ်ဝဲၢ်လၢ Zoom meeting သ့ၣ်တဖၣ် မုၢ်တနံၤ လၢသုမ့ၢ်ဟးဘၣ်ဆူပအိၣ်စ့ၢ်ကီးန့ၣ် ဟဲရ့လိာ်မုာ်လိာ်သးဒီးပှၤခဲဒ်ပကွၢ်လီၤဒံးပသးလၢ Zoom meeting လီၤ. ဒီပုၢ်ဝဲၢ်လၢ Facebook သ့ၣ်တဖၣ်စ့ၢ်ကီး လၢ YouTube သ့ၣ်တဖၣ်စ့ၢ်ကီး ကိးဂၤဒဲးစ့ၢ်ကီး မ့ၢ်စ့ၢ်ကီးပတၢ်ကွဲမုာ်စ့ၢ်ကီးသုန့ၣ်လီၤ. မ်ယွၤဆိၣ်ဂ့ၤက့ၤ တဟါညါအံၤပဒီပုၢ်ဝဲၢ်သ့ၣ်တဖၣ် လၢဟံးန့ၢ်ဒၣ်တၢ်ရဲၣ်တၢ်ကျဲၤဒီးတီကြၢးမဲဒီးဆှၢပှၤလၢခရံာ်ဖိဟံၣ်ဖိဃံလၤကိးဂၤဒဲးန့ၣ် မ့ၢ်ပတၢ်ဆၢဂ့ၤဒီးစံးဘျုးက့ၤအီၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်ဒိၣ်ဒိၣ်မးလၢ အဝဲတဲပှၤလၢတၢ်ဘိးဘၣ်သ့ၣ်ညါတၢ်လၢလိၣ်သ့ၣ်တဖၣ်န့ၣ်လီၤ. ဒီးပကသ့ၣ်နီၣ်ဘၣ်စ့ၢ်ကီးလီၤဆီဒၣ်တၢ် ပနီၢ်ဟဲဆၢဒီးပကၠီက့လါလၢတဟါညါအံၤ အဝဲဟ့ၣ်စ့ၢ်ကီးတၢ်ဟ့ၣ်အဃိ ပကသ့ၣ်နီၣ်အီၤလၢတၢ်ထုကဖၣ် ကအိၣ်ဆူၣ်အိၣ်ချ့လၢနီၢ်ခိဒီးလၢသူၣ်လၢသး လၢနီၢ်ခိတၢ်ဖံးအီၣ်မၤအီၣ်မ့ၢ်ဂ့ၤ, လၢကစၢ်တၢ်ဖံးတၢ်မၤမ့ၢ်ဂ့ၤ, ကမၤဘၣ်ဝဲလၢတၢ်ဂံၢ်တၢ်ဘါန့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ်လၢအဂီၢ်န့ၣ်လီၤ. အခဲအံၤ ပကသးဝံၣ်တၢ်ထုကဖၣ်ထဲတဆၢဧိၤမ့ၢ်ဝံၤ, ဒီးပနီၢ်အ့နီၢ်ကဆှၢပှၤလၢတၢ်ထုကဖၣ်လၢပှဲၤန့ၣ်လီၤ. ပကဃ့ဘါထုကဖၣ်သကိး. လၢပှဲၤဒီးတၢ်အဲၣ်သ့တၢ်လၢပၢ်သးဘိစီဆှံယွၤပကစၢ်ဧၢ, သးခုဒီးစံးဘျုးဘၣ်နဘျုးနဖှိၣ်လၢဟါဒီးနၣ်ရံၣ်ဆၢကတီၢ်လီၤ. မ့ၢ်လၢကစၢ်ယွၤအဘျုးဖှိၣ်အဃိလီၤ. ပအိၣ်ဒီးတၢ်ရဲၣ်တၢ်ကျဲၤလၢဒီတနွံကျၢၤ, ပလဲၤ တနံၤဘၣ်တဟါဘၣ်တဟါ, ပအိၣ်ဒီးတၢ်ဘူၣ်တၢ်ဘါသ့ၣ်တဖၣ်အဆၢကတီၢ်ဒီး ပထံၣ်န့ၢ်ဘၣ်ဝဲဒၣ် တၢ်မၤလိအကတီၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်အပူၤကရူၢ်သ့ၣ်တဖၣ် တၢ်ဟ့ၣ်ထီၣ်သ့ၣ်တဖၣ် ဝံၤဝဲကဲဝဲတဟါဘၣ်တဟါဂ့ၤဂ့ၤဘၣ်ဘၣ်အဃိဒီး စံးဘျုးဘၣ်နၤဒိၣ်မးစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ပအိၣ်ဒီးခိၣ်နၢ်သရၣ်သမါ လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဟ့ၣ်ခီနီၣ်လီၤပှၤယွၤကလုၢ်ကထါသ့ၣ်တဖၣ် သီၣ်ထီၣ်ဝဲဒၣ်တဟါဘၣ်တဟါ, တဟါညါအံၤစ့ၢ်ကီးနာ်က့ ပနၢ်ဟူဝဲဒၣ် ခီဖျိလၢပသရၣ်ဒိၣ်စိလီၤ. ဟ့ၣ်ခီနီၣ်လီၤပှၤယွၤကလုၢ်ကထါလၢလုၢ်ဒိၣ်ပှ့ၤဒိၣ် လၢပဝဲခရံာ်ဖိဟံၣ်ဖိဃီဖိသ့ၣ်တဖၣ် ဘၣ်သူၣ်လီၤပသးဒ်လဲၣ်န့ၣ် အဝဲသိၣ်လိနဲၣ်လိဘၣ်ပှၤအဃိဒီး ပစံးဘျုးဘၣ်အီၤစ့ၢ်ကီးန့ၣ်လီၤ. ဒီးအဒိၣ်ကတၢၢ်ဒုး မ့ၢ်ဒၣ်လၢကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ် လၢလၢပှဲၤပှဲၤအဃိစ့ၢ်ကီးန့ၣ်လီၤ. ကစၢ်ယွၤဧၢ, ပစံးဘျုးဘၣ်နၤဒိၣ်မး လၢကတီၢ်နၣ်ရံၣ်စ့ၢ်ကီး ဖ့ၣ်နၤတၢ်ယူးယီၣ်တၢ်လၤကပီၤလီၤ. မ်နမံၤဘၣ်တၢ်ပာ်ထီၣ်ထီအီၤ မ်တၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ဒ်န့ၣ်အသိးလီၤ လၢကတီၢ်နၣ်ရံၣ်စ့ၢ်ကီး ယဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် လၢယကသုးဘူးဃီၤဘၣ်ဆူနအိၣ်ဂီၢ်ထံး ယသးကံၢ်ညါဘၣ်တၢ် ခီဖျိလၢပဝဲ ခရံာ်တၢ်အိၣ်ဖှိၣ်တဖုညါအံၤအဂီၢ်မ့ၢ်ဂ့ၤ, ဒီးပဝဲဒီပုၢ်ဝဲၢ်သ့ၣ်တဖၣ်လၢ ဘူၣ်သကိးဘါသကိးတၢ်လၢ Zoom အပူၤမ့ၢ်ဂ့ၤ, Live ဒီး YouTube အပူၤသ့ၣ်တဖၣ်ကိးဒုးဒီးဂၤဒဲးအဂီၢ်အဃိဒီး အဝဲသ့ၣ်တဖၣ်ဒူၣ်ဖိထၢဖိသ့ၣ်တဖၣ်အဂီၢ်အဃိဒီး ကစၢ်ယွၤဧၢ, ဝံသးစူၤအိၣ်ဘၣ်ဒီးယၤစ့ၢ်ကီးန့ၣ်တက့ၢ်. ဒီးယထးခိၣ်တၢ်စံးတၢ်ကတိၤသ့ၣ်တဖၣ်, ယတၢ်ဃ့သကွံာ်ညါသ့ၣ်တဖၣ်န့ၣ် ဝံသးစူၤမၤစၢၤဘၣ်ယၤ, ဒီးကတူၢ်လိာ်ထီၣ်ဘးဆူနအိၣ်ဂီၢ်ထံးကလီၤဂာ်ဒ် တၢ်ဆိၣ်ကဲၤနၢမူ ဒီးကဘၣ်သူၣ်ဘၣ်သး, ဒီးတကးဒံးဘၣ် နကဆိၣ်ဂ့ၤကဒါက့ၤ မိၢ်တၢ်ခရံာ်မိၢ်တၢ်အိၣ်ဖှိၣ်တဖုညါအံၤ ဃုာ်ဒီးယွၤအပှၤဂီၢ်မုၢ်သ့ၣ်တဖၣ်, ဃုာ်ဒီးအဝဲသ့ၣ်တဖၣ်ဒူၣ်ဖိထၢဖိခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဒီးကစၢ်ယွၤဧၢ, ပသ့ၣ်ညါအသိးလီၤ. တနွံညါအံၤ ဒ်အမ့ၢ် ခရံာ်ဖိဟံၣ်ဖိဃီဖိအနွံအသိးန့ၣ် ပဆၢဂ့ၤထုကဖၣ်ဝဲဒၣ် ခရံာ်ဖိဟံၣ်ဖိဃီဖိကိးဒူၣ်ဒဲးအဂီၢ်စ့ၢ်ကီးန့ၣ်လီၤ. ကစၢ်ယွၤဧၢ, ဆိၣ်ဂ့ၤလၢ်ဘၣ်ဟံၣ်ဒူၣ်ဃီထၢခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ဝဲဒၣ်ကစၢ်ယ့ၣ်ၡူးခရံာ်လၢအဝဲသ့ၣ်တဖၣ်အဟံၣ်ပူၤ, ဒီးကဒုးကဲဝဲဒၣ်ဟံၣ်ခိၣ်တကးဒံးဘၣ် ယွၤကလုၢ်ကထါသ့ၣ်တဖၣ်စ့ၢ်ကီး ကပာ်လုၢ်ပာ်ပှ့ၤဝဲဒၣ် ကိးမူလဲၤတၢ်ဒ်တၢ်ဘၣ်ယွၤအသးကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. လၢအဝဲသ့ၣ်တဖၣ်ဟံၣ်ပူၤဃီပူၤဒၣ်လဲာ်န့ၣ် ကအိၣ်ပှဲၤဒီးတၢ်အဲၣ်တၢ်ကွံကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပဝဲသ့ၣ်တဖၣ်န့ၣ် ပအိၣ်ဖျဲၣ်ထီၣ်လၢတၢ်ဂံၢ်စၢ်ဘါစၢ်အပူၤကိးဂၤဒဲးစ့ၢ်ကီးန့ၣ်လီၤ. အဃိဒီးပတလၢတပှဲၤနီတဂၤဘၣ်လီၤ. အဃိဒီးလၢပဟံၣ်ပူၤဃီပူၤ တဂၤဘၣ်တဂၤလၢအဟံၣ်ဒူၣ်ဃီထၢပူၤဒၣ်လဲာ်န့ၣ် ကအိၣ်ဒီးတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. ဒီးလၢတၢ်ဂံၢ်စၢ်ဘါစၢ်အပူၤဒၣ်လဲာ်န့ၣ် ပဝဲကိးဒံနီၢ်ဂၤဒဲးလီၤ. ပကမ့ၢ်ပှၤသ့ၣ်တဖၣ်လၢ သ့အိၣ်ဒီးတၢ်ဝံသးစူၤလိာ်သး တၢ်ပျၢ်လိာ်တၢ်ကမၣ်သကိးသကိး တကးဒံးဘၣ် ကအိၣ်ဒီးတၢ်သူၣ်စူၤသးစူၤ, ပကအိၣ်ဒီးတၢ်ဆီၣ်လီၤသး, ပကအိၣ်ဒီးတၢ်နၢ်ပၢၢ်လိာ်သး, ပကယူးယီၣ်ပာ်ကဲလိာ်သးတဂၤဒီးတဂၤကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပဝဲကိးဒံနီၢ်ဂၤဒဲးဒ်ပစံးတၢ်အသိးလီၤ. ပတထီၣ်ဘးဘၣ်အဃိဒီး ကစၢ်ယွၤဧၢ, ဝံသးစူၤ ဟဲလီၤအိၣ်ဘၣ်ဒီးပှၤ ဒီးမၤစၢၤလၢ်ဘၣ်ပှၤဒ်သိး ပကမ့ၢ်ဖိသ့ၣ်တဖၣ်လၢအသၣ်ထီၣ်ဝဲဒၣ် တၢ်သၣ်ခွံဖျၢၣ်လၢပတၢ်အိၣ်မူပူၤအါအါဂီၢ်ဂီၢ်ကသ့ကန့ၢ်အီၤန့ၣ် မၤစၢၤဘၣ်ပှၤစ့ၢ်ကီးန့ၣ်တက့ၢ်. ပလိၣ်ဘၣ်ဝဲဒၣ်နဂံၢ်နဘါစ့ၢ်ကီးန့ၣ်လီၤ. ကစၢ်ဧၢ, သူၣ်ကညီၤသးကညီၤလၢ်ဘၣ်ပှၤစ့ၢ်ကီးန့ၣ်တက့ၢ်. ဒီးပဆၢဂ့ၤထုကဖၣ်ဘၣ်လၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤ စးထီၣ်လၢ ပသရၣ်ဒိၣ်ဒီးဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်, ပသရၣ်ဒိၣ်စ့ၢ်ကီးအိၣ်ဒီးမိၢ် ဒီပုၢ်ဝဲၢ်သ့ၣ်တဖၣ်မ့ၢ်ဂ့ၤ, မံၤပှၢ်ခံနဲဒီပုၢ်ဝဲၢ်ခံခီယၢ်ဘးသ့ၣ်တဖၣ် ဆိၣ်ဂ့ၤလၢ်ဘၣ်အဝဲသ့ၣ်တဖၣ်ဒူၣ်ဖိထၢဖိခဲလၢာ်ခဲဆ့, ဒီးကကဲထီၣ်တၢ်ဒိဂ့ၤတဲာ်ဘၣ်လၢ ပဝဲတၢ်အိၣ်ဖှိၣ်ဖိလံၤသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ် ကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ထီဘိ ဒီးကစၢ်ယွၤဧၢ, ဟ့ၣ်ဘၣ်အီၤတၢ်ကူၣ်သ့, တၢ်ထံၣ်လၢအသီသီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးခီဖျိလၢအဝဲအတၢ်ဟံးစုနဲၣ်ကျဲ ပဝဲဖိလံၤသ့ၣ်တဖၣ်အဃိဒီး ပဝဲသ့ၣ်တဖၣ်စ့ၢ်ကီး ပကဒိၣ်ထီၣ်ထီထီၣ်ဘၣ်လၢကစၢ်ယွၤအပူၤ, ဒီးကဒိးန့ၢ်ဘၣ်ဝဲဒၣ် နီၢ်ခိတၢ်ဂံၢ်တၢ်ဘါ နီၢ်သးတၢ်ဂံၢ်တၢ်ဘါ လၢလၢပှဲၤပှဲၤကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, လၢမိၢ်တၢ်အိၣ်ဖှိၣ်ပူၤစ့ၢ်ကီးအိၣ်ဒီး သးစၢ်သရၣ်ဒီးသရၣ်မုၣ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤသးကညီၤလၢ်ဘၣ်အဝဲသ့ၣ်တဖၣ်, ဒီးလၢယွၤတၢ်ဖံးတၢ်မၤအပူၤစ့ၢ်ကီး ကမၤသကိးဘၣ်တၢ်အဂ့ၤကတၢၢ်, ဒီးတၢ်ဘၣ်ထွဲဃုာ်ဒီးလၢတၢ်အိၣ်ဖှိၣ်သရၣ်ဒိၣ်ဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤ, ဒီးဆိၣ်ဂ့ၤလၢ်ဘၣ် ခးတၢ်သရၣ်မုၣ်သ့ၣ်တဖၣ် ဃုာ်ဒီးအဝဲသ့ၣ်တဖၣ်ဒူၣ်ဖိထၢဖိသ့ၣ်တဖၣ် တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်ခဲလၢာ်ခဲဆ့, ဒီးတၢ်ဘၣ်ထွဲကဂ့ၤဝဲဒၣ် ဒ်အပူၤကွံာ်အသိးလီၤ. ဒီးကမၤသကိးဘၣ်တၢ်လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်ခါဆူညါ ကသ့အီၤန့ၣ် မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, ကစၢ်ဆိၣ်ဂ့ၤသးကညီၤလၢ်ဘၣ် တၢ်အိၣ်ဖှိၣ်ဟံၣ်ဒူၣ်ဃီထၢခဲလၢာ်ခဲဆ့လီၤ. ကစၢ်ယွၤဧၢ, ပဆၢဂ့ၤထုကဖၣ်ဘၣ်လၢအဝဲသ့ၣ်တဖၣ်, လၢအဝဲသ့ၣ်တဖၣ်တဟံၣ်ဘၣ်တဟံၣ် တဒူၣ်ဘၣ်တဒူၣ် တဂၤဘၣ်တဂၤလၢအတၢ်ဖံးအီၣ်မၤအီၣ်ကျဲ, အတၢ်ကူၣ်ထီၣ်ဖးလီၤတၢ်အပူၤ, အတၢ်လဲၤတၢ်က့ၤတၢ်အိၣ်တၢ်ဆိးအပူၤ ကစၢ်ယွၤဆိၣ်ဂ့ၤကဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပဆၢဂ့ၤထုကဖၣ်လၢတၢ်ဘၣ်လီၢ်ဘၣ်စးကအိၣ်လၢဟံၣ်ပူၤဃီပူၤ ကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. လၢအဝဲသ့ၣ်တဖၣ်ဟံၣ်ပူၤဃီပူၤ တၢ်အီၣ်ကူၣ်အီပှဲၤကအိၣ်ဝဲဒၣ် တကးဒံးဘၣ် တၢ်ဘၣ်ထွဲသ့ၣ်တဖၣ်ကဂ့ၤထီၣ် ဒိၣ်ထီၣ်အါထီၣ်ဝဲဒၣ်လၢအဝဲသ့ၣ်တဖၣ်ဟံၣ်ပူၤဃီပူၤ, အဝဲသ့ၣ်တဖၣ်ကအိၣ်ဒီးတၢ်ကူၣ်သ့ ဟဲလၢကစၢ်ယွၤကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. လၢအဝဲသ့ၣ်တဖၣ် တနီၤစ့ၢ်ကီး တၢ်ကွၢ်ဆၢၣ်မဲာ်ကအိၣ်ဝဲဒၣ်လၢ တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ဟံၣ်ဃီတနီၤစ့ၢ်ကီး တၢ်ကွၢ်ဆၢၣ်မဲာ်ကအိၣ်ဝဲဒၣ်လၢ ဒ့ကမၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တနီၤစ့ၢ်ကီးလၢဟံၣ်ဖိဃီဖိသ့ၣ်တဖၣ် တၢ်တဘၣ်လီၢ်ဘၣ်စးသ့ၣ်တဖၣ်မ့ၢ်ဂ့ၤ, ခီဖျိလၢဖိလံၤသ့ၣ်တဖၣ်လဲၤလၢ ကျဲကမူၤကမၣ်အဃိဒီး မိၢ်ပၢ်သ့ၣ်တဖၣ်စ့ၢ်ကီးအိၣ်ဒီးလၢတၢ်ဘၣ်ကိၢ်ဘၣ်ဂီၤအဆၢကတီၢ်သ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးသူၣ်ကညီၤသးကညီၤဘၣ်က့ၤဟံၣ်ဒူၣ်ဃီထၢခဲလၢာ်ခဲဆ့ ခီဖျိလၢအဝဲသ့ၣ်တဖၣ် ပာ်ဒိၣ်က့ၤကစၢ်ယွၤ လၢအဝဲသ့ၣ်တဖၣ်တၢ်အိၣ်မူပူၤ, ပာ်ဒိၣ်ဝဲဒၣ်ယွၤကလုၢ်ကထါလၢအဝဲသ့ၣ်တဖၣ်တၢ်အိၣ်မူပူၤအဃိဒီး ကစၢ်ယွၤဧၢ, တၢ်ဘၣ်လီၢ်ဘၣ်စးကအိၣ်ထီၣ်က့ၤဝဲဒၣ် အဝဲသ့ၣ်တဖၣ် ကမၤနၢၤတိဖျိက့ၤဝဲဒၣ် အဝဲသ့ၣ်တဖၣ်အတၢ်ကီတၢ်ခဲခဲလၢာ်ခဲဆ့လၢ တၢ်နာ်ကစၢ်ယွၤအပူၤကသ့အီၤ န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်ယွၤဧၢ, နတၢ်အၢၣ်လီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် နမ့ၢ်ယွၤလၢအမၤတီနဲနကလုၢ်စ့ၢ်ကီးန့ၣ်လီၤ. တၢ်လၢပတုာ်တထံး ပတုာ်တန့ၢ်ခီၣ်တကဲန့ၣ် ကစၢ်ယွၤနတဒုးထံၣ်တဒုးတုၤဘၣ်, ဒီးနကဟ့ၣ်ပှၤတၢ်ထူၣ်ဖျဲးကျဲအဃိဒီး ကစၢ်ယွၤဧၢ, သးကညီၤဒီးဆိၣ်ဂ့ၤလၢ်ဘၣ် ဟံၣ်ဒူၣ်ဃီထၢလၢ အိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်ခဲလၢာ်ခဲဆ့လီၤ. ကနာ်ဝဲဒၣ်ကစၢ်ယွၤအတၢ်အၢၣ်လီၤလိၤလိၤဒီး ကဘျုးသးလၢကစၢ်ယွၤအပူၤအဃိဒီး မုၢ်တနံၤန့ၣ် အဝဲသ့ၣ်တဖၣ် တၢ်ကွၢ်ဆၢၣ်မဲာ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့ ကမၤနၢၤတိဖျိကွံာ်ဝဲဒၣ် ဝဲဒၣ်လၢကစၢ်ယွၤအဘျုးအဖှိၣ်အဃိ ကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ လၢဟါဒီးနၣ်ရံၣ်ဆၢကတီၢ်စ့ၢ်ကီး ကစၢ်ယွၤဧၢ, ပစံးဘျုးဘၣ် ပသရၣ်ဒိၣ် ဆိလၢဟ့ၣ်ခီနီၣ်လီၤပှၤယွၤကလုၢ်ကထါစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်က့ၤသရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တဖၣ်လၢယွၤအတၢ်ဖံးတၢ်မၤအပူၤ အဝဲသ့ၣ်တဖၣ်ကဒိးန့ၢ်ဘၣ်က့ၤဝဲဒၣ်တၢ်သူၣ်ခုသးခု တၢ်သူၣ်မံသးမုာ် တကးဒံးဘၣ် ခါဆူညါစ့ၢ်ကီး ကမၤလၤကပီၤဘၣ် ကစၢ်ယွၤဒိၣ်ဒိၣ်အါအါဒံး ဒ်တၢ်လၢ်အိၣ်ဒီးအဝဲသ့ၣ်တဖၣ်အသိးဒီး ကဒိးသူလီၤဘၣ်သးဒိၣ်ဒိၣ်မုၢ်မုၢ်ဒံးကသ့အီၤန့ၣ် မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. လၢမုၢ်တူၢ်ပှၤတၢၢ်ဆၢကတီၢ်လီၤ ဟ့ၣ်ဘၣ်အီၤတၢ်အိၣ်ဆူၣ်ချ့တၢ်ဂံၢ်တၢ်ဘါ, ပသ့ၣ်ညါဝဲဒၣ်လၢပသရၣ်ဒိၣ်စ့ၢ်ကီး လၢဂံၢ်စၢ်ဘါစၢ်လၢကလံၤတပှၢ်စ့ၢ်ကီးန့ၣ်လီၤ. အဃိဒီးကစၢ်ယွၤဧၢ, သူၣ်ကညီၤသးကညီၤဒီး မၤဘျါန့ၢ်ဘၣ်ပသရၣ်ဒိၣ် လၢနီၢ်ခိတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဆိၣ်ဂ့ၤလၢ်ဘၣ်ဟံၣ်ဖိဃီဖိခဲလၢာ်ခဲဆ့လၢအဝဲသ့ၣ်တဖၣ် လၢယွၤအတၢ်ဖံးတၢ်မၤအပူၤမ့ၢ်ဂ့ၤ, လၢတဂၤလၢတဂၤ အတၢ်ကူၣ်ထီၣ်ဖးလီၤတၢ်ဖံးတၢ်မၤအပူၤစ့ၢ်ကီး နဆိၣ်ဂ့ၤတ့ၢ်လံအသိးန့ၣ် ဆိၣ်ဂ့ၤကဒီးခါဆူညါစ့ၢ်ကီးန့ၣ်တက့ၢ်. ကအိၣ်ပှဲၤဒီးတၢ်အီၣ်ကုၢ်အီပှဲၤ, ကအိၣ်ပှဲၤဒီးသးအတၢ်ဃူတၢ်ဖိး, ဒီးကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါလၢယွၤအအိၣ်လၢလၢပှဲၤပှဲၤကသ့အီၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ တဟါညါအံၤစ့ၢ်ကီး ပအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်တကတီၢ်ဘၣ်တကတီၢ်ဒီး ခိၣ်နၢ်သရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲ ပှၤလၢတၢ်ရဲၣ်တၢ်ကျဲၤတခါဘၣ်တခါစ့ၢ်ကီး ကစၢ်ယွၤဧၢ, နကဆိၣ်ဂ့ၤကဒီးအဝဲသ့ၣ်တဖၣ်အတၢ်အိၣ်မူခါဆူညါစ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ်ဒိးသူၣ်လီၤသးလၢယွၤအတၢ်ဖံးတၢ်မၤအပူၤ အဂ့ၤကတၢၢ်အသိးန့ၣ် ခါဆူညါစ့ၢ်ကီး ကမူဒီးကမၤဘၣ်ကစၢ်ယွၤအတၢ်ဖံးတၢ်မၤဒိၣ်ဒိၣ်အါဒံးကသ့အီၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. လၢကျါလီၤ ပသ့ၣ်နီၣ်ဘၣ်လၢပသရၣ်မုၣ်ဘုရှ့အါလီၤ အိၣ်ဒီးနီၢ် ဟုသးဆၢကတီၢ်စ့ၢ်ကီးန့ၣ်လီၤ. အဃိဒီးကစၢ်ယွၤဧၢ, သးကညီၤဒီးဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. အံးထွဲကွၢ်ထွဲဘၣ်စ့ၢ်ကီးန့ၣ်တက့ၢ်. အဆၢဒီးမ့ၢ်ဘၣ်န့ၣ် ကဆံးစၢ်ဘၣ်ဝဲဒၣ်အဖိဂ့ၤဂ့ၤဘၣ်ဘၣ်လၢယွၤအဘျုးအဖှိၣ်အဃိ ကသ့အီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ လၢဟါဒီးနၣ်ရံၣ်ဆၢကတီၢ်စ့ၢ်ကီး ခီဖျိလၢပအိၣ်ဒီးတၢ်ဟူးတၢ်ဂဲၤသ့ၣ်တဖၣ်အသိးန့ၣ် ပှၤလၢ မၤဘူၣ်မၤတီၢ်တၢ်သ့ၣ်တဖၣ် မ့ၢ်ဝဲဒၣ်ပ ဒ့ခွါ စ့လါဒီးပဒီပုၢ်ဝဲၢ်မုၣ်သရၣ်မုၣ်ဟဲဆၢစ့ၢ်ကီးန့ၣ်လီၤ. အဃိဒီးကစၢ်ယွၤဧၢ, ဆိၣ်ဂ့ၤလၢ်ဘၣ်အဝဲသ့ၣ်တဖၣ်ဟံၣ်ဒူၣ်ဃီထၢစ့ၢ်ကီးန့ၣ်တက့ၢ်. မ့ၢ်ဟံၣ်ဒူၣ်ဃီထၢလၢ မၤဝဲဒၣ်ကစၢ်ယွၤအတၢ်ဖံးတၢ်မၤ တကးဒံးဘၣ် အဝဲသ့ၣ်တဖၣ်စ့ၢ်ကီး နီၢ်ခိတၢ်လိၣ်အီၣ်သးသမူ သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. လၢဆီၣ်ကြၢးတၢ်ဖံးတၢ်မၤမ့ၢ်ဂ့ၤ, လၢသ့ၣ်တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, တၢ်ဘၣ်လီၢ်ဘၣ်စးကအိၣ်ဝဲဒၣ်, ဒီးဆၣ်ဖိကီၢ်ဖိသ့ၣ်တဖၣ်မ့ၢ်ဂ့ၤ, ဒီးလၢဆီၣ်ကြၢးပူၤဒီပုၢ်ဝဲၢ်သ့ၣ်တဖၣ်လၢဖံးသကိးမၤသကိးတၢ်သ့ၣ်တဖၣ် တၢ်ဘၣ်လီၢ်ဘၣ်စးကအိၣ်ဝဲဒၣ်, ဒီးကဒိးန့ၢ်ဘၣ်ဝဲဒၣ်တၢ်ဘျုးတၢ်ဖှိၣ် ဟဲလၢကစၢ်ယွၤအအိၣ်ကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ခီဖျိလၢအဝဲသ့ၣ်တဖၣ် သူၣ်အိၣ်သးအိၣ်ပှၤဒီးမၤဘူၣ်မၤတီၢ်တၢ်အသိးန့ၣ် ကစၢ်ယွၤဆိၣ်ဂ့ၤကဒီးအဝဲသ့ၣ်တဖၣ် အတၢ်အိၣ်မူခါဆူညါစ့ၢ်ကီးန့ၣ်တက့ၢ်. ကမူဒီးကမၤဘၣ်ကစၢ်ယွၤတၢ်ဖံးတၢ်မၤ ပှဲၤဒီးတၢ်သူၣ်ခုသးခု, ဒီးကမၤဘၣ်ဒိၣ်ဒိၣ်အါအါဒံးကသ့အီၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်ယွၤဧၢ, အကတီၢ်ဒီးနၣ်ရံၣ်လီၤ တဟါညါအံၤ ကစၢ်ဆိၣ်ဂ့ၤသးကညီၤလၢ်ဘၣ် ပသရၣ်မုၣ်လၢအဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်စ့ၢ်ကီးနာ်က့ မ့ၢ်နကဆိၣ်ဂ့ၤလၢ်ဘၣ်ပှၤလၢ သူၣ်ဝံၣ်သးဆၢတၢ်သ့ၣ်တဖၣ် ဒ့တၢ်အူတၢ်သ့ၣ်တဖၣ်ကိးဒ်နီၢ်ဂၤ ပှၤလၢအမၤသကိးတၢ် ပှၤလၢဒိတၢ်ဂီၤသ့ၣ်တဖၣ်စ့ၢ်ကီး ကိးဒ်နီၢ်ဂၤဒဲး ဆိၣ်ဂ့ၤသးကညီၤလၢ်ဘၣ်လၢတဂၤလၢတဂၤအလီၢ်ကျဲ သနၢၣ်ဒၣ်ဝဲစုာ်စုာ်စ့ၢ်ကီးန့ၣ်တက့ၢ်. ကစၢ်ယွၤဧၢ, အဒိၣ်အါလီၤ. ဆိၣ်ဂ့ၤလၢ်ဘၣ်ပဝဲခရံာ်ဖိဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. မိၢ်ပၢ်သ့ၣ်တဖၣ်စ့ၢ်ကီးနာ်က့ ကအိၣ်ဒီးတၢ်ကူၣ်သ့လီၤ. ကသ့ပၢဆှၢဒုးဒိၣ်ထီၣ်ဘၣ်ဝဲဒၣ် ဖိလံၤသ့ၣ်တဖၣ်လၢ ကျဲမ့ၢ်ကျဲတီကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် ဖိလံၤသ့ၣ်တဖၣ်စ့ၢ်ကီးနာ်က့ ကအိၣ်ဒီးတၢ်ဒိကနၣ်ဂ့ၤမး, ဒီးတကးဒံးဘၣ် ကမ့ၢ်ဖိသ့ၣ်တဖၣ်လၢဖိဆံးဆၢကတီၢ်ဒၣ်လဲာ်န့ၣ် အဝဲသ့ၣ်တဖၣ် ကသ့ၣ်ညါဝဲဒၣ်ကစၢ်ယွၤ, ဒီးကဒိၣ်ထီၣ်ဘၣ်ဝဲလၢကစၢ်ယွၤအပူၤ, တကးဒံးဘၣ် ကမ့ၢ်ဖိသ့ၣ်တဖၣ်လၢဒိၣ်ထီၣ်ဖျါဃံဖျါလၤလၢယွၤဒီးပှၤကညီမဲာ်ညါ ကသ့အီၤ မ့ၢ်ဖိလၢဘၣ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ကသ့အီၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဆိၣ်ဂ့ၤသးကညီၤလၢ်ဘၣ်စ့ၢ်ကီး ဟံၣ်ဒူၣ်ဃီထၢသ့ၣ်တဖၣ်အပူၤ မိၢ်ပၢ် ဖံဖုသ့ၣ်တဖၣ်လၢမုၢ်တူၢ်ပှၢ်တီၤသ့ၣ်တဖၣ်စ့ၢ်ကီးနာ်က့ ပဆၢဂ့ၤထုကဖၣ်အီၤ လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လၢမုၢ်တူၢ်ပှၢ်တီၤဆၢကတီၢ် ကဒိးန့ၢ်ဘၣ်ဝဲဒၣ် နီၢ်ခိတၢ်ဂံၢ်တၢ်ဘါ နီၢ်သးတၢ်ဂံၢ်တၢ်ဘါဒံး ကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ကိးမုၢ်သးဝးဘၣ်လၢဖိလံၤသ့ၣ်တဖၣ်အသိးအကျါ ဒီးကကဲထီၣ်မၤတၢ်ဆိၣ်ဂ့ၤလၢဖိလံၤသ့ၣ်တဖၣ်အဂီၢ်ဒ်ကသ့အီၤ မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးလၢဟံၣ်ဒူၣ်ဃီထၢတနီၤအပူၤစ့ၢ်ကီးအိၣ်ဒီး မိၢ်သ့ၣ်တဖၣ် မိၢ်ကွၢ်ဖိဆံးသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤစ့ၢ်ကီး မိၢ်သ့ၣ်တဖၣ်အိၣ်ဒီးဟုသးအဆၢကတီၢ်စ့ၢ်ကီးန့ၣ်လီၤ. ဒ်လဲၣ်ဂ့ၤ ဆိၣ်ဂ့ၤလၢ်ဘၣ်မိၢ်သ့ၣ်တဖၣ် ဒီးကအိၣ်ဒီးတၢ်ကူၣ်သ့လီၤ. ကသ့ပၢဆှၢဒုးဒိၣ်ထီၣ်ဘၣ်ဖိသ့ၣ်တဖၣ်လၢကျဲမ့ၢ်ကျဲတီကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးမိၢ်ဟုသးသ့ၣ်တဖၣ်စ့ၢ်ကီးနာ်က့ အဆၢရမ့ၢ်ဘၣ်န့ၣ် ကဆံးစၢ်ဘၣ်ဝဲဒၣ်အဖိဂ့ၤဂ့ၤဘၣ်ဘၣ် ပှဲၤဒီးတၢ်အိၣ်ဆူၣ်အိၣ်ချ့ကသ့အီၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. တဘျီဃီလီၤ ကစၢ်ပသ့ၣ်နီၣ်ဘၣ်စ့ၢ်ကီး ဟံၣ်ဒူၣ်ဃီထၢသ့ၣ်တဖၣ်လၢ ဘၣ်သုးလီၢ်သုးကျဲသ့ၣ်တဖၣ် ဒီးဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤလၢကတီၢ်ဒီးနၣ်ရံၣ်သ့ၣ်တဖၣ်အိၣ်ဝဲဒၣ် ဒီးတနီၤစ့ၢ်ကီးလၢတၢ်ကိၢ်တၢ်ဂီၤ တၢ်နးတၢ်ဖှီၣ် တၢ်သူၣ်အုးသးအုးပူၤစ့ၢ်ကီးန့ၣ်လီၤ. အဃိဒီးသူၣ်ကညီၤသးကညီၤဘၣ်အီၤ အဝဲသ့ၣ်တဖၣ်ဒူၣ်ဖိထၢဖိသ့ၣ်တဖၣ် ဝံသးစူၤလဲၤသဒါအီၤတဂ့ၤ ဒီးဃုဘံၣ်ကယာ်ဘၢဘၣ်အီၤ ဒီးအဝဲသ့ၣ်တဖၣ်ကထံၣ်န့ၢ်ဘၣ်ဝဲဒၣ်တၢ်အိၣ်ကဒုအလီၢ် အဂ့ၤကတၢၢ်ကသ့အီၤန့ၣ် မၤစၢၤသးကညီၤဆိၣ်ဂ့ၤလၢ်ဘၣ် ဟံၣ်ဒူၣ်ဃီထၢလၢဘၣ်သုးလီၢ်သုးကျဲဘၣ်ဃ့ၢ်မှံဟးဖျိးသ့ၣ်တဖၣ်လၢကတီၢ်ဒီးနၣ်ရံၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်ဧၢ ဆိၣ်ဂ့ၤလၢ်ဘၣ်ပဝဲ ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအိၣ်လၢ line ဖီခိၣ်သ့ၣ်တဖၣ်မ့ၢ်ဂ့ၤ, လၢတၢ်လီၢ်တတီၤအံၤမ့ၢ်ဂ့ၤ, လၢတဟဲတုၤလၢတၢ်လီၢ်တတီၤအံၤ ဟံၣ်ဒူၣ်ဃီထၢခဲလၢာ်ခဲဆ့လီၤ. ပဆၢဂ့ၤထုကဖၣ်ဝဲဒၣ်ကမ့ၢ်ဟံၣ်မူဃီဖၢကိးဒူၣ်ဒဲး အိၣ်ဒီးတၢ်အဲၣ်ကကျၢၢ်ဘၢအဝဲသ့ၣ်တဖၣ်အဟံၣ်ပူၤ, ဒီးအဝဲသ့ၣ်တဖၣ်ကဒုးအိၣ်ထီၣ်ဝဲဒၣ်တၢ်အဲၣ်တၢ်ကွံဒိၣ်ထီၣ်အါထီၣ်, တမ့ၢ်ထဲလၢ ခရံာ်ဖိဟံၣ်ဖိဃီဖိအနွံဘၣ်, တမ့ၢ်ထဲလၢခရံာ်ဖိဟံၣ်ဖိဃီဖိအလါဘၣ်, ကမ့ၢ်ဝဲဒၣ်ကိးမုၢ်နံၤကိးဆၢကတီၢ်ဒဲးကသ့အီၤန့ၣ် ကစၢ်ယွၤဧၢ, မၤစၢၤသးကညီၤလၢ်ဘၣ် ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. မ်နကလုၢ်လီၤဂာ်လီၤတၢ်အဲၣ်တၢ်ကွံလၢလၢပှဲၤပှဲၤလၢပဝဲသ့ၣ်တဖၣ်အသးကံၢ်ပူၤစ့ၢ်ကီးန့ၣ်တက့ၢ်. ဒီးပဝဲကိးဒံနီၢ်ဂၤဒဲးအဟံၣ်ပူၤဃီပူၤ ကအိၣ်ဒီးသးအတၢ်ဃူတၢ်ဖိးလၢလၢပှဲၤပှဲၤ, တၢ်ဘၣ်လီၢ်ဘၣ်စးကအိၣ်က့ၤဝဲဒၣ်ကိးဒူၣ်ဒဲးအပူၤကသ့အီၤန့ၣ် မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. မ့ၢ်ပတၢ်ဆၢဂ့ၤထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ကစၢ်ယွၤဧၢ, ဆိၣ်ဂ့ၤသးကညီၤလၢ်ဘၣ်စ့ၢ်ကီး ပဝဲသ့ၣ်တဖၣ် လၢခဲမုၢ်ဆ့ၣ်ဟါခီစ့ၢ်ကီးနာ်က့ အိၣ်ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ်လီၤ. ပှၤလၢအဘၣ်မူဘၣ်ဒါသ့ၣ်တဖၣ်စ့ၢ်ကီးမ့ၢ်ဂ့ၤ, ဒီးပှၤလၢကဟ့ၣ်ထီၣ်တၢ် ဟ့ၣ်ထီၣ်တၢ်သ့ၣ်တဖၣ်စ့ၢ်ကီးန့ၣ်ဂ့ၤ, ကစၢ်မ်နကဆိၣ်ဂ့ၤလၢ်ဘၣ်ကိးဂၤဒဲး, ဒီးကဟ့ၣ်ထီၣ်ဘၣ်ဝဲဒၣ်အဂ့ၤကတၢၢ်, ဒီးယွၤအလၤကပီၤကအိၣ်ဖျါထီၣ်ခီဖျိလၢအဝဲသ့ၣ်တဖၣ်အဃိကသ့အီၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပသ့ၣ်ညါဝဲခဲမုၢ်ဆ့ၣ်မုၢ်ဆါခီစ့ၢ်ကီး အိၣ်ဒီးကဲဘၣ်စီၣ်တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ဆိၣ်ဂ့ၤသးကညီၤလၢ်ဘၣ်ခဲမုၢ်ဆ့ၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ်စ့ၢ်ကီးန့ၣ်တက့ၢ်. ကလဲၤအသးအဂ့ၤဝီ, ဒီးပကဒိးန့ၢ်ဘၣ်ဝဲဒၣ် သူၣ်တၢ်အီၣ်သးတၢ်အီၣ် ဒီးပကဒိးန့ၢ်ဘၣ်တၢ်သူၣ်ခုသးခုတၢ်သူၣ်မံသးမုာ်တကးဒံးဘၣ် နီၢ်ခိတၢ်အီၣ်သ့ၣ်တဖၣ်စ့ၢ်ကီး ကစၢ်ယွၤဧၢ, ပကအီၣ်ဘၣ်အီဘၣ်ဃုာ်ဒီးစ့ၢ်ကီးန့ၣ်လီၤ. ဆိၣ်ဂ့ၤလၢ်ဘၣ်ကိးဆၢကတီၢ်ဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ လၢဟါဒီးနၣ်ရံၣ်ဆၢကတီၢ်လီၤ ကစၢ်ယွၤဧၢ, ပတၢ်ဃ့ထီၣ်တလၢတပှဲၤဘၣ်, တၢ်လၢလိၣ်ဒီးပှၤအိၣ်အါမးစ့ၢ်ကီးန့ၣ်လီၤ. ဝံသးစူၤသးကညီၤဒီး မၤမုာ်ဘၣ်က့ၤပဝဲသ့ၣ်တဖၣ်ကိးဒံနီၢ်ဂၤဒဲးအသူၣ်သး ဒီးမၤသးခုဘၣ်က့ၤပသူၣ်ပသး, ဒီးမၤလၢမၤပှဲၤန့ၢ်ဘၣ်ပတၢ်လိၣ်သ့ၣ်တဖၣ်ခဲလၢာ်ခဲဆ့, ဃ့ခီဖျိဒီးပဒိးအးလီၤတၢ်အိၣ်မူလၢာ်ဆ့ဆၢကတီၢ်န့ၣ် ပဃ့ခီဖျိထဲလၢသိဖိကစၢ်ယ့ၣ်ၡူးခရံာ်အမံၤ ဒီးပဒိးအးလီၤပတၢ်အိၣ်မူလၢာ်ဆ့ဆူနစုပူၤလီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဂံၢ်ကညး, ဒီးမၤမုာ်ပသး, အၤမ့ၣ်. ပဟ့ၣ်လီၤက့ၤတၢ်ဆၢကတီၢ်လၢပပုၢ်ဒ့ခွါသရၣ်ဟ့ၣ်သါအစုပူၤ လၢကဟ့ၣ်လီၤက့ၤခိၣ်ဖးသ့ၣ်တဖၣ်န့ၣ်လီၤ. ကရူၢ်ယဲၢ်ကရူၢ် တကရူၢ်တဂၤ ခၢၣ်စးဟဲထီၣ်ဘၣ်တက့ၢ်. ဃ့ဝံသးစူၤဘၣ်သုလီၤ. ပကွဲမုာ်ဘၣ် ပှၤလၢနုာ်လီၤသတြီတၢ်သ့ၣ်တဖၣ် လၢဆီဒၣ်တၢ် ကရူၢ်တၢ ကရူၢ်ခံ ကရူၢ်သၢ ကရူၢ်လွံၢ် ကရူၢ်ယဲၢ် ပတၢ်တၢ်ဘူၣ်အါတလၢမ့ၢ်ဘၣ်ဟ့ၣ်လၢပလဲၣ်တခါ နာ်က့ယဆိကမိၣ်ကဒ်သိးလၢ်သၢ ဒီးတၢ်ညါပှၤပၢၤလီၢ်ဆ့ၣ်နီၤ ဒီး ပှၤဘါထုကဖၣ် တံၤသရၣ်ဒိၣ်စိန့ၣ်အိၣ်ဒၣ်လီၤလၢ line ဖီခိၣ် ကမၣ်ပကတဲဝဲ ပဒ့မ့ၢ်အ့ၣ်စၢ်စကနံၤအတၢ်မၤဘူၣ် ဒီးတၢ်ညါအံၤ အိၣ်ဒံး သရၣ်မုၣ်အဲၣ်ဖီထူ လၢ အဝဲဒၣ်စံၣ်ညီၣ်နံၤတၢ်အရ့ဒိၣ်တဘျီတဘျီက့ၤယၤ ကဲ ဝံသးစူၤဟဲထီၣ်လၢတၢ်မဲာ်ညါကိးဂၤဒဲး တၢ်ညါအံၤဒ် ပကမၤဆိဝဲဒၣ် လၢကရူၢ်သ့ၣ်တဖၣ် ကရူၢ်သ့ၣ်တဖၣ် အကရူၢ်ယဲၢ်ကရူၢ် ဒီးအတွဲတတွဲတတွဲ အန့ၣ်စ့ၢ်ဒ်ယကဘၣ်ဖဲးလၢတၢ်ကပာ်ဖုၣ်ဘၣ်သ့ ကဲ ပဃ့ကညးဆိဘၣ် ကရူၢ်ယဲၢ်ကရူၢ် ခၢၣ်စးသ့ၣ်တဖၣ် ဒီး အတွဲဖိသ့ၣ်တဖၣ် အတွဲစိၤတၢ်ကး လၢတဟါညါအံၤလီၤ. မ့မ့ၢ်လၢဒီတနွံညါအံၤ ပှၤဘါယွၤမၢ ဒီးအန့ၣ်န့ၣ်တမ့ၢ်ဒံးဘၣ် အန့ၣ်ကမစ့ၢ်ဘၣ် အဃိန့ၣ်က့ ကရူၢ်ယဲၢ်ကရူၢ်ဧါ မ့ၢ်တဲဘၣ်မၤဆိကရူၢ်ယဲၢ်ကရူၢ်န့ၣ်လီၤ. ကဲ ကရူၢ်ယဲၢ်ကရူၢ် မ့ၢ်လၢသရၣ်မုၣ်ဟဲဆၢတချုးဘၣ်အဃိန့ၣ် သးစၢ်တၢ်အိၣ်ဖှိၣ်သရၣ် အဝဲဒၣ်ဟ့ၣ်လီၤလၢအနီၢ်ကစၢ်န့ၣ်လီၤ. သရၣ်မုၣ်ဟဲဆၢဖီဒၣ်ဖီဒၣ် တၢ်ဘျုးဒိၣ်မး ဒီးစံးအခါကရူၢ်ယဲၢ် ကဲ လၢခံလီၤဆီဒၣ်တၢ်အတွဲဖိသ့ၣ်တဖၣ် ယသ့ၣ်ညါဒ်သ့ၣ်ညါတံညိၣ်အတွဲတတွဲ ဝံၤတတဲန့ၣ် သရၣ်စၣ်စံအတွဲတတွဲ တံကွဲးမူအတွဲတတွဲ တံကီၢ်ရ့ၣ်ဒိၣ်အတွဲတတွဲ တံစၣ်မံအူအတွဲတတွဲ စီၤဂ့ၤလၢၢ်ထူအတွဲတတွဲ ကၠီဝါခ့ၣ်အတွဲတတွဲ ကဲဒီးဒီး ဟဲထီၣ် ဟဲထီၣ်ဟဲထီၣ်ဟ့ၣ် ပျော်စရာကြီးန့ၣ် ကဘၣ်ဟဲထီၣ်လၢအတွဲမ့ၢ်ဟဲထီၣ်တဂၤန့ၣ်လီၤန့ၣ်လံ ကဲ ဘၣ်ဟဲထီၣ်လၢအတွဲသၢ ဟဲထီၣ်တဂၤလၢ် ကဲထီၣ်သၢတွဲသၢ ကဲသရၣ်စၣ်စံ ကဲထီၣ် ကဲမၤလၢအတွဲဖိအတွဲဖိ ဟဲလၢအတုၤဆိဟ့ၣ်တဆိသး ကဲတံညိၣ်အတွဲတုၤဆိကတၢၢ်အဃိ ကဲပယဲၢ်ဆိကတၢၢ်န့ၣ်လီၤ. ကဲ ဟုတ်ပြီ ဟုတ်ပြီ ကဲသရၣ်စၣ်စံအတွဲ တဟါညါအံၤအဝဲသ့ၣ် ယကွၢ်မူကဲပှၤ မၤဝဲဒၣ် အကဲကၠီဝါအတွဲ ကဲ သုဘၣ်ဟံးဒ်သိးသိးမး သုဟဲထီၣ်တဂၤတဘိ က့ၤလီၤတဂၤတဘိလဲၣ် အတွဲဘၣ်စိၤ စီၤဂ့ၤလၢၢ် ကဲ စီၤဂ့ၤလၢၢ်အတွဲ အဝဲ ကဲ လဲၤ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  အဝဲအမါတၢ်မၤတအံၤလၢၤဘၣ်ကဆံးစၢ်လီၤ ဆၢဂ့ၤဘၣ်ဒိၣ်မးန့ၣ်လီၤ. ကဲ တံကွဲးမူအတွဲ ဟဲထီၣ်အဝဲသ့ၣ်အတွဲကဲတကွၢ်လၢ လီၢ်ကွံမူကီၢ်ယကွၢ်ဖူထီၣ်ပၠးမဲာ်လၢစဲကူၣ်ခါန့ၣ် ပှဲၤကဲလဲၣ်နီၤ ကဲကမၤလၢခသးစဲး မၤလၢခသးစဲး တၢ်တံကီၢ်ရ့ၣ်ဒိၣ်အတွဲ ဟုတ်ပြီ ကဲ အသီတတွဲ တံကီၢ်ရ့ၣ်ဒိၣ်အတွဲ ဟုတ်ပြီ ဟုတ်ပြီ အဝဲကီၢ်ကဒါအဖိ တၢ်ဘျုးဒိၣ်မးလီၤ တၢ်ဘျုးဒိၣ်မး ကဲ လၢခံတတွဲအန့ၣ် အတံစၣ်မံအူအတွဲ သရၣ်ဟ့ၣ်သါအတွဲဒံးမး ကဲသရၣ်ဟ့ၣ်သါအတွဲ ကဲသရၣ်ဟ့ၣ်သါအတွဲတီၢ်မး အဝဲဒၣ်သရၣ်မုၣ်ဝါၡံသံကက့ၤဟ့ၣ်ယၤဒီး ကဲဒီး မ့ၢ်မ့ၢ်ဒၣ် ကဲ တၢ်ဘျုးဒိၣ်မးလီၤ. ကဲ အမ့ၢ်အတွဲသ့ၣ်တဖၣ် တဟါညါအံၤ ပအိၣ်စ့ၢ်ကီးဒီးပှၤလၢပလီၢ်ဆ့ၣ်နီၤ ဒီးပအိၣ်စ့ၢ်ကီးဒီးသရၣ်မုၣ်အဲၣ်ဖီထူ, ပအိၣ်စ့ၢ်ကီးဒီးသရၣ်မုၣ်အံနါ, ဒီးပအိၣ်စ့ၢ်ကီးဒီး တဟါညါအံၤ ပှၤလၢအမၤသကိးတၢ်သ့ၣ်တဖၣ်န့ၣ်လီၤ. အဃိန့ၣ် ပကွဲမုာ်ဘၣ်သရၣ်မုၣ်ဖီထူ, သရၣ်မုၣ်ဝါစ့ထံ, ဒီးသရၣ်မုၣ်အံနါ အဝဲသ့ၣ်အံၤန့ၣ်မ့ၢ်တဟါညါပှၤမၤသကိးတၢ်သရၣ်ဟ့ၣ်သါ, အဝဲန့ၣ်ဂဲၤလိာ်ကွဲဆၢစိၤဒီး အခါညါဖီမုၢ်သုးမိၢ်ကဟဲဟ့ၣ်မး, ညါဖီမုၢ်သုးမိၢ်ကဟဲဟ့ၣ်, အအံၤန့ၣ်မ့ၢ်တဟါညါပှၤလၢအမၤသကိးတၢ်သ့ၣ်ဒီး ယတၢ်အိၣ်ဒံးမတၤဒ်လဲၣ်. ကဲသရၣ်ဟ့ၣ်သါဟဲ, ဟဲလံ, ကဲသရၣ်ဟ့ၣ်သါဟဲလံ, တဟါညါသုဒီမါဝၤခံဂၤသု အိၣ်ဒံးသရၣ်မုၣ်မူၡံအါဒံးဒီး, သရၣ်မုၣ်မူၡံအါဒံးဒီး ကဲဒီး, ဒီးပဝဲဒ်ပဒိးခးပ့သရၣ်မုၣ်မူၡံအါဒီး ဒုးထီၣ်လီၤ ဒုးထီၣ်လီၤတၢ်ဆါအံၤ, ကဲ, ကဲ, ဒဲစံနၤဧၢ, သရၣ်စိန့ၣ်ခဲကၢ ပကဟ့ၣ်လၢ, သရၣ်စိန့ၣ်ခဲကၢမး ပကဆှၢန့ၢ်လၢ KP, ဟ့ၣ်တၢ်ဘိးပှၢ်လီၤ, တၢ်ဘိးပှၢ်, တၢ်ဘိးပှၢ်ဝဲဒၣ်ခံဘိ, အဃိန့ၣ် ပကွၢ်မၤသကိးဒ်လဲၣ်, သရၣ်မုၣ်ဟဲဆၢဒ်တမ့ၢ်ကက့ၤဃ့ကပှၤလၢၤဘၣ်, ဟ့ၣ် ပှၤဟဲဘါယွၤအတွဲလၢအသးပှၢ်ကဒီးမတၤဝဲလဲၣ် အိ, မတၤဝဲလဲၣ်, မၤတဘီ, မ့တမ့ၢ်ပှၤလၢအဟဲယံၤကတၢၢ်, တဲဝဲ, တဟါညါအံၤမ့ၢ် အတွဲလၢအဟဲယံၤကတၢၢ် အတွဲလၢအသးပှၢ်ကတၢၢ်, အိ, မ့တမ့ၢ်န့ၣ်, အိၣ်ဒံးတၢ်မနုၤကိးဒ်လဲၣ် ပတလၢခံဘိလီၤနီၤ, ခံဘိစရီလၢ မဆိကမိၣ်လၢတဘၣ်ဃီ, စရီ တဟါညါအံၤပထံၣ်ဝဲဒၣ်, ပကဟ့ၣ်ဝဲဒၣ် ပသရၣ်လၢဟဲဒီးသိၣ်လိတၢ်သးဝံၣ် လၢမ့ၢ်ပပုၢ်သရၣ် Cyrus တဘိ ဒီးပပုၢ်သရၣ်လၢဒ့န့ၢ်ပှၤတၢ်လၢမ့ၢ်သရၣ်မ့ၢ်စံတဘိ, အန့ၣ်အဆင်ပြေမ့ၢ်နီၤ ဟဲဒီး, တနွံတနွံသရၣ် Cyrus ခိၣ်ပသ့ၣ်နီၣ်ဂီၤတၢ်ထံၣ်ဘၣ်တဲသးကပာ်ဆါဂ့ၤ, ကဲ ဒဲစံ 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 ကဲ တၢ်ကျဲဒ်အိၣ်တ့ၢ်ဒၣ် တၢ်ဘါထုကဖၣ်လၢတၢ်အီၣ်ဂီၢ်အဃိ အးလီၤက့ၤလၢသရၣ်မုၣ်ဝါစံထံဒီး အိၣ်တ့ၢ်ယကဆှၢပျးက့ၤတၢ်လီၤ. အခဲအံၤလၢတၢ်အီၣ်တၢ်အီအဂီၢ်န့ၣ် ပနီၢ်စၢ်လါကဆိၣ်ဂ့ၤန့ၢ်ပှၤတၢ်အီၣ် ပစံးဘျုးယွၤ, ပပၢ်စီဆှံယွၤဧၢ, နမၤတီနကလုၢ်လီၤတံၢ်လီၤဆဲးဒီးပှၤလီၤ. နဆိၣ်ဂ့ၤပှၤ, နအိၣ်ဒီးပှၤလၢပတၢ်ရဲၣ်တၢ်ကျဲၤ, စးထီၣ်လၢခီၣ်ထံးတုၤလၢဝံၤတစု, မ့ၢ်ဒၣ်လၢယွၤအတၢ်ဆိၣ်ဂ့ၤအဃိဒီး, ပထံၣ်ဘၣ်ဒီးအိၣ်လၢအစိကမီၤအလၤကပီၤကဟုကညီၢ်, ယွၤဧၢ, နမၤတီနကလုၢ်ဒီးပှၤဒီးနဆိၣ်ဂ့ၤက့ၤပှၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဖဲပတၢ်ရဲၣ်တၢ်ကျဲၤဝံၤန့ၣ်န့ၣ်ဒီး တၢ်အိၣ်ဖှိၣ်အိၣ်ဒီးတၢ်ကတဲာ်ကတီၤန့ၢ်ပှၤနီၢ်ခိတၢ်အီၣ်တၢ်အီတဖၣ်လၢဝဲပှဲၤဝဲလၢပှၤကိးဂၤဒဲးအဂီၢ်လီၤ. ယွၤအပှၤဂီၢ်မုၢ်ကိးဂၤဒဲးလၢဟဲန့ၣ်န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢ ဟံးန့ၢ်အီၤနီၢ်ခိတၢ်အီၣ်တၢ်အီလၢဘၣ်တၢ်ကတဲာ်ကတီၤ, ခီဖျိတၢ်သူၣ်အိၣ်သးအိၣ် တၢ်အဲၣ်အတၢ်တူၢ်လိာ်တဘျီညါအံၤ, ဒီးပဝဲလၢအဟံးန့ၢ်အီၤတၢ်ကိးဂၤဒဲး ပကဒိးန့ၢ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မူဒီးမၤလၤကပီၤကစၢ်သးဘိယွၤဒီးလဲၤခီဖျိမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤ, ဆိၣ်ဂ့ၤက့ၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်လၢအဲၣ်ပှၤသူၣ်အိၣ်သးအိၣ်ပှၤတူၢ်လိာ်မုာ်ပှၤ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤမူထီၣ်ဂဲၤထီၣ်, မူမၤလၤကပီၤဘၣ်ဒံးကစၢ်ယွၤလၢသးသမူတၢ်လဲၤပူၤကသ့, ဆိၣ်ဂ့ၤတၢ်အီၣ် ဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. လၢခရံာ်ကစၢ်မံၤအဃိ ပဃ့ကညးနၤဒီးပစံးဘျုးက့ၤနၤလီၤ. တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးကစၢ်ယွၤလၢအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ လဲၤအသးလၢအဂ့ၢ်ဝီအဃိန့ၣ်လီၤ. ဒီးပစံးဘျုးဘၣ်စ့ၢ်ကီးသရၣ်သရၣ်မုၣ်သ့ၣ်တဖၣ် လၢမၤသကိးတၢ်ဒီးယၤ လၢဟါဒီးဆၢကတီၢ်နၣ်ရံၣ်ဝဲအံၤအဃိန့ၣ်လီၤ. ဒီးလၢဖဲအံၤအကျါ ပှၤလၢမၤလိာ်ဝဲဒၣ်လံာ်နံၣ်လံာ်လါအိၣ်တဂၤဂၤ လၢအနီၢ်ဟဲဆၢအိၣ်, မ့ၢ်အိၣ်န့ၣ် ဟဲဟံးလၢယဟံၣ်, ဟဲဆှၢပာ်ဝဲလၢယဟံၣ်, တၢ်တသ့ၣ်ညါလၢအမံၤအဃိ လၢခံကတၢၢ်န့ၣ် ပစံးဘျုးပှၤကိးဂၤဒဲး လၢဘါယွၤလၢသရိာ်ပူၤမ့ၢ်ဂ့ၤ, လၢကလံၤကျါကိးဒံနီၢ်ဂၤဒဲး ပစံးဘျုးဘၣ်သုကိးဂၤဒဲး, ဒီးခဲမုၢ်ဆ့ၣ်ဟါစ့ၢ်ကီး 4 နၣ်ရံၣ် ပကွဲမုာ်ဘၣ်စ့ၢ်ကီးသု လၢသုကပာ်ချုးပာ်ဒါသုသး ဒီးဘါသကိးယွၤဒီးပှၤလၢတၢ်သးတဖျၢၣ်ဃီန့ၣ်လီၤ. အခဲအံၤ လၢခံကတၢၢ် ပကသးဝံၣ်ပျၢ်က့ၤတၢ်လၢထါသးဝံၣ်အသီ 42 ထါသးဝံၣ်အသီ 42 မ့ၢ်ဝံၤဒီး ပသရၣ်ဒိၣ်ကဆိၣ်ဂ့ၤပျၢ်န့ၢ်က့ၤပတၢ်န့ၣ်လီၤ. 42 ယွၤမ့ၢ်ဝဲတၢ်အဲၣ်တၢ်ကွံ ယွၤမ့ၢ်ဝဲတၢ်အဲၣ်တၢ်ကွံဒီးမၤကပီၤပကျဲအခံ သးခုအထီၣ် သးအုးစှၤလီၤ ယွၤမ့ၢ်ဝဲ တၢ်အဲၣ်တၢ်ကွံ တၢ်ခဲလၢာ်ကနံၤကဒါဝဲ တၢ်အစိအဃၢပူၤကွံာ် ယွၤအမုာ်လီၤစိၤကပီၤဝဲ ယွၤမ့ၢ်ဝဲ တၢ်အဲၣ်တၢ်ကွံ လၢတၢ်ခံးအကါဒၣ်လဲာ် ယွၤတၢ်သးကညီၤပထံၣ် တၢ်နံၤခံ ကဒံကပီၤထီၣ် ယွၤမ့ၢ်ဝဲ တၢ်အဲၣ်တၢ်ကွံ မ့ၢ်သိၣ်ဃီပှၤ မ့ၢ်သိၣ်ဃီပှၤ လၢတၢ်နီၢ်ဖှ့အပျံၤ ဃ့ဃံဃုဝဲလၢတၢ်မုၢ်လၢ် ယွၤမ့ၢ်ဝဲ တၢ်အဲၣ်တၢ်ကွံ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, ခီဖျိလၢဒုးလၢဒုးပှဲၤပှၤလၢခရံာ်န့ၣ်, ပကအိၣ်ကဆိးလၢကစၢ်အပူၤဒ်တဟါညါအံၤကစၢ်ကလုၢ်ကထါသိၣ်လိနဲၣ်ယုာ်ပှၤ, ဒီးယွၤအတၢ်ဆိၣ်ဂ့ၤကဘိၣ်ဘံက့ၤဒူၣ်ဖိထၢဖိဟံၣ်ဖိဃီဖိလၢပာ်သူၣ်ပာ်သး, ဒီးဘူၣ်သကိးဘါသကိးယွၤလၢတၢ်ရ့လိာ်မုာ်လိာ်တၢ်ဘူၣ်တၢ်ဘါ, ဒူၣ်ဖိထၢဖိကိးဒံနီၢ်ဂၤဒဲးလၢအိၣ်လၢသရိာ်စိမိပူၤ, လၢ Zoom meeting ပူၤ လၢ Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်သ့ၣ်တဖၣ်အလိၤ, တကးဒံးဘၣ် တနံၤညါအံၤ ပကအိၣ်လၢကစၢ်အပူၤဒီးကစၢ်ကအိၣ်လၢပပူၤ, ဒီးကယဲၢ်မ့ၢ်ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါအံၤ, ကသူၣ်လီၤဆီလီၤဘၣ်အသးလၢတၢ်အိၣ်မူလၢအလၢအပှဲၤလၢကစၢ်ခရံာ်မ့ၢ်ဟံၣ်ခိၣ်, ဒီးတဟါညါအံၤပှၤမၤသကိးတၢ်ကိးဂၤဒဲး, သရၣ်သမါလၢအ့ၣ်ခီအံၤနီၣ်တၢ်, ကစၢ်ဖိမုၣ်ဖိခွါလၢအိၣ်လၢတၢ်လီၢ်တတီၤအံၤမ့ၢ်ဂ့ၤ, လၢ Zoom meeting ပူၤ Facebook Live Stream, YouTube ကိးဒံနီၢ်ဂၤဒဲး, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဂၤဒဲးန့ၣ်တက့ၢ်. ပကလဲၤရ့လိာ်မုာ်လိာ်သကိးသး လၢတၢ်ဟံးန့ၢ်အီၤတၢ်အီၣ်ဝံၤဒီး ပကဟဲက့ၤကၠီသကိး တၢ်သူၣ်ဝံၣ်သးဆၢလၢခဲမုၢ်ဆ့ၣ်